အၤမ့ၣ်. တၢ်ဘျုးလီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢပဖုစိစုပူၤလီၤနီၤ. နၢ်ဟူဧါဖုစိ. တဲဘၣ်. မ့ၢ်တၢ်ဟ့ၣ်လီၤတၢ်ဆၢကတီၢ်လၢနစုပူၤ. မ့ၢ်တၢ်ဘျုးလီၤ. တနံၤညါအံၤ ယ internet ဒီးအဆင်တပြေ ဘၣ်မ့ၢ်လၢမ့ၣ်အူသံအဃိသတးဘၣ်, လၢတၢ်န့ၣ်အဃိသတးဒီး သၢခံအီၤလီၤ, မ့ၢ်တၢ်ဘၣ်ဃ့ကညးနၤလီၤ. ဒီးတနံၤညါအံၤန့ၣ် နီၢ်နီၢ်တခီန့ၣ် သရၣ်အဝဲဟ့ၣ်ယၤမူဒါလၢ ဘၣ်ဃးဒီးခရံာ်ဖိတၢ်စူၢ်တၢ်နာ်ဒီး မ့ၢ်ဝဲဒၣ် ကရူၢ်ကရၢသ့ၣ်တဖၣ်ဘၣ်နီၤ. ဒီးအပူၤကွံာ်ဒ်ပမၤလိပဝဲဒၣ် ဘၣ်ဃးဒီး ခရံာ်ဖိတၢ်စူၢ်တၢ်နာ်ဘၣ်နီၤ. မ့မ့ၢ်ခဲအံၤတနွံဒ်ကမ့ၢ်ဝဲဒၣ် ကရူၢ်ကရၢ ဘၣ်ဆၣ်ဒီးတချုးလၢပလဲၤလၢကရူၢ်ကရၢန့ၣ် ပကမၤဝဲဒၣ် လံာ်ယူဒၤ, လံာ်ယူဒၤဘၣ်. ဘၣ်မနုၤလဲၣ်န့ၣ် တၢ်လၢလံာ်ယူဒၤန့ၣ် အဝဲဘၣ်ဃးဒီးကရူၢ်ကရၢသ့ၣ်တဖၣ် အခီၣ်ထံးခီၣ်ဘိ ပမ့ၢ်တဲဒ်န့ၣ်ဒီးသ့ဂီၢ်လီၤ. လၢတၢ်န့ၣ်အဃိသတးဒီး လံာ်ပ့းတရူး ဝံၤဒီးလံာ်ယူဒၤ လၢလံာ်စီဆှံပူၤ ပမ့ၢ်မၤလိအီၤလၢညါန့ၣ်ဒီး ပကနၢ်ပၢၢ်အါထီၣ် ဘၣ်ဃးဒီးကရူၢ်ကရၢလၢ ခဲအံၤ တၢ်အိၣ်သးသ့ၣ်တဖၣ်ဘၣ်နီၤ. ဒီးတၢ်လၢကရူၢ်ကရၢသ့ၣ်တဖၣ်န့ၣ် ဟဲကဲထီၣ်အသးဒ်လဲၣ်, အဝဲစ့ၢ်ကီး မ့ၢ်တၢ်လၢအကါဒိၣ်တခါဘၣ်နီၤ. လၢတၢ်န့ၣ်အဃိသတးဒီး တနံၤညါအံၤ ပကမၤဝဲဒၣ် ကရူၢ်ကရၢအခီၣ်ထံးခီၣ်ဘိ လၢအစးထီၣ် တမ့ၢ်လၢစးထီၣ်လၢခံခါဆၢကတီၢ်ခဲဘၣ်, စးထီၣ်လၢကျၢၤလံလီၤ, လၢတၢ်အိၣ်ဖှိၣ်စးထီၣ်ကဲထီၣ်အသးလၢ ပကတဲလဲၣ် ကနၣ်အူအသင်းတော်နီၤ, လၢ First Church သ့ၣ်တဖၣ်ဘၣ်ဆၣ်န့ၣ် အဝဲအိၣ်လံ. လၢတၢ်န့ၣ်အဃိသတးဒီး လံာ်စီဆှံပူၤပထံၣ်ဘၣ်ဝဲဒၣ်လၢ စီၤယူဒၤ, လံာ်စီၤယူဒၤအဝဲကွဲးဝဲဒၣ်ဒီးဟ့ၣ်တဆၣ်ထီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ် လံာ်တဘ့ၣ်အံၤအိၣ်ဒၣ်ထဲတဆၢလီၤမ့ၢ်နီၤ, အိၣ်ဒၣ်ထဲတဆၢလီၤ. ဝံၤဒီးအိၣ်ဒၣ် အဆၢဖိန့ၣ်အိၣ်ဒၣ် 25 ဆၢဖိလီၤ. အိၣ်ဒၣ်လၢလံာ်စီဆှံ အသီတကတြူၢ်လၢအဘူးကဝံၤန့ၣ် ပထံၣ်ဘၣ်ပဝဲ, ဒီးပှၤလၢအကွဲးလံာ်ဝဲအံၤန့ၣ် မ့ၢ်ဝဲဒၣ် ပှၤလၢအအဲၣ်တၢ်သးခုကစီၣ်, ပှၤလၢအအဲၣ်ဝဲဒၣ်တၢ်အိၣ်ဖှိၣ် ပတဲဒ်န့ၣ်သ့လီၤ. ဒီးပထံၣ်ဘၣ်စ့ၢ်ကီး လံာ်တဘ့ၣ်အံၤန့ၣ် မ့ၢ်လံာ်လၢ အိၣ်ဒီးတၢ်ဂ့ၢ်လိာ်ဘှီလိာ်, ပှၤကတနုာ်အီၤလၢလံာ်စီဆှံပူၤန့ၣ် ပှၤဘၣ်ခီညါအနံၣ် 400 ညါ, တၢ်ဂ့ၢ်လိာ်ဘှီလိာ်အိၣ် ဘၣ်မနုၤလဲၣ် လံာ်တဘ့ၣ်အံၤန့ၣ် အဝဲကွဲးဘၣ်ဃးဒီးတၢ်ကရူၢ်ကရၢသ့ၣ်တဖၣ်, ပမ့ၢ်ဖးပဝဲဒၣ်န့ၣ် ပကနၢ်ပၢၢ်ဘၣ် ပခ့ခါဆၢကတီၢ်ဖဲန့ၣ်ဘၣ်ဆၣ် တၢ်ကရူၢ်ကရၢသ့ၣ်တဖၣ်အိၣ်ထီၣ် ဒီးတၢ်ကရူၢ်ကရၢသ့ၣ်တဖၣ်န့ၣ် အဝဲဟဲနုာ်ခူသူၣ်တၢ်ဆူတၢ်အိၣ်ဖှိၣ်အပူၤတဒၣ်, ဒီးပှၤတရၢန့ၣ် တမ့ၢ်ပှၤလၢအယူးယီၣ်ယွၤဘၣ်, ဒီးအဝဲသ့ၣ်ဘိးကဒါက့ၤ ကစၢ်အဘျုးအဖှိၣ် ဆူတၢ်လုၢ်ကိလုၢ်ကပၤ တကးဒံးဘၣ် အဝဲသ့ၣ်သမၢဝဲဒၣ် ကစၢ်ခရံာ်တဒၣ်. လၢတၢ်န့ၣ်အဃိသတးဒီး စီၤယူဒၤအဝဲ ကွဲးဝဲဒီးဟ့ၣ်ပလီၢ်ဝဲဒၣ် ပှၤခရံာ်ဖိသ့ၣ်တဖၣ် ဒ်သိး တအိၣ်ဒီးတၢ်လီၤဖးသ့ၣ်တဖၣ်, ဒီးပမ့ၢ်ဖးဝဲဒၣ် လံာ်ယူဒၤန့ၣ် အဝဲပသ့ၣ်ညါဘၣ်ဝဲဒၣ်လၢ တၢ်လၢလံာ်ယူဒၤန့ၣ်မ့ၢ်ဝဲဒၣ်ကစၢ်ခရံာ်အပုၢ်, ပတဲဒ်န့ၣ်သ့, စီၤယၤကိာ်အပုၢ်, ပတဲဒ်န့ၣ်သ့လီၤ. အဝဲကွဲးဝဲဒၣ်, ဘၣ်ဆၣ်ဒီး အဝဲတပာ်ထီၣ်ထီအသးဘၣ်တဒၣ်, အိၣ်ဒီးတၢ်ဆီၣ်လီၤအသး. ပမ့ၢ်ဖးဝဲဒၣ်ဖဲအဆၢဖိ 1 န့ၣ် တဲဝဲဒၣ်, ယ့ၣ်ၡူးခရံာ်အခ့အပှၤ စီၤယၤကိာ်အဒီပုၢ်ဝဲၢ်, ယၤစီၤယူဒၤအံၤ, ယစံးဘၣ်ပှၤလၢတၢ်ကိးန့ၢ်အီၤ လၢအဘၣ်တၢ်အဲၣ်အီၤလၢပၢ်ယွၤအပူၤ, ဒီးတၢ်ပၢၤအီၤလၢယ့ၣ်ၡူးခရံာ်အဂီၢ်န့ၣ်, မ် တၢ်သူၣ်ကညီၤ တၢ်သးကညီၤ ဒီးတၢ်ဃူတၢ်ဖိး ဒီးတၢ်အဲၣ်တၢ်ကွံန့ၣ် အါထီၣ်လၢသုဂီၢ်တက့ၢ်. ဒီး မ့ၢ်ဒၣ် introduction လီၤ. တၢ်အဝဲသ့ၣ်ခ့ခါဆၢကတီၢ်ဒုးကွဲးလံာ်ဒီး ဆၢဂ့ၤဆၢဝါ မ့တမ့ၢ်ဒီး ထုကဖၣ်တၢ်လၢ ပှၤဖးတၢ်ဖိအဂီၢ်ဒုးမ့ၢ်ဒၣ် တၢ်ညီနုၢ်လီၤ. ပမ့ၢ်ဖးလၢလံာ်အဂၤဘၣ်ဆၣ် ဒ်အံၤအိၣ်လီၤ. စီၤပီလူးအတၢ်ကွဲးသ့ၣ်တဖၣ် စီၤလူၤကၣ်အတၢ်ကွဲးသ့ၣ်တဖၣ်ဘၣ်ဆၣ်အိၣ်ဒံး လၢတၢ်န့ၣ်အဃိသတးဒီး ပထံၣ်ဘၣ် ပှၤတဂၤအံၤ အိၣ်ဒီးတၢ်ဆီၣ်လီၤအသးလီၤ. ပှၤအါဂၤ ညဲလိာ်သး ပှၤအါဂၤ အိၣ်ဒီးတၢ်ဂ့ၢ်ဒိၣ်လၢ မ့ၢ်တၢ်ကွဲးလဲၣ်ဘၣ်နီၤ. ဘၣ်ဆၣ်ဒီး တမ့ၢ်ဝဲဒၣ် ပှၤတနီၤနီၤဒုးဆိကမိၣ်တၢ် အကလုာ်ကလုာ်အဃိသတးဒီး တနီၤနီၤတဲတၢ်လၢစီၤယူဒၤန့ၣ်အိၣ်ပှဲၤဂၤပှဲၤဂၤ, ပထံၣ်ဘၣ်လၢ လံာ်စီဆှံပူၤန့ၣ် စီၤယူဒၤအိၣ်ဝဲဒၣ် လွံၢ်ဂၤယဲၢ်ဂၤ ဒ်န့ၣ် လၢတၢ်န့ၣ်အဃိသတးဒီး ကမ့ၢ်စီၤယူဒၤလၢလဲၣ်တဂၤလဲၣ်. ဘၣ်ဆၣ်ဒီး အကတၢၢ်ဒုး ပှၤပာ်ဂၢၢ်ပာ်ကျၢၤဒၣ်လၢကမ့ၢ်ဒၣ်ဝဲ ကစၢ်ခရံာ်အပုၢ်, တၢ်လၢကစၢ်ခရံာ်န့ၣ် အဝဲအပုၢ်အိၣ်ဝဲဒၣ်လွံၢ်ဂၤဘၣ်နီၤ, ပုၢ်ပိာ်ခွါအိၣ်ဝဲလွံၢ်ဂၤအကျါန့ၣ် စီၤယၤကိာ်ဒီးစီၤယူဒၤန့ၣ် မ့ၢ်ပှၤသ့ၣ်တဖၣ်လၢ အမၤတၢ်သးခုကစီၣ်, အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် ယရူၤၡလ့ၣ် တၢ်အိၣ်ဖှိၣ်အခိၣ်အနၢ်သ့ၣ်တဖၣ်, လၢတၢ်န့ၣ်အဃိသတးဒီး ပနၢ်ပၢၢ်လၢခ့ခါဆၢကတီၢ်ဖဲန့ၣ်ဘၣ်ဆၣ် ကရူၢ်ကရၢသ့ၣ်တဖၣ်အိၣ်ထီၣ်လံ. ကရူၢ်ကရၢသ့ၣ်တဖၣ်ဘၣ်မနုၤဘၣ်အိၣ်ထီၣ်လဲၣ်. ပကမၤလိတၢ်ဝဲန့ၣ်လၢညါလၢမၤလၢ ကရူၢ်ကရၢလၢခ့ခါဆၢကတီၢ်ခဲအံၤအဂ့ၢ်ဒ် ပကမၤလီၢ်ခံလီၤ. လၢကရူၢ်ကရၢသ့ၣ်တဖၣ်န့ၣ် စးထီၣ်ကဲထီၣ်အသး, ဘၣ်ဆၣ်ဒီးအဝဲသ့ၣ်အသကဲးပဝးမ့ၢ်ဂ့ၤ, အဝဲသ့ၣ်အဂ့ၢ်အကျိၤဘၣ်ဆၣ်မ့ၢ်ဂ့ၤန့ၣ် ဒ်သိးသိးဒၣ်ခဲအံၤလီၤ. ဖဲ John Wesley အဝဲ အစိၤဘၣ်ဆၣ်ဒီး ထံၣ်ဘၣ်ဝဲဒၣ်ကရူၢ်ကရၢသ့ၣ်တဖၣ် အါအါဂီၢ်ဂီၢ်ဒီးကရူၢ်ကရၢသ့ၣ်တဖၣ် အဝဲသ့ၣ်ဘၣ်ဂ့ၢ်လိာ်အသး, တၢ်လၢတၢ်အိၣ်ဖှိၣ်တခါအံၤ ခရံာ်ဖိတၢ်စူၢ်တၢ်နာ်တခါအံၤန့ၣ် ပသ့ၣ်ညါဘၣ်လၢ အဝဲ ဘၣ်အဲၣ်ဒိး မုၣ်ကီၤလံၢ်အဲၣ်ဒိးမၤဟးဂီၤ, အဃိသတးအဝဲသ့ၣ်ဆိးကါဝဲဒၣ်ကရူၢ်ကရၢ ပတဲဝဲဒၣ်ဒ်န့ၣ်သ့လီၤ. မ့ၢ်ကလၢပဖးဝဲဒၣ်လၢအခီၣ်ထံး 1 ဒီး 2 န့ၣ်, အခီၣ်ထံး 1 ဒီး 2 န့ၣ် ပထံၣ်ဘၣ်ပဝဲဒၣ်လၢ တၢ်လၢ စီၤယူဒၤတဂၤအံၤ အိၣ်ဒီးတၢ်ဆီၣ်လီၤအသး ဝံၤဒီးအိၣ်ဒီး အဝဲတတဲလီၤသးလၢယမ့ၢ် ကစၢ်ခရံာ်အပုၢ်ဘၣ်. အဝဲတဲလီၤဒၣ်ဝဲဒၣ်လၢအခ့အပှၤ အခီပညီန့ၣ်ဒီး အိၣ်ဒီးတၢ်ဆီၣ်လီၤအသး ပနၢ်ပၢၢ်ဒ်န့ၣ် အဝဲမ့ၢ်ဒၣ်တၢ်အခ့အပှၤတဲဝဲဒ်န့ၣ် နီၢ်နီၢ်ပှၤတနီၤနီၤဒုး ကပာ်ကဖၢလၢအသးဘၣ်နီၤ. ဘၣ်ဆၣ်ဒီးအဝဲဒုး တပာ်ကဖၢလၢအသးဘၣ် တဲဒၣ်လၢ ယမ့ၢ်ဒၣ် ကစၢ် ယ့ၣ်ၡူးခရံာ်အခ့အပှၤ ဒီးစီၤယၤကိာ်အဒီပုၢ်ဝဲၢ်, စီၤယၤကိာ်အဒီပုၢ်ဝဲၢ် နာ်ဝဲလၢကစၢ်ခရံာ်န့ၣ်မ့ၢ်ယွၤအဖိခွါ ဘၣ်ဆၣ်ဒီးကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ်သမၢကွံာ်ဝဲတၢ်ဝဲန့ၣ်, ကဲပလဲၤဆူမဲာ်ညါန့ၣ် ပကသ့ၣ်ညါဘၣ်ပဝဲဒၣ် တၢ်လၢ ပမ့ၢ်လဲၤဆူမဲာ်ညါန့ၣ် ပကထံၣ်ဘၣ်ဝဲဒၣ်လၢ ပှၤလၢတၢ်အဲၣ်အီၤသ့ၣ်ဧၢ, လၢယဂုာ်ကွဲးန့ၢ်သုသပှၢ်တၢၢ် လၢတၢ်အုၣ်က့ၤခီၣ်က့ၤလၢပဒိးန့ၢ်သကိးအဂ့ၢ်အကျိၤန့ၣ်ဒီး အလီၢ်အိၣ်လၢယကကွဲးသဆၣ်ထီၣ်သုခံ, ဒ်သိးသုကဂုာ်ကျဲးစၢးဒုးတၢ်လၢတၢ်နာ်လၢတၢ်ဟ့ၣ်လီၤ လၢပှၤစီဆှံလၢပျၢၤတဘျီန့ၣ်အဂီၢ်လီၤ. ဘၣ်မနုၤဘၣ်ကွဲးဝဲဒၣ်လံာ်တဘ့ၣ်အံၤလဲၣ်. အခီပညီန့ၣ် တၢ်လၢကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ် အစိကမီၤအိၣ်, အဝဲသ့ၣ်မၤဟးဂီၤတၢ်သ့, ဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် လီၤပြံလီၤပြါ အိၣ်ဒီးတၢ်လီၤဖး လၢတၢ်န့ၣ်အဃိသတးဒီး အဝဲကွဲးသဆၣ်ထီၣ်ဝဲအခံတၢ်, ကွဲးသဆၣ်ထီၣ်ဝဲ ဘၣ်မနုၤ ကဘၣ်ပၢဃာ်ဝဲ ကဘၣ်ဂၢၤဃာ်ဝဲဒၣ်အတၢ်စူၢ်တၢ်နာ်, အခရံာ်ဖိတၢ်စူၢ်တၢ်နာ်သ့ၣ်တဖၣ် အဝဲဃါဃုာ်လီၤအသးလၢတၢ်ဆိကမိၣ်အဂၤမ့ၢ်နီၤ. လၢတၢ်န့ၣ်အဃိသတးဒီး တၢ်လၢတၢ်စူၢ်တၢ်နာ် ခရံာ်ဖိတၢ်စူၢ်တၢ်နာ်န့ၣ် အဝဲ တမ့ၢ်လၢဘၣ်ဟးဂီၤလၢအဂၤဘၣ်. တၢ်ဟဲနုာ်လၢအကိာ်ပူၤအဃိသတးဒီး အဝဲကဲထီၣ်ဝဲဒၣ်တၢ်ဟးဂီၤဒၣ် လၢတၢ်န့ၣ် တၢ်တခါဒ်ပနၢ်ပၢၢ်ပဝဲသ့လီၤ. ဒီးပထံၣ်ဘၣ်လၢ လံာ်စီဆှံတဆၢအံၤ အဝဲ မ့ၢ်ဒၣ်တၢ်ခီၣ်တဃာ်လၢခ့ခါဆၢကတီၢ်ခဲအံၤ တၢ်ကရူၢ်ကရၢသ့ၣ်တဖၣ် အဝဲသ့ၣ် မ့ၢ်ပှၤဒ်လဲၣ်. လံာ်စီဆှံ မ့ၢ်ဝဲဒၣ်တၢ်လၢတၢ်ပှဲၤလီၤ. ခ့ခါဆၢကတီၢ်ဆူမဲာ်ညါတၢ်ကဲမၤအသးဒ်လဲၣ်. တၢ်ကဲကဲထီၣ်အသးဒ်လဲၣ်န့ၣ် တမ့ၢ်ဝဲဒၣ်တၢ်လီၤဆီလၢၤဘၣ်, မ့ၢ်ဒၣ်တၢ်တမံၤဃီ. ဒီး တၢ်လၢတၢ်စူၢ်တၢ်နာ်န့ၣ် အဆၢဖိ 3 တဲဝဲဒၣ် ပဒိးန့ၢ်ဝဲဒၣ် သပှၢ်ကတၢၢ်တၢ်အုၣ်က့ၤခီၣ်က့ၤလၢပဒိးန့ၢ်သကိးအဂ့ၢ်အကျိၤ, တၢ်လၢတၢ်အုၣ်က့ၤခီၣ်က့ၤန့ၣ် ပဒိးန့ၢ်, ဘၣ်ဆၣ်ဒီးမ့ၢ်ဒၣ်လၢ ပနာ်လၢကစၢ်ခရံာ်ဟ့ၣ်ပှၤ, သ့ဒီးကစၢ်ခရံာ်ဟ့ၣ်ပှၤလၢ အဃိသတးဒီးပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဘၣ်ဆၣ်ဒီး ပမ့ၢ်ဖးဆူမဲာ်ညါန့ၣ် ပကထံၣ်ဘၣ်တၢ်လၢတၢ်စူၢ်တၢ်နာ် ကဒံကဒါထီၣ်ဒ်လဲၣ်, ဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ်လီၤ. ဝံၤဒီး အဆၢဖိ 4, အဆၢဖိ 4 န့ၣ် အဝဲပာ်ဖျါကဒီးဝဲဒၣ် အဂ့ၢ်ဒ်အံၤ, ပှၤကညီတနီၤနီၤလၢအဘၣ်တၢ်ပာ်အီၤလၢပျၢၤလၢတၢ်စံၣ်ညီၣ်ဃာ်အံၤအဂီၢ်, ဟဲနုာ်ခူသူၣ် ပှၤတယူးတယီၣ်ဘၣ်ယွၤ, ဒီးဘိးကဒါပကစၢ်အဘျုးအဖှိၣ်ဆူတၢ်လုၢ်ကိလုၢ်ကပၤ, ဒီးသမၢပခိၣ်တဂၤဃီ ပကစၢ်ယ့ၣ်ၡူးခရံာ်န့ၣ်လီၤ. ဆိကမိၣ်ကွၢ်က့ၤ တၢ်လံာ်စီဆှံတဆၢအံၤ တၢ်အကါဒိၣ်ဆံးအါလဲၣ်. ခ့ခါဆၢကတီၢ် အဝဲသ့ၣ်အက့ၢ်အဂီၤဒီး ကရူၢ်ကရၢသ့ၣ်တဖၣ်အက့ၢ်အဂီၤဒီး လၢညါဟီ ပှၤဟဲနုာ်ခူသူၣ်ပှၤတရၢန့ၣ်န့ၣ် အဝဲသ့ၣ်အတၢ်န့ၣ် မ့ၢ်ဒၣ်တၢ်ဒ်သိးသိး, အက့ၢ်အဂီၤဒ်သိးသိး ပတဲပှဲၤဒၣ်သ့. အခီၣ်ထံးတဘီန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲသ့ၣ် ကစၢ်ယွၤအဘျုးအဖှိၣ်, ကစၢ်ယွၤအဘျုးအဖှိၣ်န့ၣ် အဝဲသ့ၣ် ဘိးကဒါက့ၤဝဲ, ဘိးကဒါက့ၤဝဲဆူတၢ်လုၢ်ကိလုၢ်ကပၤ, တၢ်လုၢ်ကိတၢ်, လၢတၢ်န့ၣ်အဃိသတးမ့ၢ်တၢ်တခါအံၤ တၢ်တလိၤလၢၤဘၣ်မ့ၢ်နီၤ, လၢပတၢ်စူၢ်တၢ်နာ်န့ၣ် တလိၤလၢၤဘၣ်. တၢ်လၢ တၢ်ဘျုးတၢ်ဖှိၣ်န့ၣ် တဘၣ်မ့ၢ်ဝဲဒၣ် လၢတၢ်လုၢ်ကိလုၢ်ကပၤအဂီၢ်ဘၣ်. ဘၣ်ဆၣ်ဒီးအဝဲသ့ၣ်မၤဝဲဒ်န့ၣ် ပမ့ၢ်တဲဒၣ်လၢ တၢ်အဒိန့ၣ်, တၢ်အဒိ, ပမ့ၢ်တဲဒၣ်လၢတၢ်အဒိန့ၣ် ခ့ခါဆၢကတီၢ်ခဲအံၤ တုၤပမၤန့ၢ်တၢ်အုၣ်က့ၤခီၣ်က့ၤန့ၣ် ပတၢ်ကမၣ်တအိၣ်လၢၤဘၣ်မ့ၢ်နီၤ. ပမ့ၢ်လဲၤသ့ၣ်ခီပတၢ် တၢ်ဝဲဒၣ်တၢ်မၤလိာ်သ့ၣ်တဖၣ်ဘၣ်ဆၣ်ဒီး လဲၤဝဲသ့, တၢ်ဆိကမိၣ်အိၣ်ဝဲ အိၣ်ထီၣ်ဝဲဒၣ်ဒ်န့ၣ်ဒီး အဝဲသ့ၣ်မၤဝဲဒ်န့ၣ် ပမ့ၢ်တဲဒၣ် ပမၤကမၣ်တၢ်သ့ကစီဒီ ဘၣ်မနုၤလဲၣ် ပကဲထီၣ်ပှၤစီဆှံလံ, လၢတၢ်န့ၣ်အဃိသတး ပမၤကမၣ်တၢ်သ့, အခီပညီန့ၣ် တၢ်ဘျုးတၢ်ဖှိၣ် ကဲထီၣ်လၢတၢ်လုၢ်ကိလုၢ်ကပၤ ဝံၤဒီး အဝဲသ့ၣ်တဖၣ်န့ၣ် ဟဲနုာ်ခူသူၣ်တဒၣ်, ဟဲနုာ်အခါန့ၣ် ပတသ့ၣ်ညါဘၣ်. အဝဲသ့ၣ်ဟဲနုာ်လၢပပူၤ, လၢတၢ်န့ၣ်လၢတၢ်အိၣ်ဖှိၣ်အပူၤ ကဲထီၣ်ဝဲဒၣ် ဒီးတၢ်လီၤမုၢ်လီၤဖးကဲထီၣ်ဝဲဒ်န့ၣ်, ပထံၣ်ဘၣ်လၢ တဘျီန့ၣ်တဒၣ် ပှၤတဂၤန့ၣ် အဝဲဂ့ၢ်လိာ်အသးလၢ John Wesley တဒၣ်, အဝဲန့ၣ် ဂ့ၢ်လိာ်အသးန့ၣ် တဲဝဲဒၣ် ပဝဲပမ့ၢ်ပှၤန့ၢ်တၢ်အုၣ်က့ၤခီၣ်က့ၤလံ, လၢတၢ်န့ၣ်အဃိသတးဒီး တုၤအဆၢကတီၢ်ဘၣ် ပကလဲၤတုၤဒၣ်လၢမူခိၣ်ဘီမုၢ်လီၤ. ပအိၣ်လၢဟီၣ်ခိၣ်ချၢခဲအံၤ ပမၤတၢ်တခါဂ့ၤတခါဂ့ၤသ့, အဝဲသ့ၣ် နာ်ဝဲဒ်န့ၣ်ဒီး အဝဲသ့ၣ်တဲဝဲဒ်န့ၣ် လိၤလိၤလီၤ. လၢတၢ်န့ၣ်အဃိသတး John Wesley ဒီးအဝဲသ့ၣ်အတၢ်ဂ့ၢ်လိာ်ဘှီလိာ်န့ၣ် ပမ့ၢ်ကွၢ်လၢတၢ်စံၣ်စိၤတဲစိၤန့ၣ် မ့ၢ်လၢတၢ်တခါလၢအဖျါဝဲဒၣ်, ဖျါဝဲဒၣ်ရှဲရှဲလဲလဲဘၣ်နီၤ. လၢတၢ်န့ၣ်အဃိသတးဒီး ပမ့ၢ်တဲလၢအဒိဒ်မ့ၢ်ကစီဒီ, တၢ်တခါအံၤန့ၣ် မ့ၢ်တၢ်တခါလၢအလီၤလးစ့ၢ်ကီးလီၤ. ပမ့ၢ်တဲန့ၣ် အဝဲသ့ၣ်တၢ်စူၢ်တၢ်နာ် ဒီးပှၤတဖၣ်အံၤန့ၣ် ဂ့ၢ်လိာ်အသးဒီး တၢ် ပကတဲလဲၣ် တၢ်ယူးယီၣ်မ့ၢ်နီၤ, တၢ်လၢမူခိၣ်ကလူးဘၣ်ဆၣ်န့ၣ် အဝဲသ့ၣ်တပာ်ကဲဘၣ်, အပာ်ဝဲဒ်န့ၣ် လၢတၢ်န့ၣ်အဃိသတးဒီး တၢ်လံာ်စီဆှံတဆၢအံၤန့ၣ် မ့ၢ်လံာ်စီဆှံတဆၢလၢ အဝဲ အကါဒိၣ်တ ဘၣ်မနုၤလဲၣ် ပှၤတဖၣ်အက့ၢ်အဂီၤန့ၣ် အိၣ်ဒ်လဲၣ်. အခီၣ်ထံးန့ၣ် ဟဲနုာ်ခူသူၣ်တၢ်, ဟဲနုာ်ခူသူၣ် လၢပဝဲပကရူၢ်အပူၤ, လၢပကရၢအပူၤ, ဝံၤဒီးအဝဲသ့ၣ် ဟဲနုာ်ဝံၤဒီး တပာ်လုၢ်ပာ်ကဲ ယွၤဘၣ်. အခီပညီန့ၣ် ဒ်သိးဝဲပအိၣ်လၢ ပထံပကီၢ်န့ၣ် တၢ်လၢ ခီၣ်ဖံးန့ၣ် ပတလဲၤ ဒိးနုာ်ဆူကၠိပူၤဘၣ်. ဘၣ်ဆၣ်ဒီးအဝဲသ့ၣ်ဒ်အတၢ်တိာ်ဘၣ် လၢပျဲၢ်စီခိၣ်, ပတဲလၢတၢ်တခါအံၤမ့ၢ်တၢ်လီၢ်စီဆှံလီၤ. သရၣ်သမါသ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ်, အဝဲသ့ၣ် ဟံးန့ၢ်တၢ်ဆၢကတီၢ်အခါန့ၣ်ဒီး အဝဲသ့ၣ်လဲၤထီၣ်ဒီး စံၣ်တဲၤတဲလီၤတၢ်ဘါထုကဖၣ်တၢ်လၢပဝဲဒီး ဝဲပမ့ၢ်ဒၣ် ပှၤတၢ်အိၣ်ဖှိၣ်ဖိအဃိသတး ပှၤစူၢ်က့ၤနာ်က့ၤတၢ် ပအိၣ်ဒၣ်လၢတၢ်ဖးလၢ်လီၤ. ဘၣ်ဆၣ်အဝဲသ့ၣ်ဒုးတမ့ၢ်ဒ်န့ၣ်ဘၣ်. အဝဲသ့ၣ်ဒုး တၢ်လီၢ်ကိးပူၤဒဲးန့ၣ် အဒွးတအိၣ်ဘၣ်. ပှၤကိးဂၤဒဲးန့ၣ် မ့ၢ်ဒၣ် ပှၤဃုထၢဖိသ့ၣ်တဖၣ်လီၤ. လၢတၢ်န့ၣ်အဃိသတးဒီး လဲၤထီၣ် ဒီးအဝဲဂဲၤကလံၣ်ဝဲသ့, အဝဲသ့ၣ်ဒိးခီၣ်ဖံးအီၤသ့, မ့ၢ်တကးစ့ကၤအီၤဒီးသ့, လၢတၢ်န့ၣ်အဃိသတးဒီး ကဲထီၣ်ဝဲဒၣ် တၢ်တယူးတယီၣ်ဘၣ်ယွၤဘၣ်. ဘၣ်ဆၣ်ဒီးတၢ်တခါအံၤလၢပထံၣ်လၢတၢ်ပျီလီၤ လၢအကိးပူၤဒုးအိၣ်ဒံး, လၢအကိးပူၤ အကိးန့ၣ် ပာ်ထီၣ်ထီအသးဒ်သိး ပာ်ထီၣ်ထီအသးဒ်သိး မူခိၣ်ကလူး, တၢ်မူခိၣ်ကလူးဘၣ်ဆၣ် အဝဲသ့ၣ်တပာ်ကဲလၢၤဘၣ်. ဒီးအဝဲန့ၣ်အိၣ်ဝဲ, ဒီးတၢ်လၢတၢ်ကစၢ်ယွၤအဘျုးအဖှိၣ်န့ၣ် ဘၣ်ဃးဒီး ပဝဲတၢ်အုၣ်က့ၤခီၣ်က့ၤန့ၣ် ပှၤဆီတလဲက့ၤလၢတၢ်လုၢ်ကိလုၢ်ပှာ် အခီပညီန့ၣ် တၢ်သးလီအါထီၣ်မ့ၢ်နီၤ, ပတၢ်သးလီအါထီၣ်, အဝဲသ့ၣ်ဟ့ၣ်တၢ်ဆၢထီၣ်ပခံ, ဒီးလၢဟီၣ်ခိၣ်ချၢတၢ်ကီတၢ်ခဲသ့ၣ်တဖၣ်န့ၣ် တမ့ၢ်တၢ်လၢအကါဒိၣ်ဘၣ်. နီၢ်နီၢ်တခီ တၢ်လၢ တၢ်သးခုကစီၣ်န့ၣ် ကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤအသးမ့ၢ်နီၤ. ဘၣ်ဆၣ်လၢတၢ်ပီၢ်ယၢ်လီၤက့ၤအသးတခီန့ၣ် အဝဲတတဲဝဲလၢၤဘၣ်. အဝဲသ့ၣ်တဟ့ၣ်တၢ်ဆၢထီၣ်ပခံ, ဟ့ၣ်တၢ်ဆၢထီၣ်ပခံလၢတၢ်လုၢ်ကိလုၢ်ကပာ်, ဒီးပဝဲနာ်က့ တၢ်လ့ပစီဘၣ်ဝဲဒီး ပသးပာ်မ့ၢ်နီၤ, ဒီးသမၢက့ၤ ကစၢ်ယ့ၣ်ၡူးခရံာ်, တၢ်လၢပှၤသမၢက့ၤကစၢ်ယ့ၣ်ၡူးခရံာ်ဒ်ပသ့ၣ်ညါဘၣ်လီၤ. တၢ်သမၢကစၢ်ယ့ၣ်ၡူးခရံာ်, တၢ်တခါအံၤန့ၣ် မ့ၢ်ဆိကမိၣ်ကွၢ်န့ၣ် အဝဲအဂ့ၢ်အကျိၤအိၣ်ဝဲ, ပထံၣ်ဘၣ်လၢ ဘၣ်မနုၤပှၤသမၢက့ၤကစၢ်ယ့ၣ်ၡူးခရံာ်လဲၣ်. တဘျီဘျီပဝဲဘၣ်ဆၣ် ပသမၢဘၣ်ကစၢ်ယ့ၣ်ၡူးခရံာ်အိၣ်, ပထံၣ်ဘၣ်လၢလံာ်စီဆှံပူၤ ကစၢ် စီၤပ့းတရူးသမၢကစၢ်ခရံာ်နီၤ, ဘၣ်မနုၤဘၣ်သမၢကစၢ်ခရံာ်လဲၣ်. အဝဲအိၣ်ဒီး တၢ်ကီတၢ်ခဲမ့ၢ်နီၤ, ပထံၣ်ဘၣ်လၢအိၣ်ဒီး တၢ်ဘၣ်ယိၣ်ဘၣ်ဘီအဃိသတး အဝဲသမၢဝဲကစၢ်ခရံာ်, သမၢဝဲကစၢ်ခရံာ်, ဒီးအခီၣ်ထံးတဘီဒုးမ့ၢ်ဝဲဒၣ် ပဘၣ်ယိၣ်လၢ တၢ်ကဖီၣ်ပှၤ, ပဘၣ်ယိၣ်လၢ ပှၤကတဲလဲၣ် persecution ကဘၣ်ပှၤအဃိသတးဒီး ပသမၢဝဲကစၢ်ခရံာ်, ပကထံၣ်ဘၣ်တၢ်ကီတၢ်ခဲနးနးဖှီၣ်ဖှီၣ်, တဘျီဘျီန့ၣ် ပလဲၤတၢ်က့ၤတၢ်ဒီး ပမ့ၢ်ထံၣ်ဘၣ် ပှၤတနီၤနီၤလၢ အိၣ်ဒီးတၢ်ထီဒါ တၢ်အိၣ်ဖှိၣ်သ့ၣ်တဖၣ် မ့ၢ်ထံၣ်ပှၤဒီး အဝဲသ့ၣ်ကမၤအၢမၤနးပှၤအဃိသတး ပသမၢကစၢ်ခရံာ်, ပှၤသံကွၢ်ပှၤ, ဟ့ၣ်သုတၢ်လဲၤဖဲလဲၣ်, ပကလဲၤဘါယွၤလီၤ ပတဲဒ်န့ၣ်, ဘၣ်ဆၣ်ဒီး မ့ၢ်တၢ်လီၤပျံၤလီၤ. ဖဲအပူၤကွံာ်န့ၣ် သုကနၢ်ဟူလီၤ လၢ ဘံလ့မ့ၢ်နီၤ လၢကီၢ်မုၢ်တြီၢ်န့ၣ် ပှၤမၤဝဲဒၣ်တၢ်အိၣ်ဖှိၣ်, ပှၤမၤဝဲဒၣ်တၢ်အိၣ်ဖှိၣ်ဒီး မ့ၢ်ဝဲဒၣ်ကီၢ်တၢ်အိၣ်ဖှိၣ်အဃိသတး ပှၤဟဲအါအါဂီၢ်ဂီၢ် ဖဲန့ၣ်အခါန့ၣ် ကဘီယူၤဟဲဒီးခးလီၤတၢ်ဒီး တ့ၢ်လီၤမ့ၣ်ပိၢ်ဒီး ပှၤသံတနီၤဒီး ဘၣ်ဒိဘၣ်ထံးအါမးမး, ဘၣ်တဲလၢတၢ်တခါလၢတမ့ၢ်တၢ်ကစီၣ်လၢအမုာ်ဘၣ်. ဘၣ်ဆၣ်ဒီး ပဝဲဘၣ်ဆၣ်ပကလဲၤဖဲန့ၣ်, ပဆိကမိၣ်ပကလဲၤဖဲန့ၣ် ဘၣ်ဆၣ် တချုးလၢလဲၤတုၤဒီး တၢ်ကဲထီၣ်အသးဒ်န့ၣ်တဘျီဒီး ပှၤသံကွၢ် သုကလဲၤဖဲလဲၣ်, နီၢ်နီၢ်ဒုးကလဲၤဘူး ကစၢ်ယွၤ ပကလဲၤဘါကစၢ်ယွၤ ပတဲဒ်န့ၣ် ဘၣ်ဆၣ်ဒီး တတဲလၢၤဘၣ်, တလဲၤဖဲန့ၣ်ဘၣ် ပလဲၤလၢတၢ်လီၤဂာ်လီၤ. မ့ၢ်ဆိကမိၣ်ကွၢ်က့ၤတၢ်တခါ ပလီတၢ်လီၤ. ပဘၣ်အံၤလၢ တၢ်ကဖီၣ်ပှၤ တၢ်ကမၤအၢမၤနးပှၤအဃိသတးဒီး ပသမၢဝဲဒၣ်, ပသမၢဝဲဒၣ်ပတၢ်လဲၤ. ဒ်န့ၣ်အသိးတဒၣ် စီၤပ့းတရူးဘၣ်ဆၣ် ပျံၤတၢ် ဘၣ်ယိၣ်လၢ ပှၤကမၤအၢမၤနးအဃိသတးဒီး အဝဲသမၢဝံၤကစၢ်ခရံာ် တဘၣ်ဃးဒီးအီၤဘၣ်. ဒီးမ့မ့ၢ်ခံဘီတဘီန့ၣ် ပထံၣ်ဘၣ်လၢ ဒ်သိးတၢ်ကအိၣ်ဒီးတၢ်ဘၣ်လီၢ်ဘၣ်စးအဂီၢ် ပသမၢကစၢ်ခရံာ်ဘၣ်. တၢ်တခါဘၣ်ဆၣ် ပထံၣ်ဘၣ်လၢ လီၤမဲာ်ဆှးကစီဒီး တဘျီဘျီလၢ ပမ့ၢ်ပှၤမၤတၢ်သးခုကစီၣ်ဘၣ်ဆၣ် ပဘၣ်မၤတၢ်ဒ်သိး တၢ်ကအိၣ်ဒီးတၢ်ဘၣ်ဘျီးဘၣ်ဒါဘၣ်. ယထံၣ်ဘၣ် ကၠိဘါယွၤတဖျၢၣ် အဝဲအဲၣ်ဒိးဘှီထီၣ်ဝဲ ဒီးအဝဲဟဲဃ့တၢ်မၤစၢၤဒီး ယလဲၤတဲန့ၢ်အီၤလၢ ပှၤလၢ သုးခိၣ်သုးနၢ်သ့ၣ်တဖၣ်ဘၣ် ပမ့ၢ်တဲဒ်န့ၣ်ဒီးသ့ဂီၢ်လီၤ. အဝဲတဘျီဒီး အဝဲတဂၤန့ၣ်ဃ့ပှၤ နဘၣ်ဟဲစိာ်တၢ်ဝဲတၢ်ဝဲလီၤ. နီၢ်နီၢ်တခီလၢတၢ်တခါအံၤဒ် ကစၢ်ခရံာ်တအဲၣ်ဘၣ်ပသ့ၣ်ညါ, ဘၣ်ဆၣ်ဒ်သိး ပကၠိဘါယွၤတဖျၢၣ် ပတၢ်လီၢ်တၢ်ကျဲကဘၣ်လီၢ်ဘၣ်စးအဂီၢ် ပဟ့ၣ်အီၤ, ပဟ့ၣ်အီၤ, ပဟ့ၣ်အီၤသံအိၣ်ဂၤအိၣ်လၢပဟ့ၣ်အီၤလီၤ. တၢ်လၢအဃ့ပှၤဒီးပဟ့ၣ်အခဲလၢာ်, ဘၣ်မနုၤလဲၣ် ဒ်သိးပတၢ်ကဘၣ်ဘျိးဘၣ်ဒါမး, ယကွၢ်ဆိကမိၣ်က့ၤ, တၢ်တခါပတၢ်ဒုးကဲထီၣ်ကစီဒီ, ဘၣ်ဆၣ်ဒီး ဒ်သိးဒၣ်ပသမၢက့ၤကစၢ်ခရံာ်လီၤ. မ့ၢ်လၢ တၢ်ဘၣ်ဘျိးဘၣ်ဒါလၢပသးသမူ တၢ်လဲၤတၢ်က့ၤ ကအိၣ်အဂီၢ်န့ၣ် ပသမၢက့ၤကစၢ်ခရံာ်, ဒ်န့ၣ်အိၣ်ဝဲဒၣ်. မ့မ့ၢ်သၢဘီတဘီန့ၣ်တဲဝဲဒၣ် လၢပသကဲးပဝး ဒီးပတၢ်အိၣ်တၢ်ဆိးဘၣ်, ပသမၢကစၢ်ခရံာ်, ဘၣ်မနုၤလဲၣ် ပအဲၣ်ဒိးဒိၣ်ထီၣ်ထီထီၣ် ပအဲၣ်ဒိးန့ၢ်အါထီၣ်, ပထံၣ်ဘၣ်လၢပှၤတဂၤန့ၣ်အိၣ်လၢမြစ်ကြီးနားကွၢ်, အိၣ်လၢမြစ်ကြီးနားမ့ၢ်ခရံာ်ဖိလီၤ, ခရံာ်ဖိလီၤပှၤန့ၣ်, အမိၢ်အီၤန့ၣ် ကချ့ၣ်ကွၢ်, အပၢ်အီၤန့ၣ် ပှၤကညီလီၤ. ဒီးအဝဲန့ၣ်မ့ၢ်ပှၤတဂၤလၢအအဲၣ်ထူအဲၣ်ယွၤပှၤ, အဲၣ်ထူအဲၣ်ယွၤဒီး သုကသ့ၣ်ညါလၢအဝဲဘှီထီၣ်ဝဲဒၣ် တိၤတ ဂ့ၤမးလီၤ, တိၤတဂ့ၤမး, ဘၣ်ဒီးပှၤဟဲထံၣ်တဂၤဒီး ပှၤပတြၢၤ ဘၣ်မနုၤလဲၣ် အဝဲမ့ၢ်ဝဲဒၣ် ပဒိၣ်အခ့အပှၤ, ဘၣ်ဆၣ်ဒီး ဒ်ပှၤဟဲထံၣ်အဝဲဘှီတၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ မ့ၢ် engineer တဂၤအဃိသတးဒီး ပှၤပတြၢၤ တဘျီဒီး လၢခံန့ၣ်ဒီး အလီၢ်ကထီၣ် promotion ကန့ၢ်အဂီၢ်န့ၣ် ပှၤတဲအီၤ ကကဲထီၣ် engineer ချုပ် တဘျီ, ဖဲန့ၣ်အခါန့ၣ် တၢ်လ့ပစီဟဲ ပှၤလၢအဘၣ်မူဘၣ်ဒါတၢ်တဲအီၤ, အခဲအံၤန့ၣ် နကမၤန့ၢ် promotion, နကမၤန့ၢ်လါလဲအါထီၣ်, နကမၤန့ၢ်ဒီးမူဒါအါထီၣ်, တကးဒံးဘၣ် နကအိၣ်ဒီး လါနကပီၤအါထီၣ်လီၤ. ဘၣ်မနုၤနကဲထီၣ်လံ ပှၤအဒိၣ်လံ ပဒိၣ်လံ. လၢတၢ်န့ၣ်အဃိသတးဒီး နထၢနုာ်န CV န့ၣ် နဘၣ်တၢနုာ်လၢ တဘၣ်တၢနုာ်လၢပှၤခရံာ်ဖိဘၣ်, နဘၣ်တၢနုာ်လၢတၢ်ဘူၣ်တၢ်ဘါအဂၤလီၤ. အဝဲ အသးတမုာ်ဘၣ်. မ့ၢ်ပှၤတဂၤလၢအနာ်ကစၢ်ယွၤမ့ၢ်နီၤ, ဒီးမ့ၢ်ပှၤဖိသၣ်တဂၤစ့ၢ်ကီးလၢအနာ်လိၤစ့ၢ်ကီးလီၤ. ဘၣ်ဆၣ်ဒီး တုၤဘၣ်ကွၢ်ဆၢၣ်မဲာ်တၢ်တခါအံၤန့ၣ် ကသမၢဝဲကစၢ်ခရံာ်အဂီၢ်န့ၣ် အဝဲတၢ်ကီတၢ်ခဲအိၣ်, စ့တဲာ်ပီၣ်ဒီးအမိၢ်, အမိၢ်တဲဒၣ်, အိ ဖိခွါဧၢ, တၢ်တခါအံၤ မ့ၢ်တၢ်မၤတထံၣ်ဘၣ်, မ့ၢ်တၢ်မၤတထံၣ်ဘၣ်တၢ်ဝဲအံၤန့ၣ်, နမၤသ့ကစီဒီလီၤ. နဟဲဘါယွၤသ့, နအိၣ်လၢတၢ်အိၣ်ဖှိၣ်ပူၤ နသူၣ်ဝံၣ်သးဆၢတၢ်ဒ်သိးလၢညါ, တၢ်ဖိတၢ်ဖံးတၢ်မၤနမၤစၢၤသ့, လၢတၢ်န့ၣ်အဃိသတး တမ့ၢ်တၢ်လၢအကီခဲဘၣ်, ဒီးနတီၢ်လီၤန CV န့ၣ် မ့ၢ်တၢ်မၤတထံၣ်စ့ၢ်ကီးဘၣ်. ဘၣ်ဆၣ်အဝဲသးတမံ, အခီၣ်ဆံးန့ၣ် တကဆှီဘၣ်ဒီး အဝဲလဲၤဆူအပၢ်အိၣ်, အပၢ်အီၤန့ၣ် တဲဒၣ် ဟ့ၣ်နၤ မၤတၢ်နတၢ်လီၤ, နခိၣ်နူာ်အိၣ်လီၤ, ယဲယတတဲလၢၤဘၣ်. အပၢ်တဂၤဒုး တတြီတတြီဘၣ်, ဝံၤဒီး တဟ့ၣ်ဂံၢ်ဟ့ၣ်ဘါအီၤစ့ၢ်ကီးဘၣ်, တဆၢစၢ်ခံစ့ၢ်ကီးဘၣ်. လၢတၢ်န့ၣ်အဃိသတး မ့ၢ်ဒၣ်အဝဲအတၢ်, အဝဲအ decision လီၤ. တၢ်လီၤတၢ်ကမၢကမၣ်စ့ၢ်ကီး အဝဲတဲဝဲဒၣ်, ယမ့ၢ်ပှၤခရံာ်ဖိ, ယတၢ်စူၢ်တၢ်နာ်န့ၣ် အိၣ်ဒၣ်လၢကစၢ်ခရံာ်အအိၣ်လီၤ. လၢတၢ်န့ၣ်အဃိသတးဒီး ယကမၤခူသူၣ်တၢ်ဒ်အံၤ, ယမၤခူသူၣ်တသ့ဘၣ်. လၢတၢ်န့ၣ်အဃိသတး အဝဲအ CV န့ၣ် ကွဲးဒၣ်လၢခရံာ်ဖိ, လၢတၢ်န့ၣ်အဃိသတးဒီး ဒ်သိးပဝဲပထံပကီၢ်တၢ်အိၣ်အသးမ့ၢ်နီၤ, ပှၤတတူၢ်လိာ်အဝဲအ CV ဘၣ်. နီၢ်နီၢ်တခီန့ၣ် မ့ၢ်မၤခူသူၣ်တၢ်သ့ကစီဒီ, မ့ၢ်သမၢကစၢ်ခရံာ်ခူသူၣ်န့ၣ်ဒီး မ့ၢ်တၢ်မၤတသ့ၣ်ညါ, ဘၣ်ဆၣ်ဒီးမ့ၢ်လၢ အဝဲတသမၢဘၣ်အဃိသတး ထံၣ်ဘၣ်တၢ်ဖှီၣ်တၢ်နးဖးဒိၣ်လီၤ. အဝဲအတၢ်မၤထူၣ်ဖျဲးလီၤ. လီၢ်ခံန့ၣ်ဒီး အဝဲ ဘၣ်တဲန့ၣ်ဒီး အိၣ်ဘၣ်ဝဲကီကီခဲခဲ, ခံနံၣ်သၢနံၣ်တုၤပူၤန့ၣ် ကစၢ်ယွၤဒိးစဲးအီၤ, အဝဲဒၣ်မ့ၢ်ပှၤတဂၤလၢအဂၢၢ်အကျၢၤလၢတၢ်စူၢ်တၢ်နာ် အိၣ်ဂၢၢ်အိၣ်ကျၢၤအဃိသတးဒီး သၢနံၣ်အလီၢ်ခံ ပထံၣ်ဘၣ်လၢဟးထီၣ်ဘၣ်ဆူထံဂၤကီၢ်ဂၤဒီး အဝဲကဲထီၣ်က့ၤပှၤတဂၤလၢ တၢ်လၢတၢ်ပှဲၤအိၣ်က့ၤဒီးအီၤမး, ဘၣ်ဆၣ်သၢနံၣ်အတီၢ်ပူၤဒုး မ့ၢ်တၢ်ကီတၢ်ခဲ, လၢလီၢ်ခံန့ၣ် ပထံၣ်ဘၣ်အဝဲအတၢ်ဆိၣ်ဂ့ၤသ့ၣ်တဖၣ် မၤန့ၢ်ဝဲအါဂီၢ် မၤန့ၢ်တၢ်ဖံးတၢ်မၤလၢအဒိၣ်အမုၢ်သ့ၣ်တဖၣ်, လီၤဘီလီၤမုၢ်သ့ၣ်တဖၣ်, ဒီးပှၤအဂၤသ့ၣ်တဖၣ် ပာ်လုၢ်ပာ်ကဲအီၤ, ကဲထီၣ်တၢ်မၤလိ ပသမၢကစၢ်ခရံာ် လၢပဝဲပသးသမူ အိၣ်ဝဲသ့ ဒီးသမၢပခိၣ်တဂၤဃီ တဒၣ်လံာ်စီဆှံပာ်ဖျါဝဲ, မ့မ့ၢ်လွံၢ်ဘီတဘီဒီး ပတၢ်ဆိကမိၣ်, ပတၢ်ဆိကမိၣ် တုၤပတၢ်ဆိကမိၣ်ဟဲအါထီၣ်အါထီၣ်, ဒီးပသ့လီၤဘၣ်လီၤမး, ပဘၣ်တဲဒ်လဲၣ်, ပအိၣ်လၢဟီၣ်ခိၣ်ချၢဒီး အခ့ခါဆၢကတီၢ် တၢ်မၤလိသ့ၣ်တဖၣ်အိၣ်အါမး, လၢဝဲပဖိသၣ်ခါဒုး နကမၤလိတၢ်တခါဆံခါန့ၣ် မ့ၢ်တၢ်ခွဲးတၢ်ယာ်တအိၣ်အါအါ ဘၣ်ဆၣ်ခဲ တၢ်မၤလိမၤဒိးသ့ၣ်တဖၣ်အိၣ်အါမး မ့ၢ်လၢဟီၣ်ခိၣ်မုၢ်နံၤခံကတၢၢ်ဘူးထီၣ်လံအဃိသတးဒီး လံာ်စီဆှံလၢပာ်ဖျါအီၤလီၤ တၢ်သ့ၣ်ညါနၢ်ပၢၢ်သ့ၣ်တဖၣ်အါထီၣ် တုၤပတၢ်သ့ၣ်ညါနၢ်ပၢၢ်အါထီၣ်တၢ်တခါအံၤ ပကသမၢ ကစၢ်ခရံာ်အဂီၢ်န့ၣ် ကဲထီၣ်ဝဲတၢ်ခီၣ်တဃာ် ဒီးပသမၢဘၣ် ဒီးလံာ်စီဆှံတဆၢအတၢ်ပာ်ဖျါဘၣ်နီၤ ဘၣ်မနုၤပဘၣ်သမၢဝဲဒၣ်ကစၢ်ခရံာ်လဲၣ်. ပှၤသ့ၣ်တဖၣ်န့ၣ် ဘၣ်မနုၤသမၢဝဲဒၣ်ကစၢ်ခရံာ်လဲၣ်. လၢလံာ်စီဆှံပူၤဘၣ်ဆၣ်အိၣ်ဝဲ ဒ်သိးစီၤယူဒၤအံၣ်စကၤရိာ်မ့ၢ်ဂ့ၤ, စီၤပ့းတရူးမ့ၢ်ဂ့ၤ, အဝဲသ့ၣ်သမၢဘၣ်ဝဲကစၢ်ခရံာ်. မ့မ့ၢ်လၢခ့ခါဆၢကတီၢ်ခဲအံၤ အိၣ်ဝဲဒၣ်လၢတၢ်အဂ့ၢ်လွံၢ်ဘီ အခီၣ်ထံးတဘီလၢ တၢ်ဝဲဒ်မ့ၢ်ဒၣ်ပထံပကီၢ်အပူၤတၢ်အိၣ်အသးဘၣ်နီၤ. အခီၣ်ထံးတဘီဒ်မ့ၢ်ဝဲဒၣ်လၢ ပဘၣ်ယိၣ်တၢ်လၢတၢ်ကမၤအၢမၤနးပှၤအဃိသတးဒီး တဘျီဘျီန့ၣ် ပသမၢကွံာ်ဝဲဒၣ်ကစၢ်ခရံာ်အိၣ် ခံဘီတဘီန့ၣ် အဝဲမ့ၢ်လၢ တၢ်ဘၣ်လီၢ်ဘၣ်စးအဂီၢ် ပသမၢကစၢ်ခရံာ်, ပမိၣ်န့ၢ်သးလီတၢ်, ဒီးဒ်သိးပကမၤန့ၢ်ဝဲတၢ်ခွဲးတၢ်ယာ်အဂီၢ်ဒီး ပသမၢကွံာ်ကစၢ်ခရံာ်ဘၣ်. ဒီးသၢဘီတဘီန့ၣ် မ့ၢ်လၢပသကဲးပဝး ပဝဲပတၢ်အိၣ်မူအဂီၢ်အဃိသတးဒီး ပသမၢကွံာ်ကစၢ်ခရံာ်. မ့မ့ၢ်လွံၢ်ဘီတဘီဒီး မ့ၢ်ဝဲဒၣ်လၢ ပတၢ်ဆိကမိၣ်သ့ၣ်တဖၣ်အါထီၣ်အဃိသတးဒီး တၢ်သမၢကွံာ်ဝဲကစၢ်ခရံာ်အိၣ်. ဒီးပထံၣ်ဘၣ်စ့ၢ်ကီးကရူၢ်ကရၢသ့ၣ်တဖၣ် အဝဲသ့ၣ်အတၢ်ဆိကမိၣ်သ့ၣ်တဖၣ်န့ၣ် အတီၤထီမးလီၤ. အဝဲသ့ၣ်သ့ၣ်ညါတၢ်ခဲလၢာ်လီၤ. အဝဲသ့ၣ်တဘျီဘျီဒီး ပှၤရၢ မ့ၢ်သ့ၣ်ညါတၢ်အါန့ၢ်ဒံးကစၢ်ယွၤ, မ့တမ့ၢ်သ့ၣ်ညါတၢ်အါန့ၢ်ဒံးမူခိၣ်ကလူးဧါ ပဆိကမိၣ်ဒ်န့ၣ်ဘၣ်. ဘၣ်မနုၤ အဝဲသ့ၣ်မ့ၢ်တဲပှၤတဘီလၢ တၢ်ဘၣ်သူၣ်ဘၣ်သးလီၤ. မ့ၢ်တဲပှၤတဘီလၢ တၢ်တခါအံၤမ့ၢ်လီၤ. ဘၣ်ဆၣ်ဒီးတမ့ၢ်ခဲအံၤဘၣ်နီၤ, တမ့ၢ်ခဲအံၤဘၣ်. လၢနၤစီၤယူဒၤအစိၤ လၢ ပကတဲလၢ early church မ့ၢ်နီၤ, အစိၤဘၣ်ဆၣ်န့ၣ် အဝဲန့ၣ်အိၣ်လံ, တမ့ၢ်လၢအိၣ်ခဲအံၤ တမ့ၢ်လၢတၢ်လၢအလီၤဆီအဃိသတး ဘၣ်မနုၤတၢ်ဘၣ်ကဲထီၣ်သးဒ်အံၤလဲၣ်နီၤ, ကရူၢ်ကရၢသ့ၣ်တဖၣ် ပမ့ၢ်ဖးဆူမဲာ်ညါန့ၣ်ဒီး ပကထံၣ်ဘၣ်စ့ၢ်ကီး အဝဲသ့ၣ်အက့ၢ်အဂီၤသ့ၣ်တဖၣ် အါအါဂီၢ်ဂီၢ်မ့ၢ်နီၤ, ပထံၣ်ဘၣ်ဝဲဒၣ် ဒီးတၢ်တခါအံၤ မ့ၢ်ကဲလီၤတၢ်လၢကရူၢ်ကရၢခဲအံၤဧါ, လၢညါန့ၣ် တၢ်လၢကရူၢ်ကရၢန့ၣ် ပှၤပာ်ပှၤသးဒ်လဲၣ် ပကထံၣ်ဘၣ်ပဝဲဒၣ်စ့ၢ်ကီးလီၤ. ဒီးပလဲၤဆူမဲာ်ညါတတီၤန့ၣ် အဆၢဖိ 5 နီၤ, ပတုၤလၢ 7 န့ၣ် ပမ့ၢ်ဖးန့ၣ်, ဒီးသုသ့ၣ်ညါတဘျီဘၣ်ဆၣ်ဒီး တၢ်မိၣ်ဒုးသ့ၣ်နီၣ်ထီၣ်က့ၤဘၣ်ယသးလၢသုနီၤ. တမ့ၢ်လၢပတသ့ၣ်ညါဘၣ် တၢ်တခါအံၤပသ့ၣ်ညါလီၤ. ကရူၢ်ကရၢသ့ၣ်တဖၣ်အိၣ်, ဒီးကရူၢ်ကရၢသ့ၣ်တဖၣ်ဟဲနုာ်ဝဲဒၣ်, ဒီးအဝဲသ့ၣ်ဟဲနုာ်ခူသူၣ်တၢ်, အဝဲသ့ၣ်တမ့ၢ်ပှၤလၢ ယူးယီၣ်ယွၤဘၣ်, ဘူးကဒါက့ၤကစၢ်အဘျုးအဖှိၣ်, ဒီးကးဒံးဘၣ်သမၢဝဲဒၣ်ကစၢ်ခရံာ်, ပသ့ၣ်ညါကစီဒီတဒၣ် ပသ့ၣ်ညါစီ, တမ့ၢ်လၢပဝဲခ့ခါဆၢဒီးပသ့ၣ်ညါ, လၢစိၤဖဲန့ၣ်အခါဘၣ်ဆၣ် ပှၤသ့ၣ်ညါ, ဘၣ်ဆၣ်ဒီး စီၤယူဒၤန့ၣ် အဝဲအိၣ်ဒီးတၢ်သးအိၣ်လၢအဲၣ်ဒိးဒုးသ့ၣ်ညါအါထီၣ်ပှၤဒီး လၢကစၢ်အုၣ်က့ၤခီၣ်က့ၤပှၤကညီလၢအဲၤကူပတူးဝံၤဒီး လၢခံန့ၣ် မၤဟးဂီၤကွံာ်လၢပှၤလၢအတစူၢ်တနာ်ဘၣ်တဖၣ်လီၤ. ပထံၣ်ဘၣ်လၢ တၢ်လၢပှၤတစူၢ်တနာ်တဖၣ်န့ၣ် မဲာ်ညါဒုး ပဘၣ် အဝဲသ့ၣ်တဖၣ်န့ၣ် ကစၢ်အုၣ်က့ၤခီၣ်က့ၤအီၤ လၢအဲၤကူပတူး, အိၣ်လၢအဲၤကူပတူးဘၣ်ကီဘၣ်ခဲလီၤ. ဘၣ်ဆၣ်ဒီးကစၢ်အုၣ်က့ၤခီၣ်က့ၤအီၤ, ဘၣ်ဆၣ်မ့ၢ်လၢအဝဲသ့ၣ်တဖၣ်န့ၣ် တစူၢ်တနာ်ဘၣ်ဒၣ်လၢ တၢ်မၤဟးဂီၤကွံာ်အီၤအိၣ်ဝဲဒၣ်, ပှၤသ့ၣ်တဖၣ်အံၤ တလဲၤနုာ်ဘၣ်ဆူ ကီၢ်ကနၤဧၣ်ဘၣ်, မ့ၢ်ဒၣ် အဝဲက့ၤကွဲးက့ၤန့ၢ်ပှၤတၢ်အဒိ, လၢတၢ်န့ၣ်အဃိသတးဒီး ပမ့ၢ်ပှၤစူၢ်က့ၤနာ်က့ၤတၢ်လီၤ, ပန့ၢ်တၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်ပတၢ်စူၢ်တၢ်နာ်မ့ၢ်လဲၤသးကဒံကဒါန့ၣ် ပကွၢ်ဆၢၣ်မဲာ်ဘၣ်တၢ်ဟးဂီၤသ့. တၢ်တခါအံၤ တမ့ၢ်လၢပှၤဂၤအဂီၢ်ဘၣ်, တဲလၢပဝဲပဂီၢ်လီၤ. ပှၤတနီၤနီၤ တုၤဘျးစဲဒီးတၢ် ကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ်တၢ်အုၣ်က့ၤခီၣ်က့ၤလၢပျၢၤပျၢၤန့ၣ်ဘၣ်စၢၤလံ, ဘၣ်ဆၣ်ဒီးအမ့ၢ်လၢ အတၢ်နာ်ကစူၢ် ကဲထီၣ်သးကဒံကဒါအဃိသတးဒီး နုာ်ဝဲဆူ ကီၢ်ကနၤဧၣ်တသ့, အိၣ်ဝဲလီၤ. လံာ်စီဆှံတဆၢဘၣ်ဆၣ် မ့ၢ်တၢ်လံာ်စီဆှံတဆၢလၢအကါဒိၣ်စ့ၢ်ကီးလီၤ. မ့ၢ်ဝဲဒၣ် တၢ်ဆှၢပှၤလၢကျဲ လၢအကမၣ်ဝဲဒၣ်, ကျဲကမၣ်ဝဲဒၣ်အဃိသတးဒီး ပဘၣ်ပလီၢ်ပသး. မ့မ့ၢ်လၢ အဆၢဖိ 6 န့ၣ်တဲဝဲဒၣ်, ဒီးကလူးတဖၣ်လၢအတဟံးဃာ်ဘၣ်တၢ်လၢအခီၣ်ထံးဘၣ်ဝဲဘၣ်, မ့မ့ၢ်ဟးထီၣ်ကွံာ်လၢအအိၣ်အဆိးအလီၢ်ဒၣ်ဝဲတဖၣ်န့ၣ် အဝဲဒၣ်ဟံးဃာ်အီၤလၢတၢ်စၢဃာ်လီၤထူလီၤယိာ်လၢတၢ်ခံးအံၤအဖီလာ် လၢမုၢ်နံၤဒိၣ်အတၢ်စံၣ်ညီၣ်အဂီၢ်လီၤ. ဒီးနွံအံၤန့ၣ်တဲ ဒီးစဒိၣ် ဒီးကမိရၤ ဒီးဝ့ၢ်အိၣ်လၢအဃၢၤတဖၣ် မၤကမၣ်မုၣ်ကမၣ်ခွါ ဒီးလဲၤပိာ်တၢ်ဖံးတၢ်ညၣ်အဂုၤအဂၤအခံ ဒ်အဝဲသ့ၣ်တဖၣ်အသိး, ဒီးဘၣ်တၢ်စံၣ်ညီၣ်မ့ၣ်အူအထူအယိာ်သတးဒီး ကဲလၢအဒိအတဲာ်အသိးလီၤ. ကဲ, လံာ်စီဆှံတဆၢဘၣ်ဆၣ် စီၤယူဒၤအဝဲ ကွဲးဝဲဒၣ်ပှၤသ့ၣ်တဖၣ်အံၤအက့ၢ်အဂီၤ, ပှၤသ့ၣ်တဖၣ်အံၤ ပှၤလၢအလဲၤနာ်အီၤန့ၣ် တမ့ၢ်တၢ်အဘျုးအဖှိၣ်အိၣ်အါအါဂီၢ်ဂီၢ်ဘၣ်. ပကကွၢ်ဆၢၣ်မဲာ်ဘၣ်စ့ၢ်ကီး တၢ်ဟးဂီၤအိၣ်ဝဲဒၣ်. ဒီးပထံၣ်ဘၣ်လၢ အဆၢဖိ 6 န့ၣ် ကလူးတဖၣ် လၢအတပာ် လၢအတဟံးဃာ်ဘၣ်အတၢ်ခီၣ်ထံးတဖၣ်ဘၣ်ဝဲဘၣ်အိၣ်ဝဲဒၣ်. နီၢ်နီၢ်တခီ အဲၣ်ဒိးတဲဝဲဒၣ် မူခိၣ်ကလူးလၢအဟးဂူာ်ဟးဂီၤသ့ၣ်တဖၣ်, မူခိၣ်ကလူးတနီၤနီၤန့ၣ် အိၣ်ဒီး အဝဲသ့ၣ်မၤကမၣ်တၢ်, အဝဲသ့ၣ်န့ၣ် နီၢ်နီၢ်တခီန့ၣ် ကစၢ်ယွၤတ့လီၤအီၤ, အိၣ်ဒီးအလၤကပီၤ, အိၣ်ဒီးအစိအကမီၤ, အိၣ်ဒီးအခွဲးအယာ်သ့ၣ်တဖၣ်, မ့မ့ၢ်တဲအိၣ်ဒီးအခွဲးအယာ်သ့ၣ်တဖၣ်, ဘၣ်ဆၣ်ဒီး မ့ၢ်လၢအဝဲသ့ၣ်န့ၣ် လဲၤကပာ်တၢ် မၤကမၣ်တၢ်အဃိသတးဒီး လဲၤလၢကျဲကမၣ်အဃိသတးဒီး အဝဲသ့ၣ်တအိၣ်လၢအလီၢ်လၢၤဘၣ်. ကဲထီၣ်ဝဲဒၣ် တၢ်လီၤဃံၤလၢအဝဲသ့ၣ်အဂီၢ်, အခီၣ်ထံးတဘီဒီး ပှၤတဖၣ်အံၤ ဘၣ်မနုၤဘၣ်လီၤဃံၤလဲၣ်, ဘၣ်မနုၤဘၣ်ဟးဂီၤလဲၣ်န့ၣ် မ့ၢ်လၢတၢ်ပာ်ထီၣ်ထီအသး, မူခိၣ်ကလူးသ့ၣ်တဖၣ် ပာ်ထီၣ်ထီအသး, ပာ်ထီၣ်ထီအသးလၢ ကဲထီၣ်ဝဲဒၣ်တၢ်လီၤမုၢ်လီၤဃံၤအဂီၢ်, အဝဲန့ၣ်မ့ၢ်ဝဲမူခိၣ်ကလူးအဒိလီၤတဲဝဲဒၣ်. မ့မ့ၢ်ခံဘီတဘီန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်သးလီသးကွံ, အိၣ်ဒီးတၢ်သးလီသးကွံ, အခီပညီန့ၣ် ပကတဲဒၣ်လၢ သုထံၣ်ဘၣ်ဝဲဒၣ် ပှၤကညီအဖိမုၣ်သ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးပာ်တ့ၢ်ဝဲဒၣ် မူခိၣ်, ဒီးအဲၣ်ဒိးပာ်တ့ၢ်ဝဲဒၣ်အလီၢ်အလၤ, အဲၣ်ဒိးအိၣ်ဃုာ်ဝဲဒၣ်, အဲၣ်ဒိး ပတဲလဲၣ် အဲၣ်ဒိး ဘၣ်သူၣ်ဘၣ်သးဒီးပှၤကညီအဖိမုၣ်သ့ၣ်တဖၣ်, လၢတၢ်န့ၣ်အဃိသတးခံဘီမ့ၢ်နီၤ, ဘၣ်မနုၤအဝဲသ့ၣ်မၤလီၤလၢ အဝဲသ့ၣ်အလီၢ်လဲၣ်န့ၣ် အခီၣ်ထံးတဘီဒီးမ့ၢ်ဝဲဒၣ် တၢ်ပာ်ထီၣ်ထီသး pride, ဒီးခံဘီတဘီဒီးမ့ၢ်ဝဲဒၣ် အဝဲသ့ၣ်တဖၣ် တၢ်လၢတၢ်တြီသ့ၣ်တဖၣ်န့ၣ် အဝဲသ့ၣ်ခီပတာ်ဝဲဒၣ်, လၢတၢ်န့ၣ်အဃိသတးဒီး ကဲထီၣ်ဝဲဒၣ်တၢ်လီၤဃံၤ, ဒီးအဝဲသ့ၣ်တအိၣ်လၢအလီၢ်လၢၤဘၣ်. မ့မ့ၢ်တဲန့ၣ် fallen angels ကဲလီၤအသးဒ်န့ၣ်အဃိသတးဒီး တၢ်လၢအတၢ်န့ၢ်တၢ်အတၢ်တဖၣ်န့ၣ် အဝဲသ့ၣ်တဟံးဃာ်ဝဲလၢၤဘၣ်တဒၣ်. ကဲ ပှၤသ့ၣ်တဖၣ်န့ၣ် မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်လီၤ မူခိၣ်ကလူးဘၣ်ဆၣ်ဒီး ပသ့ၣ်ညါဘၣ်ပဝဲဒၣ်လၢ စီၤယူဒၤန့ၣ် အဝဲကွဲးအဒိဝဲဒၣ်, ကွဲးအဒိဝဲဒၣ်, ဒ်ဒီး မ့ၢ်လၢတၢ်ပာ်ထီၣ်ထီသးဒီး တၢ်သးလီသးကွံအါထီၣ်အခါန့ၣ် မူခိၣ်ကလူးဘၣ်ဆၣ်ဒီး အဝဲသ့ၣ်တဖၣ်န့ၣ် လီၤဃံၤဝဲဒၣ်. ပဝဲဒၣ်ပမ့ၢ်ဒၣ်ပှၤပတီၢ်မုၢ်ဖိလီၤ, မ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ဖိလီၤ. ဘၣ်ဆၣ်ဒီးကစၢ်ယွၤဟ့ၣ်ပာ်ပှၤတၢ်အခွဲးတၢ်ယာ်, အခီပညီန့ၣ် တၢ်စူၢ်က့ၤနာ်က့ၤမ့ၢ် ပအိၣ်လီၤ. လၢတၢ်န့ၣ်အဃိသတးဒီး ပန့ၢ်ဘၣ်စ့ၢ်ကီး တၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤတခါအံၤန့ၣ် ဟးဂီၤသ့မ့ၢ် အခီပညီန့ၣ်ဒီး ပမ့ၢ်အိၣ်ဒီး တၢ်ပာ်ထီၣ်ထီသး, ပမ့ၢ်အိၣ်ဒီးတၢ်သးလီသးကွံ အါအါဂီၢ်ဂီၢ်, ပမ့ၢ်လဲၤခီပတာ်က့ၤဝဲဒၣ် commandment တဖၣ်, တၢ်မၤလိာ်သ့ၣ်တဖၣ်န့ၣ် အဝဲန့ၣ် မ့ၢ်ဝဲဒၣ် တၢ်လီၤဃံၤသ့ဝဲဒၣ်, ပတၢ်လၢပတၢ်အိၣ်သ့ၣ်တဖၣ်န့ၣ် ကဟးဂီၤဝဲဒၣ်သ့, ပတဲအဒိလီၤ. တၢ်မၤလိာ်သ့ၣ်တဖၣ်, ကရူၢ်ကရၢသ့ၣ်တဖၣ်, အါတက့ၢ်န့ၣ် တၢ်လၢ တၢ်မၤလိာ်သ့ၣ်တဖၣ်န့ၣ် အဝဲသ့ၣ်တပာ်ကဲလၢၤဘၣ်. တၢ်မၤလိာ်သ့ၣ်တဖၣ် မ့မ့ၢ်ပမၤတလၢတပှဲၤဘၣ်, ပမ့ၢ်ဒၣ်ပှၤဂံၢ်စၢ်ဘါစၢ်, ပမၤတလၢတပှဲၤဘၣ်အဃိသတးဒီး ပဝဲဒၣ်ပအိၣ်ဒၣ်လၢကစၢ်ယွၤအဘျုးအဖှိၣ်ဖီလာ်လီၤ. ပလဲၤခီပတာ်ဘၣ်ဆၣ် ပမၤတလၢတပှဲၤဘၣ်ဆၣ်န့ၣ် တမ့ၢ်တၢ်လၢအကါဒိၣ်ဘၣ်. ပှၤသိၣ်လိပှၤဒ်အံၤ, ပှၤသိၣ်လိပှၤဒ်အံၤတဘျီဒီး ပဝဲန့ၣ်ပနာ်လီၤ. ကရူၢ်ကရၢသ့ၣ်တဖၣ်တဲပှၤဒ်န့ၣ် ပနာ်လီၤ. အခီပညီန့ၣ် တၢ်လၢမုၢ်အဘှံးနံၤန့ၣ် ပကဘၣ်ပာ်စီဆှံအီၤလီၤ. ပကဘၣ်လဲၤဆူကစၢ်ယွၤအအိၣ်လီၤ. ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤလီၤ. ပတၢ်မၤလိာ်အိၣ်ဒ်န့ၣ်, ဘၣ်ဆၣ်ဒီး ပမၤတချုးဘၣ်, ပမၤတချုးဘၣ်, ပတၢ်ဂ့ၢ်တၢ်ပီၢ်အိၣ်အါမးလီၤ. ပကဘၣ်လဲၤဆူ ပတဲလဲၣ် appointment ဧါ, မ့တမ့ၢ်ပဘၣ်လဲၤဆူ တၢ်မၤလိာ်မၤလိဧါ, လၢပထံပကီၢ်ဒ် ဖိသၣ်သ့ၣ်တဖၣ်ဘၣ်မၤလိတၢ်, မၤလိတၢ်အခါန့ၣ် ဆူၣ်ဆ့ၣ်တၢ်အိၣ်, အဃိသတးဒီး မုၢ်အိၣ်ဘှံးနံၤ လဲၤဆူ တၢ်ဘါယွၤကၠိ, ကၠိဘါယွၤတသ့ဘၣ်, ပမၤတချုးဘၣ်, တဘျီပအိၣ်ဒီး overtime, တၢ်တခါအံၤ တဘျီဘျီဒီး ပသးတမုာ်ဘၣ်, ဟါ ယၤယမ့ၢ်ပှၤခရံာ်ဖိဘၣ်ဆၣ်အိၣ်ဘှံးနံၤ ယဘါယွၤတချုးဘၣ်နီၤ, ယဘၣ်မၤတၢ် မ့တမ့ၢ်ယဘၣ်မၤလိတၢ်, လၢတၢ်န့ၣ်အဃိသတး ပသးတမုာ်အခါန့ၣ် အဝဲကရူၢ်ကရၢသ့ၣ်တဖၣ်တဲဘၣ် အိၣ်ဘၣ်ကိၢ်တ့ၢ် don't worry, ဘၣ်မနုၤလဲၣ်, အဝဲအံၤန့ၣ် နမၤတလၢတပှဲၤန့ၣ် ကစၢ်ယွၤသ့ၣ်ညါကစီဒီ, လၢတၢ်န့ၣ်အဃိသတးဒီး ဖဲနအိၣ်အလီၢ်န့ၣ်ဘၣ်, အခဲတမ့ၢ်မုၢ်အိၣ်ဘှံးနံၤဘၣ် ဘၣ်ဆၣ်နဘါသ့, တနွံညါအံၤ နဘါယွၤပှဲၤဘျီလံလဲၣ်, ပှၤတဲဝဲဒ်န့ၣ် ယကနၣ်လၢ ဟီၣ်ကစီဒီ, ယနာ်က့ မ့ၢ်တဲ တနွံညါအံၤ မ့ၢ်အိၣ်ဘှံးနံၤဘၣ်ဆၣ် ယမ့ၢ်တလဲၤဘါယွၤဆၣ် ခဲကတနွံယလဲၤသ့, မ့တမ့ၢ်ဒီး ခဲကတလါယလဲၤသ့မး, လၢတၢ်န့ၣ်အဃိသတးဒီး တၢ်လၢတၢ်မၤလိာ်န့ၣ် ပလဲၤခီပတာ်အီၤညီညီ, ဘၣ်မနုၤအဝဲသ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါပှၤမး, ပသ့ၣ်ညါဘၣ်လၢ တၢ်လၢမူခိၣ်ကလူးအိၣ်ဒီး အစိအကမီၤအိၣ်ဒီးအလီၢ်အလၤ, အိၣ်ဒီးအတၢ်ဆိၣ်ဂ့ၤ ဘၣ်ဆၣ်ဒီး အဝဲသ့ၣ်တဖၣ်န့ၣ် မ့ၢ်လၢပာ်ထီၣ်ထီအသး ဝံၤဒီး မ့ၢ်လၢအဝဲသ့ၣ်တၢ်သးလီသးကွံအါထီၣ်အခါန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်မၤဟးဂီၤပှၤ, မ့ၢ်တဲန့ၣ် ကဲထီၣ်ဝဲဒၣ် fallen angels သ့ၣ်တဖၣ် တၢ်လၢ ပဘၣ်တဲလဲၣ် တၢ်စံး commandment မ့ၢ်နီၤ တၢ်မၤလိာ်သ့ၣ်တဖၣ်န့ၣ် နီၢ်နီၢ်တခီန့ၣ် ပမ့ၢ်မၤန့ၣ် န့ၢ်ကစီဒီ ဘၣ်ဆၣ် ပ compromise ဝဲဒၣ်, ပ compromise ဝဲဒၣ်ဒီးမုၣ်ကီၤလံၢ်လီၤ. မ့မ့ၢ် အဝဲသ့ၣ်အခ့အပှၤ ပှၤကရူၢ်ကရၢသ့ၣ်တဖၣ်တဲပှၤလီၤ. ဟါ, တၢ်ဝဲအံၤန့ၣ် စံးထီၣ်ပတြၢၤကစၢ်ယွၤ, တၢ်ဝဲအံၤန့ၣ် လၢတၢ်လီၢ်ကိးပူၤဒဲးသ့လီၤ. လၢကၠိဘါယွၤအပူၤ တကးဒံးဘၣ် လၢတၢ်လီၢ်အဂၤသ့လီၤ. တကးဒံးဘၣ် ပှၤကွဲးန့ၢ်လၢန့ၢ်ပှၤလၢ တၢ်သူၣ်ဝံၣ်သးဆၢတၢ်ဒ့တၢ်အူဒီး တဘျီဘျီန့ၣ် ပတၢ်ကဲထီၣ်သး မ့ၢ်ပစံးထီၣ်ပတြၢၤကစၢ်ယွၤ မ့တမ့ၢ် ပမၤမုာ်မၤခုၣ်လီၤပသးဟီဧါ, ကဲထီၣ်သးတၢ်သဘံၣ်သဘုၣ်ဒ်န့ၣ်, လၢတၢ်န့ၣ်အဃိဒီး ပတၢ်တလိၤလၢၤဘၣ်မး အခီပညီန့ၣ် ပှၤကွဲးန့ၢ်လၢန့ၢ်ဘၣ်ဒီး ပတၢ်စူၢ်တၢ်နာ်န့ၣ် လဲၤလၢအဒၢချၢအိၣ်အီၤလီၤ. ပလဲၤဆူမလ့ၡါအခါန့ၣ် ထံၣ်ဘၣ်ဝဲဒၣ် ပှၤသူၣ်ဝံၣ်သးဆၢတၢ်တဖု, သူၣ်ဝံၣ်သးဆၢတၢ်မုာ်မးလီၤ. အဝဲသ့ၣ်မၤဝဲဒၣ် praise worship ဒီး ပှၤတဖၣ်အံၤန့ၣ် ဟဲလၢကရူၢ်ကရၢဂၤ ပှၤကွဲးန့ၢ်အီၤ ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢအမံဟူသၣ်ဖျါဘၣ်နီၤ, ဒီးပှၤကွဲးန့ၢ်အီၤဒီး အဝဲသ့ၣ် တချုးလၢဘါယွၤန့ၣ် အဝဲသ့ၣ်ဟ့ၣ်ထီၣ်ဝဲဒၣ်အတၢ်လၢ်သ့ၣ်တဖၣ်, ပကွၢ်ဒီးမုာ်လီၤနၤ, အဒဲဆူဖီၣ်ခီၣ်လီၤ. အဝဲသ့ၣ်လၢ ပျဲၢ်စီၤခိၣ်ဘၣ်ဆၣ်ဒီး တဘျီဘျီဘ့ၣ်လီၤအဆ့ကၤမ့ၢ်လၢအိၣ်ဒီး အတၢ်သူၣ်ပိၢ်သးဝးတဘျီ, ပကွၢ်ဒီးဟီၣ်မနုၤညါ, ဝဲနၤအံၤ ပသးမုာ် ပသူၣ်မုာ်သးမုာ်လီၤ. အဝဲသ့ၣ်တဲဒၣ်လၢဘၣ် ယၤထီၣ်စုဒီး ပယၤထီၣ်စ့ၢ်ကီးလီၤ. ဘၣ်ဆၣ်ဒီး ဝံၤဒီးအလီၢ်ခံန့ၣ်ဒီး တဘါယွၤလၢၤပှၤတက့ၤလီၤ. ဒီးပဆိကမိၣ်လၢက့ၤလံဒီး ပဘါယွၤလီၤ. ပဘါယွၤဝံၤအလီၢ်ခံဘၣ်ဆၣ် ပထံၣ်က့ၤအီၤလၢကၠိဘါယွၤကပၤအိၣ်ဝဲဒၣ်ဘါတခါ အဝဲသ့ၣ်လဲၤလၢဘါဒီး လၢန့ၣ်ဘၣ်ဆၣ် အဝဲသ့ၣ်လဲၤသူၣ်ဝံၣ်သးဆၢတၢ် တကးဒံးဘၣ် ဟဲက့ၤဆီၣ်လီၤဒီးတၢ်အူတၢ်အီၣ်သ့ၣ်တဖၣ် တထံၣ်ဘၣ်ဒီး အဝဲသ့ၣ်တမဲာ်ဆှးစ့ၢ်ကီးဘၣ်. အဝဲသ့ၣ်တသ့ၣ်ညါဝဲလၢတၢ်တခါအံၤတၢ်ကမၣ်ဘၣ်. အဝဲသ့ၣ်မၤဝဲဒၣ်မုာ်မုာ်လီၤ. ဒီးအဝဲသ့ၣ် နှုတ်ဆက်ပှၤစ့ၢ်ကီးလီၤ. လၢတၢ်န့ၣ်အဃိသတး တၢ်တခါအံၤကမၣ်လံ, ပကျဲတခါအံၤကမၣ်လံ, ဘၣ်ဆၣ်ဒီးပတသ့ၣ်ညါလၢအကမၣ်ဘၣ်. တၢ်လၢပလဲၤခီပတာ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ် ဒီးတၢ်မၤလိာ်သ့ၣ်တဖၣ်န့ၣ် တၢ်ကမၣ်လီၤမး. ပလီတၢ် မ့ၢ်တၢ်ကမၣ်စ့ၢ်ကီးလီၤ. ပသးလီသးကွံတၢ် မ့ၢ်တၢ်ကမၣ်စ့ၢ်ကီးလီၤ. ပတယူးယီၣ်ပမိၢ်ပပၢ်ဘၣ် မ့ၢ်တၢ်ကမၣ်. ဘၣ်ဆၣ်ဒီး ပတသ့ၣ်ညါလၢတၢ်ကမၣ်လၢၤဘၣ်မး. လၢတၢ်န့ၣ်အဃိသတးဒီး ပနၢ်ပၢၢ်ပဝဲဒၣ်လၢ တၢ်ကွဲးန့ၢ်လၢန့ၣ်လၢကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ်အဂံၢ်ဘါဆူၣ်မး. ပမ့ၢ်ဖးလၢအဆၢဒိၣ် 7 န့ၣ်, ဒ်စဒိၣ်ဒီးကမိရၤ ဒီးဝ့ၢ်အိၣ်လၢအဃၢၤတဖၣ် မၤကမၣ်မုၣ်ကမၣ်ခွါ, ဒီးလဲၤပိာ်တၢ်ဖံးတၢ်ညၣ်အဂုၤအဂၤအခံ, ဒ်အဝဲသ့ၣ်တဖၣ်အသိး, ဒီးဘၣ်တၢ်စံၣ်ညီၣ်မ့ၣ်အူထူၣ်အသိးသတးဒီး, ကဲလၢအဒိတဲာ်အသိးလီၤ. စီၤယူဒၤ အဝဲဒၣ် ကွဲးဝဲဒၣ် ဒ်သိးပကနၢ်ပၢၢ်အီၤ, ဒ်သိးတၢ်အိၣ်ဖှိၣ်ဖိသ့ၣ်တကပၤကနၢ်ပၢၢ်အီၤန့ၣ် ဟ့ၣ်ဝဲဒၣ်တၢ်အဒိ လၢကလူးသ့ၣ်တဖၣ်, ဟ့ၣ်ဝဲဒၣ်အဒိလၢ စဒိၣ်ဒီးကမိရၤသ့ၣ်တဖၣ်, အခီပညီန့ၣ်ဒုး တၢ်လၢ တၢ်မၤလိာ်သ့ၣ်တဖၣ် ပလဲၤခီပတာ်အီၤတသ့ဘၣ်. ဘၣ်ဆၣ်ဒီး ခ့ခါဆၢကနၢၤဖဲန့ၣ်ဘၣ်ဆၣ် တၢ်ဆိကမိၣ်အိၣ်ထီၣ်အါထီၣ်လၢ တၢ်လၢ တၢ်မၤလိာ်သ့ၣ်တဖၣ် ပလဲၤခီပတာ်သ့, အခီၣ်ထံးဒုး ဟ့ၣ်ပှၤတၢ်သးမံ, ဟ့ၣ်ပှၤတၢ်သးမုာ်လီၤ. ပလဲၤ ဒီးတၢ်မၤမုာ်ကမၣ်ခွါ တၢ်တခါအံၤ အၢကစီဒီ, ဘၣ်ဆၣ်ဒီး ကစၢ်ယွၤတအဲၣ်ဘၣ်, ဘၣ်ဆၣ်ဒီး ကရူၢ်ကရၢသ့ၣ်တဖၣ်ဒီး အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါပှၤ, ဒီးအဝဲန့ၣ်က့ၤပမၤ ဒီးကဲထီၣ်တၢ်အၢတၢ်သီ, ထံၣ်ဘၣ်စ့ၢ်ကီး ပိာ်ခွါတဂၤ, အဝဲတဂၤန့ၣ် မ့ၢ်စ့ၢ်ကီး ပှၤမၤတၢ်သးခုကစီၣ်တဲလီၤအသးဒ်န့ၣ်ဒီး အဝဲထံၣ်လီၤအသးဒီးယၤ တဘျီလၢ ယိၤကီၢ်, ဖဲန့ၣ်အခါန့ၣ် အဝဲအိၣ်ဒီးအလံာ်တဘ့ၣ် ဘၣ်ဃးဒီး ကစၢ်ယွၤအဘျုးအဖှိၣ်အဂ့ၢ်, အဝဲကွဲးမ့ၢ်ပှၤတဂၤလၢမံၤဟူသၣ်ဖျါလီၤ, ဆါဘၣ်လံာ်အါမးလီၤ. အဝဲအိၣ်လၢ France ကီၢ်, ဒီးအဝဲအဲၣ်ဒိးထံၣ်ယၤလၢပထံၣ်လီၤပသး, ပထံၣ်လီၤပသးဒီး အဝဲတဲဒၣ်လံာ်တဘ့ၣ်အံၤန့ၣ် ယကွဲးအကျါန့ၣ် မ့ၢ်လံာ်တဘ့ၣ်လၢကစၢ်ယွၤစူးကါအီၤလီၤ တဲဒၣ်. လၢတၢ်န့ၣ်အဃိသတးဒီး ယအဲၣ်ဒိးလၢ နက့ၤကျိာ်ဆံးက့ၤလၢကီၢ်ပယီၤကျိာ်, ဒီးနမ့ၢ်ရၤလီၤန့ၣ် ယကဟ့ၣ်နၤအဘူးအလဲလီၤ. ဒီးယဖးကွၢ်ဒီးပှၤလံာ်တဘ့ၣ် ဂ့ၤမုာ်ဝဲ, ဒီး ယနာ်အံၤဘၣ်သူၣ်ဘၣ်သးဒီး ယတဲအီၤလၢ ကဲ မ့ၢ်တဲဒ်န့ၣ်ဒီး ပကမၤန့ၣ်, ဒီးအဝဲ ကဟ့ၣ်ယၤ dollar 5000 လၢလံာ်တဘ့ၣ်အံၤ ပကျိာ်ထံအဂီၢ်လီၤ. ယနာ်အံၤယသးခုအီၤလီၤ. ဒီး ပလဲၤဆူ hotel ဒီးအဝဲဒိးအီၣ်ပှၤမ့ၤ, ပမၤ agreement ဒၣ်လၢ Bangkok ဝံၤဒီးအလီၢ်ခံဒၣ် ပကက့ၤဒၣ်မုၢ်နၤခီလံဒီး အဝဲတဲဒၣ် ဟါ, ပတၢ်ဖံးတၢ်မၤဒုးဝံၤလံနၤဧၢ, ခဲမုၢ်ဆ့ၣ်န့ၣ် ယကဟ့ၣ်လီၤနၤ စ့ 5000 လီၤ. ဟါ, ယနာ်ယသးခုလီၤ. ဒီး ဘၣ်ဆၣ်ဒီး တဟါညါဒ် ဘၣ်က့ၤလၢၤဒ် တၢ်ခံးလံ. ယတဲဘၣ်မလဲၣ်, အဝဲန့ၣ် ပကမံယၤဒ်သိးသိးဖဲလီၤ. ယတဲဒီးယလီၢ်မံတအိၣ်ဝဲ, အဝဲန့ၣ်အတၢ်တအိၣ်တဒၣ်, hotel ဝဲအံၤန့ၣ် တၢ်ဝဲဘၣ်ဆၣ် တၢ်ဟဲအဘျီဘျီဒီး တၢ်သ့ၣ်ညါအဃိသတးဒီး တၢ်ဒၢးန့ၣ်အိၣ်ဒီး လီၢ်မံခံခါဘၣ်, လီၢ်မံဖးလဲၢ်တခါ လၢတၢ်န့ၣ်အဃိသတးဘၣ်ကိၢ်ဒံး, ယတဲဟးတကဲဘၣ်လဲၣ် ယတဲ, ဟးမံဟးမံဟးမံသ့ဘၣ်လဲၣ် ယတဲ, အဝဲတလိၣ်ဘၣ်တဒၣ် နၤဒီးယၤန့ၣ်ခဲအံၤ တဟါညါန့ၣ် ပကမံဒ်သိးသိးလီၤ. အဝဲဃ့မံယၤဒီးယၤတဘျီဒီး ယတဲဘၣ်မနုၤနဘၣ် နအဲၣ်ဒိးလၢယမံသကိးဒီးနၤ နအဲၣ်ဒိးတဲတၢ်မနုၤလဲၣ်. ယဆိကမိၣ်လၢကအဲၣ်ဒိးကတိၤတၢ်အါ ဘၣ်ဆၣ်အဝဲတဲတမ့ၢ်ဒ်န့ၣ်ဘၣ်တဲဒၣ်, ယၤန့ၣ်တဲဒၣ် ယမ့ၢ်ဒၣ် gay လီၤတဲဒၣ်. အဝဲ အဒီးနကွၢ်ဒီးပှၤတဂၤဒီးဖးဒိၣ်ဖးသံဒီး မ့ၢ်ပိာ်ခွါဖးဒိၣ်တဂၤဒီး အဝဲတဲလီၤသးတၢ်မ့ၢ် gay ဒီး ယတဲဒီး gay gay န့ၣ်မ့ၢ်ဒီး တၢ်လၢ gay န့ၣ် အဝဲအဲၣ်လီၤတၢ်ဒီး ပှၤပိာ်ခွါပိာ်ခွါလီၤတဲဒၣ်. လၢတၢ်အဃိသတး တဟါညါန့ၣ် နဘၣ်မံဒီးယၤလီၤ. တၢ်တခါတကးနၤ နဘၣ်မံဒီး ပှၤ France တဂၤ ယကွၢ်လၢဖးဒိၣ်ဖးသံ ယတဲဘျီညါဒ်သံလီၤတဲ, လၢတၢ်န့ၣ်အဃိသတးဒီး ယတဲ တကဲဘၣ် တကဲဘၣ် ယတဲ, ယမၤတဘူၣ်ဘၣ် ယတဲ, အဝဲဒၣ်တလိၣ်နမၤ နမၤ တလိၣ်နမၤဝဲဒၣ် နဘၣ် ကြိုးစား ဘၣ်တဲဒၣ်. ဘၣ်မနုၤလဲၣ် ယအိၣ်ဒီး technique သ့ၣ်တဖၣ်တဲဒၣ်. နၤန့ၣ် နမ့ၢ်ဒၣ် အမုၣ်ကနီၤစ့ၢ်စ့ၢ်ဘၣ် တဲယၤဒီး နမ့ၢ်ဒၣ် virgin လီၤ. ယတဲကလဲၤမ့ၢ် virgin ဧါ ယတဲ, အဝဲတမ့ၢ် အဝဲအသးလီၤလၢ တၢ်လီၢ်ခံတခါတဘျီ တၢ်ကီဘီ, ယတဲ ဟါ မၤတဘူၣ်ဘၣ် ယတဲ, ယတဲ တၢ်ကစၢ်ယွၤတအဲၣ်ဘၣ်. ဝဲတဲ ကစၢ်ယွၤအဲၣ်တဲဒၣ်, ကစၢ်ယွၤအဲၣ်ကစီဒီတဲဒၣ်. ယတဲ ကစၢ်ယွၤအဲၣ်ဒ်လဲၣ်, ကစၢ်ယွၤအဲၣ်ယၤ, ကစၢ်ယွၤကတိၤတၢ်ဒီးယၤ, တၢ်ဝဲန့ၣ်ယမၤသ့. အဝဲအိၣ်ဒီး အဝဲ ပတဲလဲၣ် အ material သ့ၣ်တဖၣ်လၢ ကဟံးန့ၢ်ဝဲဒၣ် ပတၢ်တဘီဒၣ်, ယတဲ ဟါ ယမၤဒ်န့ၣ်တသ့ဘၣ်ဒီး ယပျံၤတၢ် ဖဲန့ၣ်ယပျံၤတၢ် တၢ်ပျံၤလီၤဘၣ်ယၤ, ယကကတိၤတၢ်မးကတိၤတၢ်တထီၣ်, ယဘၣ်ကိး phone လၢဖိမုၣ်တဂၤဒီး ဖိမုၣ်တဂၤန့ၣ် ဟဲဆူယအိၣ်, ဟဲဆူယအိၣ်ဒီးန့ၣ် အဝဲဟဲက့ၤကိးယၤဒီး ယတဲ ယတၢ်တခါမၤတဘူၣ်ဘၣ် ယတဲ ဒီးယဟဲက့ၤ အဝဲအသးတမံဘၣ်, ဒီးနၤ အဝဲတဲဒၣ်သးမံတန့ၢ်ဘၣ်, ဒီးအဝဲအဲၣ်ဒိးသးလီၤယၤ ဒီးနၤဝဲဒၣ် မုၢ်ဝါထီၣ်တဲဒၣ် နၤဒီးယၤ agreement န့ၣ် ဆိကမိၣ်လၢတအိၣ်လၢၤဘၣ်တဲဒၣ်. ဘၣ်မနုၤလဲၣ်, အဝဲမဟါကပတဲဒၣ်ဒ်ဒ်ဘၣ်, တမ့ၢ်ဘၣ်တဲဒၣ်, နတမံဒီးယၤဘၣ်တဲ. လၢခံန့ၣ် ယဟဲက့ၤ, ဘၣ်ဆၣ်ဒီးတယံာ်တမီၢ်န့ၣ် ပှၤတဂၤ လဲၤဆူ Bangkok လၢ ယနၢ်ပၢၢ်လၢလဲၤထံၣ်လီၤတၢ်ဒီးအီၤလီၤ. လဲၤထံၣ်လီၤတၢ်ဒီးအီၤဝံၤဒီး အဝဲန့ၣ်လံာ်တဘ့ၣ်န့ၣ် အဝဲကျိာ်ထံက့ၤဝဲဆူပယီၤကျိာ်, အဝဲစ့ၢ်ကီးမၤန့ၢ်ဒီးအစ့ကွၢ်, တဝဲဒီး ပှၤဂၤဒ်တသ့ၣ်ညါဘၣ်, ယဲဒ်ယသ့ၣ်ညါလံ, ပှၤတဂၤအံၤန့ၣ် မၤန့ၢ်ဝဲတၢ်ခွဲးတၢ်ယာ်ဒ်န့ၣ် လဲၤခီဖျိဝဲဒ်လဲၣ်, ယကွၢ်ယသ့ၣ်ညါ, ဘၣ်မနုၤလဲၣ်, ယဲယလဲၤခီဖျိအံၤဘၣ်, ဘၣ်ဆၣ်ဒီးအဝဲကဟ့ၣ်လီၤအသးအဃိသတးဒီး မၤန့ၢ်တၢ်ခွဲးတၢ်ယာ်ဒ် ကအိၣ်ဒၣ်လွံၢ်လါဒီးယဲၢ်လါလီၤ, ပှၤန့ၣ်သံလီၤကွၢ်, အဃိသတး ယဲန့ၣ်က့ ယဘၣ်စံးဘျုးကစၢ်ယွၤလၢတၢ်တနၤန့ၣ် ပသးတံၢ်တအိၣ်ပဟဲက့ၤ, ပှၤစံးဒ်ပသးလီၤကစီဒီဘၣ်ဆၣ်, ယမ့ၢ်မၤတၢ်တနၤန့ၣ် ယဆိကမိၣ်ခဲအံၤန့ၣ်က့ ယကသံလံဧါတဘၣ်, ပှၤလၢအကွဲးကျိာ်ထံတၢ်န့ၣ် မ့ၢ်ပှၤတဂၤလၢအမံၤဟူသၣ်ဖျါလၢပထံပကီၢ်လီၤ. ဘၣ်ဆၣ်ဒီး မ့ၢ်စ့ၢ်ကီး ပတဲလဲၣ် ဖိစၢၤဘၣ် သဲးထီၣ်ဖးဒိၣ်တဂၤဘၣ်, ဘၣ်ဆၣ်ဒီးအဝဲ လဲၤဟ့ၣ်လီၤအသးလၢတၢ်တနၤန့ၣ်ဒီး တၢ်တခါ တယံာ်တမီၢ်ဒီး အဝဲန့ၣ်က့ၤသံက့ၤ, တၢ်လၢစဒိၣ်ကမိရၤ အဝဲသ့ၣ်အတၢ်ကမၣ်ဒ်အဒိၣ်ကတၢၢ်ဒ်ပသ့ၣ်ညါဘၣ်လၢတၢ်မၤမုာ်မၤကမၣ်ခွါဘၣ်နီၤ, ပှၤတခါအံၤ မ့ၢ်တၢ်တခါလၢ အအၢအသီဘၣ်ဆၣ်ဒီး ပှၤမၤညီညီသ့ ကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ်တဘျီဘျီလၢပထံၣ်ဘၣ်လၢ အဝဲသ့ၣ်လဲၤတၢ်က့ၤတၢ် လၢတၢ်သးခုကစီၣ်လီၤ. ဘၣ်ဆၣ်ဒီး လဲၤဒီး ပိာ်ခွါဒီးပိာ်ခွါ ပိာ်မုၣ်ဒီးပိာ်မုၣ် အဝဲသ့ၣ် တဲဝဲဒၣ်တၢ်တခါအံၤ fashion လီၤ. တၢ်တခါအံၤမ့ၢ်တၢ်လၢအသီလီၤ. Taste အသီအဃိသတးဒီး တၢ်တခါအံၤန့ၣ် ပမၤသ့လီၤ. ပသးတခါကဲထီၣ်သးတမံၤတပၤ ဘၣ်ဆၣ်ဒီး စီၤယူဒၤအဝဲကွဲးဝဲဒၣ် ရှဲရှဲလဲလဲ ကွဲးဝဲဒၣ် ဒုးသ့ၣ်ညါပှၤ တၢ်ဂ့ၢ်တဖၣ်အံၤ တၢ်ဂ့ၢ်တဖၣ်အံၤန့ၣ် တၢ်လၢကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးအက့ၢ်အဂီၤဒ်အံၤလီၤ. ကဲ ပမ့ၢ်ဖးလၢအဆၢဖိဃိးန့ၣ် တဲဝဲဒၣ် ဒ်န့ၣ်အသိးစ့ၢ်ကီး ပှၤမံမီၢ်တၢ်တဖၣ်အံၤ မၤဘၣ်အၢတၢ်ဖံးတၢ်ညၣ်, ပှၤမံမီၢ်သ့ၣ်တဖၣ် ဒီးအခီပညီန့ၣ်မ့ၢ်ဝဲဒၣ်သရၣ် ဝံဘျၣ်သရၣ်ဘျၣ်သ့ၣ်တဖၣ် အဲၣ်ဒိးတဲဝဲဒ်န့ၣ်, ဒီးပှၤမံမီၢ်သ့ၣ်တဖၣ် တနီၤနီၤပယီၤတဲဒၣ် ယူပာ်ယိၤ vision မ့ၢ်နီၤ, အဝဲသ့ၣ်အိၣ်ဒီး vision သ့ၣ်တဖၣ်, တဘျီဘျီတဲကစၢ်ယွၤကတိၤတၢ်ဒီးယၤ, ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် ဒ်န့ၣ်, အဝဲသ့ၣ်တဖၣ်န့ၣ် မၤဘၣ်အၢတၢ်ဖံးတၢ်ညၣ် ဒီးတပာ်ကဲပဒိၣ်ပပှၢ်ဘၣ်, ဒီးဒုၣ်ဒွဲၣ်တၢ်လၤကပီၤလီၤ. ပှၤအိၣ်ဒီးတၢ်လၤကပီၤဘၣ်ဆၣ် တၢ်ဒုၣ်ဒွဲၣ်ဝဲဒၣ်, အခီပညီန့ၣ် ပမ့ၢ်ဆိကမိၣ်က့ၤ တၢ်အိၣ်ဖှိၣ် ပှၤဘၣ်ဒုၣ်ဒွဲၣ်အီၤ, မ့ၢ်တၢ်ဒုၣ်ဒွဲၣ်အီၤဘူၣ်လဲၣ်, ပဒုၣ်ဒွဲၣ်အီၤတဘူၣ်ဘၣ်. ဘၣ်မနုၤလဲၣ် အဝဲအိၣ်ဒီးတၢ်လၤကပီၤ, အဝဲသ့ၣ်ဝဲမ့ၢ်ဝဲဒၣ် ပဒိၣ်ပပှၢ်သ့ၣ်တဖၣ် လံာ်တဘ့ၣ်အံၤန့ၣ် ပဘၣ်နၢ်ပၢၢ်လၢ ပှၤလၢအမံမီၢ်တၢ်သ့ၣ်တဖၣ်, ပကတဲဒၣ်လၢ ဝံဘျၣ်သရၣ်ဘျၣ်သ့ၣ်တဖၣ်န့ၣ် အဝဲသ့ၣ်မၤဘၣ်အၢတၢ်ဖံးတၢ်ညၣ်, မၤဘၣ်အၢဝဲဒၣ်တၢ်ဖံးတၢ်ညၣ်တဂၤ ဒီးအဝဲသ့ၣ်တဖၣ်န့ၣ် ဒုၣ်ဒွဲၣ်ဝဲဒၣ်, ဒုၣ်ဒွဲၣ်ဝဲတၢ်လၤကပီၤ, မနုၤအလၤကပီၤလဲၣ်, မ့ၢ်ဒၣ်ကစၢ်ခရံာ်အလၤကပီၤ, မ့ၢ်ဝဲဒၣ်တၢ်အိၣ်ဖှိၣ်, ဒုၣ်ဒွဲၣ်ဝဲဒၣ်တဂၤ လၢတၢ်န့ၣ်အဃိသတး ခဲခါဆၢကတီၢ်ခဲအံၤ ပှၤမ့ၢ်ဒုၣ်ဒွဲၣ်ပတၢ်အိၣ်ဖှိၣ်, ပှၤတဲနတၢ်အိၣ်ဖှိၣ်န့ၣ် မံလီၤ, နတၢ်အိၣ်ဖှိၣ်န့ၣ် တဖံးတၢ်မၤတၢ်ဘၣ်. ဘၣ်မနုၤပဘၣ်တဲဒ်လဲၣ်နီၤ, ယဆိကမိၣ်တဘၣ်ဘၣ်. ဘၣ်ဆၣ်ဒီးပထံၣ်ဘၣ်လၢ အလံာ်စီဆှံတဆၢတဲဝဲဒၣ် လၢပျၢၤပျၢၤန့ၣ် ပှၤအဟဲနုာ်ခူသူၣ်တၢ်တဖၣ်န့ၣ် အဝဲသ့ၣ်မ့ၢ်တဲလီၤတၢ်လၢ version အဝဲသ့ၣ် နီၢ်နီၢ်တခီန့ၣ် လံာ်စီဆှံပာ်ဖျါမ့ၢ်လၢပှၤမံမီၢ်တၢ်တဖၣ်လီၤ. ပှၤမံမီၢ်တၢ်တဖၣ် အဝဲသ့ၣ်တဖၣ်န့ၣ် ဒုၣ်ဒွဲၣ်ဝဲဒၣ် ယွၤတၢ်လုၢ်ဟံၣ် တၢ်လၤကပီၤသ့ၣ်တဖၣ် လၢတၢ်န့ၣ်အဃိသတး တၢ်တခါအံၤ ပမ့ၢ်ကွၢ်ဒီး ပှၤသ့ၣ်တဖၣ်န့ၣ် ဒူမးလီၤ, ဒူဃိၤမးလီၤ. ကရူၢ်ကရၢန့ၣ်လဲၤဆိကမိၣ် နါစံးနါတိၤတသ့ဘၣ်. မ့ၢ်ပှၤသ့ၣ်တဖၣ်အိၣ်ဒီး မၤဝဲဘူၣ် တၢ်တခါပှၤမၤတဘူၣ် မၤဝဲဘူၣ်ဝဲဒၣ်တဒၣ်. စီၤမံခ့လးတဂၤတဒၣ်, စီၤမံခ့လးဒ်မ့ၢ်ဒၣ်ဝဲဒၣ် မူခိၣ်ကလူးအခိၣ်တဂၤမး ပသ့ၣ်ညါဘၣ်ပဝဲဒၣ်, အဝဲတဲလိာ်ဃိာ်လိာ်အသးဒီးမုၣ်ကီၤလံၢ်တဒၣ် ဒီးဂ့ၢ်လိာ်ဘှီလိာ်အသးလၢစီၤမိၤၡ့အစိၣ်အဂ့ၢ်အကျိၤဒီး ပာ်တၢ်ကမၣ်ဒုၣ်ဒွဲၣ်အလိၤတဘူၣ်ဘၣ်. ပထံၣ်ဘၣ်လၢ မူခိၣ်ကလူးဘၣ်ဆၣ် မၤတဖျဲးဒၣ်, မူခိၣ်ကလူးဘၣ်ဆၣ် မၤတနၢၤ, ဘၣ်မနုၤလဲၣ် ကရူၢ်ကရၢတခါအံၤ အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးသးဒူဒိၣ်မး, တၢ်သးဒူဒိၣ်မး တၢ်စံၣ်စိၤတဲစိၤအိၣ်ဝဲဒၣ်လၢ ဖဲစီၤမိၤၡ့သံအခါန့ၣ် အဝဲအစိၣ်အိၣ်မး, အစိၣ်အိၣ်အခါန့ၣ် ယွၤန့ၣ် ဟ့ၣ်ဝဲဒၣ်တၢ်စိတၢ်ကမီၤလၢ စီၤမံက့လး, စီၤမံက့လးမ့ၢ်ဝဲဒၣ် ကလူးအခိၣ်လၢ လၢကပာ်လီၤဝဲ ကကူးအိၣ်ဆူၣ်မဲာ်ဝဲအဂီၢ် ဘၣ်ဆၣ်ဒီး မ့ၢ်တၢ်ဟဲဃ့လဲၣ်, မုၣ်ကီၤလံၢ်ဟဲဃ့တဒၣ်, မုၣ်ကီၤလံၢ်ဟဲဃ့ဝဲဒၣ်, မုၣ်ကီၤလံၢ်ဟဲတဲဝဲဒၣ်လၢ တၢ်ဝဲအံၤန့ၣ် မ့ၢ်ဒၣ်ဘၣ်ဃးဒီးပှၤလီၤ. ဘၣ်မနုၤလဲၣ်, တၢ်လၢ အဝဲပှၤတဂၤအံၤန့ၣ် စီၤမိၤၡ့န့ၣ် မ့ၢ်ပှၤတၢ်လၢအမၤသံပှၤ, လၢတၢ်န့ၣ်အဃိသတးဒီး အဝဲန့ၣ်မ့ၢ်ပှၤတၢ်ဒဲးဘးဖိ, အဝဲအစိာ်န့ၣ် ပကြၢးဟံးန့ၢ်, လၢန့ၣ်အတမ့ၢ်ဘၣ်, ကစၢ်ယွၤမၢအီၤလၢအဝဲကမၤဝဲ, ဘၣ်ဆၣ်ဒီးတၢ်ဂ့ၢ်လိာ်ဘှီလိာ်တခါအံၤန့ၣ် ပှၤက့ၤတဲဆၢအီၤတဘူၣ်ဘၣ်. မ့ၢ်ပှၤမုၣ်ကီၤလံၢ်တဖၣ်အံၤ မ့ၢ်အိၣ်ဒီးအစိအကမီၤဒိၣ်ဒိၣ်, ဒီးအိၣ်ဒီးတၢ်သူၣ်ဒူသးဒူအဃိသတးဒီး အဝဲ မၤဝဲတဘူၣ်ဘၣ်, ပာ်ကမၣ်ဒုးဒီးတၢ်လၢအလိၤတဘူၣ်ဘၣ်, တဒၣ်လံာ်စီဆှံတၢ်, မ့မ့ၢ်အစံးဝဲဒၣ် မ်ကစၢ်တိာ်ဃီၣ်နၤတက့ၢ်. အးလီၤဝဲလၢကစၢ်ယွၤအစုပူၤ, လၢတၢ်န့ၣ်အဃိသတး တနံၤညါအံၤ တုၤပထံၣ်ဘၣ်ကရူၢ်ကရၢတခါအံၤန့ၣ် ပမၤတနၢၤဘၣ်နၤဧၢ, ဘၣ်မနုၤလဲၣ် အဝဲသ့ၣ်အိၣ်ဒီးအစိကမီၤ အဝဲသ့ၣ် ဒီးပဂ့ၢ်လိာ်ဘှီလိာ်အီၤဒီးတဘူၣ်ဘၣ်ဒၣ်, မူခိၣ်ကလူးဘၣ်ဆၣ် ဂ့ၢ်လိာ်ဘှီလိာ်တဘူၣ်အဃိသတးဒီး စီၤယူဒၤအံၤန့ၣ် အဲၣ်ဒိးဟ့ၣ်တဆၣ်ဒီးပခံန့ၣ် ပဘၣ်မၤအီၤဒ်လဲၣ်. မ့မ့ၢ်အစံးဝဲဒၣ် မ်ကစၢ်တိာ်ဃီၣ်နၤတက့ၢ်. ဘါထုကဖၣ်တၢ်ဒီးအဝဲ ဟ့ၣ်လီၤဝဲဒၣ်လၢကစၢ်ယွၤအစုပူၤ လံာ်စီဆှံတဆၢဘၣ်ဆၣ် တၢ်မၤလိနီၤ, တနံၤညါအံၤပတၢ်မၤလိဒ်မ့ၢ် သုကနၣ်ဒီးမ့ၢ်တၢ်ကၢၣ်သုသးဒ်တဲတဘၣ်, ဘၣ်ဆၣ်ဒီး ပအဲၣ်ဒိးတဲဒၣ်တၢ်အခီၣ်တဃၣ်ဘၣ်နီၤ, တၢ်အခီၣ်တဃၣ်လၢ တၢ်လၢကရူၢ်ကရၢန့ၣ် တမ့ၢ်ကရူၢ်ကရၢလၢ ဟဲထီၣ်မီကိးဒီး သ့ၣ်ဖးဒ်သိး ဘလူးဘၣ်, အဝဲသ့ၣ်တဖၣ်န့ၣ် လၢပျၢၤပျၢၤန့ၣ်အိၣ်လံ, ဝံၤဒီးတကးဒံးဘၣ် အိၣ်ဒီးတၢ်စိတၢ်ကမီၤ, ဝံၤဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဒူသးဒူ, ကဘၣ်ဒုၣ်ဒွဲၣ်တၢ်အဂီၢ်န့ၣ် အဝဲသ့ၣ်န့ၣ် တကိးတၢ်ဘၣ်. ကတဲနၤလီၤ, တၢ်အိၣ်ဖှိၣ်တခါအံၤကဲထီၣ်သးဒ်အံၤဒ်အံၤလီၤ. အဝဲ တၢ်အိၣ်ဖှိၣ်သရၣ် အခီပညီန့ၣ် တပာ်ကဲဘၣ်ပပဒိၣ်ပပှၢ်ဘၣ်. အခီပညီန့ၣ် ပှၤလၢအအိၣ်လၢတၢ်အိၣ်ဖှိၣ်ပူၤ ပှၤလၢအကဲပဒိၣ်ပပှၢ်မ့ၢ်ပဝဲပသရၣ်သမါသ့ၣ်တဖၣ်, ကမ့ၢ်တၢ်အိၣ်ဖှိၣ်သရၣ်သ့, ကမ့ၢ်ဝဲဒၣ် ဖိၣ်စၢၤသ့ၣ်တဖၣ်သ့, ကမ့ၢ်ဝဲဒၣ် department head သ့ၣ်တဖၣ်သ့, ကမ့ၢ်ဝဲ Sunday school သရၣ်မုၣ်သ့ၣ်တဖၣ် သရၣ်သ့ၣ်တဖၣ်သ့, မ့ၢ်ဝဲဒၣ်ပဒိၣ်ပပှၢ်သ့ၣ် အဝဲသ့ၣ်တပာ်ကဲဘၣ်. အဝဲသ့ၣ်တုၤဟဲနုာ်လီၤတဘျီဒီး အဝဲသ့ၣ်ဆိကမိၣ်လၢအဝဲသ့ၣ်တီၣ်ထီန့ၢ်ပှၤ, တီၣ်ထီန့ၢ်ပဝဲပဒိၣ်ပပှၢ်သ့ၣ်တဖၣ်, ပှၤလၢ ပၢဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်, ဒီးအဝဲသ့ၣ်ဒုၣ်ဒွဲၣ်ဝဲ, ဒုၣ်ဒွဲၣ်ဝဲ, ဘၣ်ဆၣ်ဒီး ပဝဲပဒုၣ်ဒွဲၣ်တဘူၣ်ဘၣ်, ပတဘၣ်ဒုၣ်ဒွဲၣ်စ့ၢ်ကီးဘၣ်. စီၤယူဒၤတဲဒၣ် တၢ်လၢ မူခိၣ်ကလူးအခိၣ် စီၤမံက့လးဘၣ်ဆၣ်ဒီး အဝဲ တဒုၣ်ဒွဲၣ်ဝဲဘၣ်. အဝဲအးလီၤဒၣ်လၢကစၢ်ယွၤအစုပူၤ, မ့မ့ၢ်အဝဲစံးဝဲဒၣ် မ်ကစၢ်တိာ်ဃီၣ်နၤတက့ၢ်လီၤ. လၢတၢ်န့ၣ်အဃိသတးဒီး ကဲထီၣ်တၢ်မၤလိ, ပှၤတဖုအံၤန့ၣ် ပှၤကရူၢ်ကရၢန့ၣ် ပကဒုၣ်ဒွဲၣ်အီၤဒ် အဂ့ၢ်အကျိၤတအိၣ်ဘၣ်, ပတဒုၣ်ဒွဲၣ်အီၤဘၣ်. ဘၣ်ဆၣ်ဒီး ပအးလီၤလၢကစၢ်ယွၤအစုပူၤလီၤ တဲဒၣ်. တၢ်တခါအံၤ လံာ်စီဆှံအတၢ်ပာ်ဖျါစီၤယူဒၤအတၢ်ကွဲးဘၣ်. မ့မ့ၢ်လၢတၢ်အသ့ၣ်ညါဒၣ်တၢ်ဒ်ဆၣ်ဖိကီၢ်ဖိ သူၣ်တဖၣ်သးတဖၣ်အသိးအပူၤ မ့ၢ်အမၤဟးဂီၤအသးလီၤ. လံာ်စီဆှံတဆၢန့ၣ် နးမနုၤညါ ပမ့ၢ်တဲဒ်လဲၣ် ပှၤသ့ၣ်တဖၣ်အံၤန့ၣ် ဒ်သိးဒၣ် ဆၣ်ဖိကီၢ်ဖိတဒၣ် သူၣ်တဖၣ်သးတဖၣ်ဘၣ်. တၢ်လၢဆၣ်ဖိကီၢ်ဖိဒီးပသ့ၣ်ညါလီၤ. အဝဲသ့ၣ်အသးအိၣ်စ့ၢ်ကီးလီၤ. အဝဲသ့ၣ်ဘၣ်ဆၣ်ဒီးမ့ၢ်ဒၣ်ကစၢ်ယွၤအတၢ်ဘၣ်တ့, ပဝဲကစၢ်ယွၤတ့ပှၤလၢဟီၣ်ခိၣ် ဒီးဆၣ်ဖိကီၢ်ဖိဘၣ်ဆၣ် ကစၢ်ယွၤတ့အီၤလၢဟီၣ်ခိၣ်လီၤ. ဘၣ်ဆၣ်ဒီးတၢ်သူၣ်ဖးသးဖးဒ်လီၤဆီ, လီၤဆီ မ့ၢ်အမၤဟးဂီၤလီၤအသးလီၤ. တဘျီဘျီဒီး ပတၢ်ဆိကမိၣ်န့ၣ် တထီၣ်ဘးဘၣ်, ဒ်သိးဒၣ်ဆၣ်ဖိကီၢ်ဖိလီၤ. ပတၢ်စူၢ်တၢ်နာ်တဂၢၢ်တကျၢၤဘၣ်ဒီး မ့ၢ်ဒၣ်ပမၤဟးဂီၤလီၤက့ၤပသး လၢတၢ်န့ၣ်အဃိသတး ပတဘၣ်ပိာ်ထွဲဘၣ်. တနီၤနီၤဒီး အဝဲသ့ၣ် ဒုၣ်ဒွဲၣ်တၢ်လၢအဝဲသ့ၣ်တနၢ်ပၢၢ်ဝဲဒၣ်အဃိသတး, နီၢ်နီၢ်တခီန့ၣ် မ့ၢ်လၢအဝဲသ့ၣ်ဘၣ်မူဘၣ်ဒုၣ်ဒွဲၣ်ဝဲဒၣ်ပတၢ်အိၣ်ဖှိၣ်သ့ၣ်တဖၣ်, ဒုၣ်ဒွဲၣ်ဝဲဒၣ်သရၣ်သမါသ့ၣ်တဖၣ်လဲၣ်န့ၣ် အခီပညီန့ၣ် အဝဲသ့ၣ်တနၢ်ပၢၢ်ဘၣ်, တနၢ်ပၢၢ်ဘၣ်. မ့ၢ်လၢအတၢ်သ့ၣ်ညါဒၣ်တၢ်လီၤ. သ့ၣ်ညါဒၣ်ထဲအဝဲသ့ၣ်အတၢ်အဂ့ၢ်အကျိၤ, ဒီးအဝဲသ့ၣ်မၤဟးဂီၤလီၤက့ၤအသးတဒၣ်. လံာ်စီဆှံအဆၢဖိ 10 န့ၣ် ပာ်ဖျါဝဲဒၣ်လၢ ပှၤသ့ၣ်တဖၣ်န့ၣ်အဂ့ၢ်, ကရူၢ်ကရၢသ့ၣ်တဖၣ်န့ၣ်အဂ့ၢ်လီၤ. ပလဲၤဆူစံးတၢၣ် မ့ၢ်ဘၣ်အဖှီၣ်လီၤ. အဂ့ၢ်ဒ်အံၤ, မ့ၢ်အပိာ်စီၤကၤယံၣ်အကျဲ ဒီးဂုာ်လဲၤနုာ်ဝဲဆူစီၤဘံလးအတၢ်ကမၣ်အပူၤလၢ တၢ်အဘူးအလဲအဃိ, ဒီးဟးဂီၤလၢစီၤကိရးအတၢ် တဲလိာ်ဃိလိာ်အပူၤလီၤ. လံာ်စီဆှံ အဆၢဖိ 11 န့ၣ် စီၤယူဒၤန့ၣ် အဝဲဟ့ၣ်ဝဲဒၣ်တၢ်အဒိဝဲ, တၢ်အဒိလၢပှၤအၢပှၤသီတဂၤဝဲ. အခီပညီန့ၣ် လံာ်စီဆှံပူၤပှၤတဂၤအံၤအၢသီမနုၤညါ, အိၣ်ဒီးတၢ်ကမၣ်ဖးဒိၣ်, ဒီးလၢတၢ်န့ၣ်အဃိသတးဒီး ကရူၢ်ကရၢသ့ၣ်တဖၣ်အံၤ, ပှၤလၢဟဲနုာ်ခူသူၣ်တၢ်သ့ၣ်တဖၣ်အံၤန့ၣ် လီၤဂာ်ဒ်ပှၤတဂၤအံၤလီၤ တဲဒၣ်အဝဲတဂၤ. ဘၣ်မနုၤလဲၣ် အခီၣ်ထံးတဘီန့ၣ်တဲဝဲဒၣ် မ့ၢ်ဝဲဒၣ် အပိာ်ဝဲဒၣ်စီၤကၤယံၤအကျဲတဲဒၣ်, စီၤကၤယံၤအကျဲ, ပသ့ၣ်ညါ, စီၤကၤယံၤန့ၣ်မ့ၢ်မတၤလဲၣ်, ပှၤလၢအမၤသံဝဲဒၣ်အပုၢ်, ပှၤလၢအမၤသံဝဲဒၣ်အပုၢ်, မ့ၢ်ဝဲဒၣ်နီၢ်အံၤအူဒီးစီၤအၤဒၣ်အဖိလီၤ. စီၤကၤယံၤ မ့ၢ်ပှၤမၤသံတၢ်, ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် စီၤပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်နၢ်ပၢၢ်ဝဲဒၣ်လၢတၢ်လၢ စီၤကၤယံၤန့ၣ် မ့ၢ်ပှၤတဂၤလၢ အအၢအသီဘၣ်, အအၢအသီ, မၤသံတၢ်, မၤသံတၢ်, တၢ်လၢတၢ်မၤသံဒၣ်ခီပညီပှၤတဂၤမူတသ့လၢၤဘၣ်. လၢတၢ်န့ၣ်အဃိသတး ကရူၢ်ကရၢသ့ၣ်တဖၣ်အံၤ လီၤဂာ်ဒ်သိး စီၤကၤယံၤ မၤသံတၢ်, ကမၤသံဝဲဒၣ်ပနီၢ်သး, ကမၤသံဝဲဒၣ်ပတၢ်စူၢ်တၢ်နာ်. စီၤယူဒၤကွဲးလံာ်တခါအံၤဒီး ပမ့ၢ်ဘၣ်ဆိကမိၣ်ဒီး ဘၣ်သူၣ်ဘၣ်သးကစီဒီး ပဆိကမိၣ်သးဒၣ်ညီညီဖိလီၤ. တၢ်လၢကရူၢ်ကရၢသ့ၣ်တဖၣ် မုၣ်ကီၤလံၢ်တဖၣ်အံၤ, ပှၤဟဲခူသူၣ်တဖၣ်အံၤ ဟဲနုာ်ဒီးအဝဲ အိၣ်ဒီးပှၤ ဒီးသူၣ်ခုသးခု, လဲၤတၢ်က့ၤတၢ်ကွဲနုာ်လဲၤနုာ်ဘၣ်, ပဆိကမိၣ်သးထဲန့ၣ်လီၤ, ထဲန့ၣ်လီၤ. ဘၣ်ဆၣ်နီၢ်နီၢ်တခီန့ၣ် အဝဲသ့ၣ်တဖၣ်မ့ၢ်ဝဲဒၣ် ပိာ်ဝဲဒၣ်စီၤကၤယံၤအကျဲတဲဒၣ်, ပိာ်ဝဲဒၣ်စီၤကၤယံၤအကျဲအဃိသတးဒီး တၢ်တခါအံၤလီၤပျံၤမးလီၤ. အဝဲကမၤသံဝဲဒၣ် ပနီၢ်သး, အဝဲကမၤသံဝဲဒၣ်, မ့ၢ်ပှၤလၢအမၤသံတၢ်ဒီး ကမၤသံဝဲဒၣ်ပတၢ်စူၢ်တၢ်နာ်တဲဒၣ်. ကဲ, ခံဂၤတဂၤန့ၣ်တဲဝဲဒၣ်, ဒီးဂုာ်လဲၤနုာ်ဝဲဆူစီၤဘံလးအတၢ်ကမၣ်အပူၤတဲဒၣ်. တၢ်လၢစီၤဘံလးဒီး ပသ့ၣ်ညါလီၤ မ့ၢ်ပှၤတဂၤလၢ အိၣ်ဒီးတၢ်သးလီသးကါအါမးလီၤ. အအိၣ်ဒီးတၢ်သးလီသးကါ ပမ့ၢ်ဖးလၢလံာ်စီဆှံပူၤ ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်န့ၣ် ဒ်သိးတၢ်ဆိၣ်ဃီကဘၣ်ဝဲဒၣ်ပှၤအံၣ်စရ့လးဖိအဂီၢ်န့ၣ် စီၤပၤန့ၣ် ဟ့ၣ်ဝဲဒၣ် တၢ်ဟ့ၣ်သ့ၣ်တဖၣ်ဘၣ်နီၤ, ပမၤတဲန့ၣ် ဟ့ၣ်ဝဲတၢ်ဟ့ၣ်တဖၣ်အယဲၢ်ဘျီ, ဒ်သိးအဝဲကဆိၣ်ဝဲဒၣ် စီၤဘံလးကဆိၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အဂီၢ် အဝဲသးလီသးကွံတၢ်, အဝဲသးလီသးကွံတၢ်အဃိသတး အဝဲတူၢ်လိာ်ဝဲဒၣ်တၢ်ဟ့ၣ်သ့ၣ်တဖၣ်အံၤ, တဘျီဒီးကဲထီၣ်ဝဲဒၣ်ပှၤတဂၤလၢအိၣ်ဒီးတၢ်သးလီသးကွံတၢ်, ဒီးခံခါတခါန့ၣ် ပထံၣ်ဘၣ်လၢ စီၤဘံလးန့ၣ် အဝဲသ့ၣ်ကွဲန့ၢ်လၢန့ၣ် ပှၤအံၣ်စရ့လးဖိသ့ၣ်တဖၣ်ဆူနၤ ကဘူၣ်ထီၣ်ဘါထီၣ်က့ၤကစၢ်ယွၤအဂၤနၤဧၢ, ကဘူၣ်ထီၣ်ဘါထီၣ်ဝဲဒၣ်ဘၤလးကစၢ်ယွၤ, အဝဲသ့ၣ် ကွဲန့ၢ်လၢန့ၢ်ဝဲဒီး လဲၤဆှၢဝဲပှၤအံၣ်စရ့လးဖိသ့ၣ်တဖၣ်ဆူကျဲလၢအတလိၤတဃီၣ် ကျဲလၢအကမၣ်, အခီၣ်ထံးတဘီ တၢ်လၢစီၤဘံလးန့ၣ် မ့ၢ်ပှၤတဂၤလၢအသးလီသးကွံစ့, greedy of money, သးလီစ့အါကံ, ခံခါတခါန့ၣ် မ့ၢ်ပှၤတဂၤလၢအဆှၢကမၣ်ပှၤအံၣ်စရ့လးဖိဆူ ကစၢ်ယွၤအဂၤ, ဘူၣ်ထီၣ်ဘါထီၣ်ကစၢ်ယွၤ, လၢတၢ်န့ၣ်အဃိသတး မ့ၢ်ပှၤလီတၢ် တဒၣ်မ့ၢ်ပှၤလီတၢ်, လၢတၢ်အခီၣ်ထံးတဂၤမ့ၢ်ပှၤဟဲမၤသံနၤ, ခံဂၤတဂၤန့ၣ်မ့ၢ်ပှၤလၢအလီတၢ်, ပှၤလၢအလီတၢ်, ကဲ ပလဲၤဂၤဒီးဆူမဲာ်ညါတဲဒၣ်, သၢဂၤတဂၤန့ၣ်တဲဝဲဒၣ်လၢ စီၤကိရးအတၢ်တဲလိာ်ဃိလိာ်အပူၤ တဲဒၣ်, အဝဲမ့ၢ်ပှၤတဂၤလၢ ဟံးန့ၢ်တၢ်စိတၢ်ကမီၤ, တၢ်လၢတဘၣ်မၤန့ၣ်မၤဝဲကွၢ်, တၢ်လၢတဘၣ်မၤန့ၣ်မၤဝဲ, ပထံၣ်ဘၣ်လၢလံာ်စီဆှံပူၤအတၢ်ပာ်ဖျါန့ၣ် စီၤမိၤၡ့အတၢ်သိၣ်တၢ်သီအိၣ်, ဘၣ်ဆၣ်ဒီးအဝဲခီပတာ်ဝဲ တၢ်လၢတဘၣ်မၤန့ၣ်မၤဝဲ, လၢတၢ်န့ၣ်အဃိသတးဒီး ပထံၣ်ဘၣ်လၢ အိၣ်ဒီးတၢ်ဟးဂူာ်ဟးဂီၤသ့ၣ်တဖၣ်ခဲလၢာ်, အဝဲဒီးအဝဲအတံၤသကိးသ့ၣ်တဖၣ်ဟးဂီၤဝဲခဲလၢာ်ခဲဆ့န့ၣ်, အဝဲမ့ၢ်ပှၤတဂၤလၢအထီဒါဝဲဒၣ်တၢ်စိတၢ်ကမီၤ, တၢ်အိၣ်ဖှိၣ်အတၢ်စိတၢ်ကမီၤ, ပှၤထီဒါဝဲဒၣ်, ဒီးတၢ်လၢတဘၣ်မၤန့ၣ်မၤဝဲဒၣ် ပှၤသၢဂၤအံၤ, ပမ့ၢ်ကွၢ်က့ၤ ကရူၢ်ကရၢသ့ၣ်တဖၣ်အက့ၢ်အဂီၤန့ၣ် ဒ်သိးသိးလီၤ. အခီၣ်ထံးတခါန့ၣ် မ့ၢ်ဝဲဒၣ်စီၤကၤယံၣ်အကျဲ မၤသံတၢ်, ကမၤသံဝဲဒၣ် နတၢ်စူၢ်တၢ်နာ်, ကဲထီၣ်တၢ်စူၢ်တၢ်နာ်လၢအသီလီၤ. ခံခါတခါန့ၣ် ဂုာ်လဲၤဝဲဆူစီၤဘံလး, အဝဲကတိၤလၢတနၤလၢ မၤန့ၢ်အါထီၣ်တၢ်, ပမၤန့ၢ်တၢ်အါထီၣ်, တၢ်တၢ်လီၤတၢ်ကွံအါထီၣ်, ဒီးစီၤပံလး ခံခါတခါန့ၣ် တဲဝဲဒၣ်လၢ တၢ်စီၤပံလးဆှၢပှၤလၢကျဲကမၣ်ပူၤ, တၢ်ဘူၣ်တၢ်ဘါ မ့ၢ်စ့ၢ်ကီးကစၢ်ယ့ၣ်ၡူးခရံာ်ဧါ, မ့ၢ်မတၤလဲၣ် တဲဘၣ်ဘါလီၤ, ဘါလၢအတီၤ ကဲထီၣ်ဝဲဒၣ်, သၢဂၤတဂၤဒီး တဲဝဲဒၣ်လၢစီၤကိရး တၢ်လၢတဘၣ်မၤ မၤလီၤ, တၢ်လၢအခွဲးအယာ်တအိၣ်ဘၣ်, တၢ်သိၣ်တၢ်သီအိၣ်ဒံးလီၤ, မၤလီၤ. လၢတၢ်န့ၣ်အဃိသတးဒီး ကဲထီၣ်ဝဲဒၣ် ပှၤသၢဂၤအံၤ လၢလံာ်စီဆှံပူၤ မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ကမၣ်ဖးဒိၣ်, မ့ၢ်ပှၤဒဲးဘးဖးဒိၣ်, အဝဲသ့ၣ်သၢဂၤန့ၣ် လီၤဂာ်ဒ်သိး မ့ၢ်က ပှၤသ့ၣ်တဖၣ်အက့ၢ်အဂီၤလီၤဒီး, ကဲ, တနံၤညါအံၤ ပဆိကမိၣ်ဘၣ်, သုဆိကမိၣ်ဒ်လဲၣ်ဃီလဲၣ်, တနံၤညါအံၤန့ၣ် လီၤဂာ်ကစီဒီဧါ, ကရူၢ်ကရၢသ့ၣ်တဖၣ်အံၤ လီၤဂာ်ကစီဒီဧါ. ကရူၢ်ကရၢသ့ၣ်တဖၣ်အံၤ အတၢ်အက့ၢ်အဂီၤ ဒီးအတၢ်ဆိကမိၣ် ဒီးအတၢ်ဖံးတၢ်မၤန့ၣ် ဒ်သိးလၢညါ ဒီးခဲအံၤ တၢ်လီၤဆီအိၣ်ဧါ. တၢ်လီၤဆီယဆိကမိၣ်လၢတမ့ၢ်လၢအအိၣ်ဘၣ် ခီၣ်တဃာ်ဒ်သိးသိး, စီၤယူဒၤထံၣ်ဘၣ်ဝဲဒၣ်ပှၤသ့ၣ်တဖၣ်အံၤဒီး သ့ၣ်ညါဝဲဒၣ်လၢ တၢ်အိၣ်ဖှိၣ်န့ၣ် ကကဲထီၣ်တၢ်လီၤမုၢ်လီၤဖးလီၤ. ကကဲထီၣ်ဝဲ တၢ်ကီတၢ်ခဲလီၤ. လၢတၢ်န့ၣ်အဃိသတး ကွဲးဝဲလံာ်တဘ့ၣ်အံၤ ဒီးကွဲးဝဲဒၣ်ဟ့ၣ်တဆၣ်ထီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ် တၢ်တခါအံၤဒ် ပမ့ၢ်ဖး လီၤတံၢ်လီၤဆဲးန့ၣ် ပကထံၣ်ဘၣ် တၢ်လၢ တၢ်ကရူၢ်ကရၢသ့ၣ်တဖၣ် တမ့ၢ်ခဲခါဆၢကတီၢ်ခဲဘၣ်. အခီၣ်တဃာ်အိၣ်ပာ်စၢၤလံ, ဒီး အဝဲသ့ၣ်ဒ်မ့ၢ်ဖးဝဲဒၣ်လံာ်ယူဒၤတဖၣ်ဒုးတဲတဘၣ် ဘၣ်ဆၣ်ဒီးအက့ၢ်အဂီၤ လီၤဂာ်လိာ်သးဒ်သိးသိးနီၤ. ပဖးဒီးဆူမဲာ်ညါတဆၢဂၤဒီး အဝဲသ့ၣ်တပျံၤတၢ်ဘၣ်ဒီး အဆၢဖိ 12 န့ၣ် အိၣ်သကိးအီသကိးတၢ်, ဒီးဘူၣ်အီၣ်လီၤဒၣ်အသးသတးဒီး, မ့ၢ်လၢၢ်ဧိၤလ့ဧိၤ လၢသုဘူၣ်တၢ်အဲၣ်အပူၤလီၤ. တၢ်အၢၣ်လၢထံတအိၣ်ဘၣ်, လၢကလံၤအူဒံကွံာ်အီၤ, သ့ၣ်လၢအလီၤဘဲဒီးအသးတအိၣ်ဘၣ်. သံခံဘျီဘၣ်ထဲးကွံာ်အသးလၢအဂံၢ်, ပီၣ်လဲၣ်လၢအလပီတပျုာ်တပျီၢ်, ဒီးသဘှဲထီၣ်လၢအတၢ်မဲာ်ဆါဒၣ်ဝဲ, ဆၣ်ဟးဝ့ၤဝီၤတၢ်လၢတၢ်ပာ်ပာ်တၢ်ခံးတၢ်သူလၢအဂီၢ် လီၤထူလီၤယိာ်န့ၣ်လီၤ. တဲစ့ၢ်ကီးဒၣ် ပှၤတဖုအံၤအဂ့ၢ်လီၤ. အဝဲသ့ၣ်တပျံၤဘၣ်တၢ်ဘၣ်, တပျံၤတၢ်, ဘၣ်ဆၣ်ဒီးပထံၣ်ဘၣ်လၢ ခဲခါဆၢကတီၢ်ခဲန့ၣ် တၢ်အီၣ်သကိး တၢ်အဲၣ်တၢ်အီအိၣ်ဝဲဒၣ်, တၢ်တခါအံၤန့ၣ် ဘၣ်တၢ်ဒုၣ်ဒွဲၣ်စံးအၢ ဒီးတၢ်မၤဟးဂီၤအီၤစ့ၢ်ကီးလီၤ. အဝဲသ့ၣ်ဟဲဒုးလီၤ အီၣ်သကိးအီသကိးဒီးပှၤ, ပမ့ၢ်ဘၣ်တဲခဲခါဆၢကတီၢ်ခဲအံၤဒ် တၢ်အီၣ်ဘူၣ်မ့ၢ်နီၤ, တၢ်အီၣ်ဘူၣ် လၢန့ၣ် လၢညါဒ်မ့ၢ်ဝဲဒၣ် တၢ်အီၣ်တၢ်အီလၢဘၣ်ဃးဒီးတၢ်အဲၣ်တၢ်ကွံလီၤနီၤ, fellowship မံၤစၢ် ပတဲဒ်န့ၣ်သ့မ့ၢ်နီၤ, ဟဲစိာ်နဟဲစိာ်နတၢ် ယဟဲစိာ်ယတၢ်ဒီး ပအီၣ်သကိးအီသကိး, ဘၣ်ဆၣ်ဒီးလၢလီၢ်ခံန့ၣ် ကဲထီၣ်ဝဲဒၣ် တၢ်ကမၣ်လီၤ. တမ့ၢ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံအပနီၣ်လၢၤဘၣ်. မ့ၢ်လၢအဝဲသ့ၣ်ဟဲနုာ်လီၤအလီၢ်ခံဒီး အဝဲသ့ၣ် တဲတၢ်ကလုာ်ကလုာ် အဃိသတးဒီးလီၢ်ခံန့ၣ် ကဲထီၣ်တၢ်လီၤဖး, တၢ်လီၤဖးဒ်လဲၣ်, တနီၤနီၤဒီး ပှၤလၢအဘၣ်လီၤဒီးအဝဲသ့ၣ်ဒီး လဲၤအီၣ်ဒီးအဝဲသ့ၣ်, ပှၤလၢအတဘၣ်လီၤဒီးအီၣ်ဒၣ်အတၢ် ကဲထီၣ်တၢ်ဒ်တဘီ ကဲထီၣ်တၢ်လီၤဖး, အဝဲသ့ၣ်ဟဲနုာ်ဒီး ပှၤတတူၢ်လိာ်ကိးဂၤဒဲးဘၣ်, ဘၣ်ဆၣ်ဒီးပှၤတနီၣ်ထုဒီးအဝဲသ့ၣ်အဃိသတးဒီး အဝဲသ့ၣ်ဟဲနုာ်အိၣ်ဝဲဒၣ်သ့, ဟဲနုာ်ခူသူၣ်ဝဲသ့, ဒီးတုၤတၢ်အီၣ်တၢ်အီအဆၢကတီၢ်န့ၣ် အဝဲသ့ၣ် ပှၤလၢအဘၣ်လိာ်ဒီးအီၤန့ၣ် အဝဲသ့ၣ်အီၣ်ဝဲဒီးပှၤပှဲၤသ့ၣ်တဖၣ် ဒီးအဝဲသ့ၣ်နီၤဖးတၢ်, ဒီးကဲထီၣ်သး တၢ်လၢတၢ်ဆိကမိၣ်တဒ်သိးသ့ၣ်တဖၣ်, ဒီး အဘၢၣ်ကဝီၤတဒ်သိးသ့ၣ်တဖၣ်န့ၣ် ကဲထီၣ်ဝဲဒၣ် တၢ်လီၤမုၢ်လီၤဖး, တနီၤနီၤဒုးအီၣ်ဘၣ်အီဘၣ်လၢလၢပှဲၤပှဲၤ, တနီၤဒုးတအီၣ်ဘၣ်လၢလၢပှဲၤပှဲၤလၢၤဘၣ်, တနီၤနီၤဒုးကဲထီၣ်လၢ တၢ်အိၣ်မူအိၣ်ဘီၣ်, တၢ်တခါအံၤ အဝဲကဲထီၣ်တၢ်ဟးဂူာ်ဟးဂီၤအဃိသတးဒီး ပထံၣ်ဘၣ်လၢလံာ်စီဆှံပူၤန့ၣ် စီၤပီလူးစ့ၢ်ကီး ကွဲးဝဲဒၣ်တၢ်အီၣ်တၢ်အီတခါအံၤအဂ့ၢ်, ဒီး ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအမၤဘၣ်အၢတၢ်တဒၣ်, မၤဘၣ်အၢဝဲဒၣ်တၢ်အီၣ်တၢ်အီတခါအံၤ, ပဆၢကတီၢ်ခဲအံၤဘၣ်ဆၣ် ပထံၣ်ဘၣ်လၢ တၢ်အီၣ်ဘူၣ်, တၢ်အီၣ်ဘူၣ်, ပသ့ၣ်ညါလီၤ တၢ်လၢတၢ်အီၣ်ဘူၣ်န့ၣ်န့ၣ် ပမၤအီၤဒ်သိးတၢ်သ့ၣ်နီၣ်ကစၢ်ခရံာ်, ဘၣ်ဆၣ်ဒီး ဘၣ်ဃးဒီးတၢ်အီၣ်ဘူၣ်ဘၣ်ဆၣ်န့ၣ် ကရူၢ်ကရၢသ့ၣ်တဖၣ် အဝဲသ့ၣ်အတၢ်ဆိကမိၣ် အဝဲသ့ၣ်တၢ်သိၣ်တၢ်သီဒီးပှၤန့ၣ် တဒ်သိးဘၣ်. အခီပညီန့ၣ် ပဝဲပပာ်လီၤပသးဘၣ်နီၤ, လီၤဆီဒၣ်တၢ် ပဝဲပှၤကညီဘျၢထံသ့ၣ်တဖၣ်န့ၣ် တုၤပမၤကမၣ် မ့ၢ်အိၣ်န့ၣ် ပတအီၣ်ဘူၣ်လၢၤဘၣ်. ပလဲၤဆူ Minnesota ယထံၣ်ဘၣ် ပိာ်မုၣ်တဂၤန့ၣ် အုၣ်အသးကွၢ် မုၣ်ကနီၤတဂၤ ယအဲၣ်ဘၣ်အီၤကွၢ် အဝဲတဲအဖုအိၣ်ဒီး နတချုးက့ၤန့ၣ် သးကဖျီတသးတဲဒၣ် လၢတၢ်န့ၣ်အဃိသတးဒီး နဘၣ်ဖျီသးလီၤ ယသးခုဘၣ် ဘၣ်မနုၤလဲၣ် အဝဲသ့ၣ် အဲၣ်ဘၣ်ယၤအဃိသတးဘၣ် အမိၢ်ဘၣ်ဆၣ် ယတဲလၢ ယကအိၣ်ပတုၤလၢနဖျီနသးဝံၤမး ယကက့ၤလီၤ ဒီးအဝဲ သးခု ယခီၣ် ယကၠိသးခီၣ်ပတုၤလၢအဝဲသ့ၣ်ဖျီသးဝံၤ လၢတခီန့ၣ် ယမါတဂၤန့ၣ်အိၣ်တဆူနၤ ပှၤကွဲ ပှၤကိးယၤလံ ဘၣ်ဆၣ်ဒီး ယအဲၣ်ဒိး လဲၤဖျီအဝဲဒီးယအိၣ်ခိး ဒီး မ့ၢ်တဲလၢအဖုၣ်ဒီး ပဖျီဘၣ်အီၤစ့ၢ် ပဖျီဝံၤဒီး အဝဲန့ၣ် ဒ်ဒီးပလုၢ်ပလၢ်အိၣ်အသိးန့ၣ် ပဘၣ်တဲဝဲဒၣ် တၢ်စံးဘျုးစံးဖှိၣ် အဝၤတတဲဘၣ် အဝဲတဲနီၢ်ကစၢ် ပှၤအိၣ်လၢ Saint Paul နၤ ပိာ်မုၣ်ဖိဒၣ်န့ၣ် သးကါလီၤ အဝဲ ဖီၣ်လီၤမးဒီး ဟီၣ်နၤ ဒီးဝဲပဆိသးတၢ်လၢတၢ်ဖျီဒုးပတဲဒၣ် တၢ်သူၣ်ခုသးခု အခဲအံၤနန့ၢ်နဝၤအဃိသတး နသးခုအဃိသတး နဟီၣ်ဟီၣ်မနုၤ နပျံၤနဝၤ ပဟးနၤဆူကမိၣ် နၤဆူတဲနၤဆူ ဘၣ်ဆၣ်နီၢ်နီၢ်တမ့ၢ် အဝဲအုၣ်အသး အုၣ်အသးဒ်လဲၣ်န့ၣ် တဲဝဲဒၣ် ယၤန့ၣ်တဲဒၣ် ယအိၣ်လံ 7 နံၣ် အနံၣ် 10 လံတဲဒၣ် ယတအီၣ်ဘူၣ်ဘၣ်, အီၣ်ဘူၣ်တဘူၣ်ဘၣ်, ယအဲၣ်ဒိးအီၣ်ဘူၣ်လီၤနီၤ, ယအဲၣ်ဒိးအီၣ်ဘူၣ်လီၤ, ဘၣ်ဆၣ်ဒီးယအီၣ်ဘူၣ်တဘူၣ်ဘၣ်, ဘၣ်မနုၤလဲၣ်, အဝဲဒၣ်အဝၤန့ၣ် ဘၣ်လီၤအသးလၢအဖိသၣ်ခါအဃိသတး အဝဲန့ၣ်လီၤကမၣ်လံတဲဒၣ်, မ့ၢ်တၢ်မၤတသ့ၣ်ညါဘၣ်, မိၢ်တသ့ၣ်ညါဘၣ်, ပၢ်တသ့ၣ်ညါဘၣ်, တၢ်အိၣ်ဖှိၣ်သရၣ်ဘၣ်ဆၣ်တသ့ၣ်ညါဘၣ်, အဝဲသ့ၣ် လီၤကမၣ်လံနီၤ, တမ့ၢ်မုၣ်ကနီၤ တမ့ၢ်ဖိသၣ်ခွါလၢၤဘၣ်တဲဒၣ်, ဘၣ်ဆၣ်ဒီး ပှၤတသ့ၣ်ညါနီတဂၤဘၣ်ဆၣ်ဒီး ယကဟဲအီၣ်ဘူၣ်န့ၣ်တဲဒၣ်, ယမဲာ်ဆှးဘၣ်, ယပျံၤကစၢ်ယွၤအဃိသတး, ယဘူၣ်အခွါန့ၣ်လဲၤကပာ်ယၤ, လဲၤကပာ်ယၤ, တဘျီဘၣ်တဘျီ, ယက့ၤဒီးယဃီၣ်လီၤတဲဒၣ်, ယသးတမုာ်ဘၣ်, ယအဲၣ်ဒိးအီၣ်ဘူၣ်ဘၣ်ဆၣ်အီၣ်တဘူၣ်ဘၣ်, ဘၣ်မနုၤလဲၣ်, ယအိၣ်ဒီးတၢ်ကမၣ်တဲဒၣ်, အခဲအံၤတနံၤဒုး ယဖျီဘၣ်ယသးလံတဲဒၣ်, ယဃ့ကညးလီၤဘၣ်ယသး, ယဖျီယသးဝံၤလံအဃိသတးဒီး, တၢ်လၢ တၢ်အိၣ်ဃုာ်လီၤအသးန့ၣ် တမ့ၢ်လၢ တၢ်ခွဲးတၢ်ယာ်အိၣ်လံအဃိသတးဒီး ယသ့ၣ်ညါက့ၤလၢ တနွံညါအံၤယကအီၣ်ဘၣ်ဘူၣ်လီၤ, အဝဲသးခုဒီးဟီၣ်ဝဲဒၣ်, ဒီးတၢ်တနွံန့ၣ်စ့ၢ်ကီး အဝဲဟဲအီၣ်ဘူၣ်, အဝဲ တုၤအုၣ်အသးတခါကဲထီၣ် တၢ်တခါ တၢ်မၤလိဖးဒိၣ်လၢယဂီၢ်, တၢ်အီၣ်ဘူၣ်တမ့ၢ်တၢ်ကလီကလးစ့ၢ်ကီးဘၣ်နီၤ, မ့ၢ်တဲတၢ်အီၣ်ဘူၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ဘၣ်, အဝဲပာ်ကဲဝဲဒၣ်တၢ်လုၢ်ဒိၣ်ပှ့ၤဒိၣ်, တဘျီဒီး အဝဲအုၣ်အသးဒ်န့ၣ်, မ့မ့ၢ်ကရူၢ်ကရၢ အဒွးတအိၣ်ဘၣ်, နအီၣ်တၢ်နအီလီၤ, နမၤကမၣ်တၢ်မၤကမၣ်တၢ်လီၤ. လၢတၢ်န့ၣ်အဃိ တၢ်တိာ်တၢ်သးဒ်မ့ၢ် ပဖှံလီၤလီၤ, ပဖှံလီၤလီၤ. ယတၢ်အိၣ်ဘူးနာ်က့ အိၣ်စ့ၢ်ကီးလီၤ. အီၣ်တဘျီ, ဟဲအီၣ်ဂီၤခီန့ၣ် လဲၤအီၣ်လၢကၠိအဂၤတဖျၢၣ်, ဟါခီဟဲက့ၤအီၣ်လၢကၠိတဖျၢၣ်, မ့ၢ်ဂၤဒီးလၢန့ၣ်တဖျၢၣ်, အိ တၢ်တခါကဲနၤန့ၣ် ဟးအီၣ်ဖံးကန့ၢ်ဘၣ်ဒီး, ယတဲ တၢ်အံၤကမၣ်လံ, တဲ တၢ်အံၤကမၣ်လံ, မၤဒ်န့ၣ်တက့ၢ်. တၢ်သ့ၣ်နီၣ်ကစၢ်ခရံာ်န့ၣ် ကဘၣ်မ့ၢ်ဒၣ်ထဲ နတၢ်အိၣ်ဖှိၣ်ပူၤဒီး တၢ်အဂၤဒ် ဘၣ်မၤဒ်န့ၣ်တဂ့ၤဘၣ်. ပကွၢ်အီၤဒီးတဃံတလၢာ် ယဆိကမိၣ်ကစၢ်ယွၤဒ်တအဲၣ်ဘၣ်. မ့မ့ၢ်အကရူၢ်ကရၢတၢ်တဲ ဆရာ နတၢ်န့ၣ်န document အိၣ်ဖဲလဲၣ်, နထးအိၣ်ထးအိၣ်ဖဲလဲၣ်. ဒီး ထးအိၣ်ထးဒ်တအိၣ်ဘၣ်, ဒီးဘၣ်ဆၣ်ယဆိကမိၣ် တၢ်တခါတလိၣ်တဃီၤဘၣ်, တၢ်တခါတမ့ၢ် picnic ဘၣ်. လၢတၢ်န့ၣ် ဘယ်မှာစားစားရတယ်, မအီၣ်ဖဲလဲၣ်ဂ့ၤန့ၣ်, အခဲန့ၣ်ပအီၣ်န့ၣ်, တမ့ၢ်မုၢ်အိၣ်ဘှံးန့ၣ်ပအီၣ်န့ၣ်, တၢ်တခါယကနၣ် ယတဲယပျဲၢ်ဘီၣ် တုၤတၢ်တခါတလိၣ်လၢၤဘၣ်, တၢ်တခါတူၢ်လိာ်တဂ့ၤ. ဘၣ်မနုၤအဃိသတးလဲၣ် အဖုလံာ်စီဆှံပူၤအိၣ်ဒံး, အိၣ်ဒ်လဲၣ်တဲတဘၣ် တသ့ၣ်ညါ, ဘၣ်ဆၣ်ဒီး ကအိၣ်ကစီဒီ, တနံၤညါပထံၣ်ဘၣ်တၢ်လၢ လံာ်ယူဒၤန့ၣ် မ့ၢ်လံာ်တဘ့ၣ် အိၣ်အဖုပူၤအိၣ် 25 ဆၢလီၤ. ဘၣ်ဆၣ်ဒီး အိၣ်ဒီးအလုၢ်အပှ့ၤနၤ, ပမ့ၢ်ဘၣ်တဲန့ၣ် ဘၣ်ဃးဒီးတၢ်ကရူၢ်ကရၢသ့ၣ်တဖၣ်, ဘၣ်ဃးဒီးတၢ်စူၢ်တၢ်နာ်လၢကမၤဟးဂီၤပတၢ်အိၣ်ဖှိၣ်သ့ၣ်တဖၣ်န့ၣ် အဝဲကွဲးဝဲဒၣ် လၢ ယကနၣ်ကွဲးတၢ်ဒ်ပာ်ဒီး တၢ်သူၣ်ဒိၣ်သးဒိၣ် အဝဲကွဲးတၢ်လၢတမ့ၢ်လၢ သူၣ်မုာ်သးမုာ် ကွဲးလၢအသးကဒိၣ်စ့ၢ်ကီးလီၤ. လၢတၢ်န့ၣ်အဃိသတးဒီး ပမၤလိတၢ်တခါအံၤန့ၣ် ယဆိကမိၣ်အဘျုးအဖှိၣ်ကအိၣ်ကစီဒီ, ပမၤလိတၢ်တခါအံၤ မ့ၢ်တုၤလၢ 25 န့ၣ် ပကသ့ၣ်ညါဘၣ်ဝဲ ဘၣ်ဃးဒီးအဂ့ၢ်အကျိၤခဲလၢာ် ခဲလၢာ်လီၤတံၢ်လီၤဆဲးဘၣ်. ဘၣ်မနုၤ ကရူၢ်ကရၢအိၣ်ထီၣ်လဲၣ်, ကရူၢ်ကရၢအက့ၢ်အဂီၤန့ၣ်ဒ်လဲၣ်လဲၣ်, ဒီးအဝဲသ့ၣ်အတၢ်သိၣ်တၢ်သီန့ၣ်ဒ်လဲၣ်, ဒီးအဝဲသ့ၣ်အတၢ်မၤန့ၣ် ပကတဲလဲၣ် အ result ဘၣ် အိၣ်ဒ်လဲၣ်. အဝဲန့ၣ် ပထံၣ်ဘၣ်လၢလံာ်ယူဒၤအပူၤန့ၣ် ခဲလၢာ်ခဲဆ့ဘၣ်. လၢတၢ်န့ၣ်အဃိသတးဒီး ပမ့ၢ်ဖးဆူ မဲာ်ညါပကထံၣ်ဧါ, ပကထံၣ်ဘၣ်ဝဲဒၣ်လၢ ဒီးစီၤဃနိာ်လၢစီၤအၤဒၣ်အလီၢ်ခံနွံဂၤတဂၤန့ၣ်, နွံဂၤတဂၤန့ၣ် ကတိၤတၢ်လၢဝံအကျိာ် လၢပှၤတဖၣ်အံၤအဂ့ၢ်အကျိၤစ့ၢ်ကီး, ဒီးစံးဝဲဒၣ်, ကွၢ်ကွၢ်, ကစၢ်ဟဲလီၤဒီးအပှၤစီဆှံအကလးတဖၣ်, ဒ်သိးကစံၣ်ညီၣ်ပှၤခဲလၢာ်, ဒီးကဘိးဘၣ်သ့ၣ်ညါ ပှၤလၢအတယူးယီၣ်ဘၣ်ယွၤ လၢအတၢ်မၤခဲလၢာ် ဘၣ်ဃးဒီးတၢ်တယူးတယီၣ်ဘၣ်ယွၤ, လၢအမၤဝဲအိၣ်ဒီးတၢ်တယူးတယီၣ်ဘၣ်ယွၤ, ဒီးလၢတၢ်ကတိၤအၢအၢသီသီခဲလၢာ် လၢပှၤတၢ်ဒဲးဘးဖိလၢအတယူးတယီၣ်ဘၣ်ယွၤတဖၣ် ကတိၤထီဒါအီၤလီၤ. အဝဲန့ၣ်တုၤလၢ 15 တခါအံၤဘၣ်ဆၣ် စီၤယူဒၤတဂၤအံၤ အဝဲကွဲးတၢ်န့ၣ် ဟံးန့ၢ် background လၢတၢ်စံၣ်စိၤတဲစိၤသ့ၣ်တဖၣ် စီၤဃနိာ် ဒ်သိးကလီၤတံၢ်လီၤဆဲးအဂီၢ်ဒ်န့ၣ် အဝဲကွဲးဒၣ် စီၤအၤဒၣ်အလီၢ်ခံ နွံဂၤတဂၤ, seven generation န့ၣ် အိၣ်ဒၣ်စီၤဃနိာ် အ့နီၣ်, ပှၤတဂၤအံၤန့ၣ် အဝဲကတိၤတၢ်လၢဝံအကျိာ်ဒီး လၢပှၤတဖၣ်အံၤအဂ့ၢ်အကျိၤန့ၣ် စံးဝဲဒၣ်, အခီပညီန့ၣ် တမ့ၢ်ခဲအံၤဘၣ်. တၢ်ဟဲပၢၢ်သးပဆိကမိၣ်လၢတၢ်တခါလၢ နိုင်ငံရေး ဧါ, မ့တမ့ၢ်လၢ စီးပွားရေး ဧါ, မ့တမ့ၢ်လၢဘၣ်မနုၤလဲၣ်. နီၢ်နီၢ်တခီန့ၣ် အိၣ်ပာ်စၢၤလံ, နီၢ်နီၢ်တခီန့ၣ် အိၣ်ပာ်စၢၤလံ. စီၤဃနိာ် စးထီၣ်လၢ စီၤအၤဒၣ် အိၣ်ဒံးဒၣ် seven generation လီၤ. အဝဲကတိၤပာ်စၢၤတၢ်လံတၢ် လၢဝံအကျိာ်တဂၤ, တၢ်တခါ တုၤယဖးဘၣ်လံာ်တဘ့ၣ်ဘီ အံၤ တၢ်တခါတမ့ၢ်တၢ် ပှၤကညီတၢ်မၤလၢၤဘၣ်, ပဘၣ်တဲလၢ မုၣ်ကီၤလံၢ်မးမၤသ့နၤ, လၢတၢ်န့ၣ်အဃိသတးဒီး ပဆိကမိၣ် အဂ့ၢ်အကျိၤ ဆံးဆံးဖိဒုတသ့ဘၣ်ဘၣ်နီၤ. ဘၣ်ဆၣ်ဒီး အဝဲသ့ၣ်အတၢ်စံၣ်တဲၤတဲလီၤမ့ၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်ဒီး ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် လီၤဂာ်ဒ်သိး လီၤဂာ်ဒ်သိးဒၣ် ထံတအိၣ်ဘၣ်တဒၣ်, ကလံၤအူဝဲဒၣ်တၢ်အၢၣ်အသိးတဒၣ်. အခီပညီန့ၣ် တုၤလၢအဆၢကတီၢ်ဘၣ်န့ၣ်တဒၣ်, အဝဲသ့ၣ်အတၢ်သၣ်သၣ်တအိၣ်ဘၣ်. တၢ်တခါအံၤမ့ၢ်တၢ်လၢအကါဒိၣ်ကွၢ်, ဘၣ်တဲန့ၣ် အတၢ်သၣ်တအိၣ်ဘၣ်. လၢတၢ်န့ၣ်အဃိသတး ကရူၢ်ကရၢသ့ၣ်တဖၣ်န့ၣ် ပှၤ check အီၤ, အဝဲသ့ၣ်တဖၣ်မ့ၢ်မနုၤလဲၣ်, မ့ၢ်ပှၤဒ်လဲၣ်တဖုလဲၣ်. ပှၤ check အီၤလၢအဝဲသ့ၣ်အတၢ်သၣ် အဝဲသ့ၣ်အ result သ့ၣ်, အမၤယွၤအတၢ်မၤလီၤတဲသ့ဘၣ်. ဘၣ်ဆၣ်ဒီးအဝဲသ့ၣ်အ result န့ၣ်အိၣ်ဒ်လဲၣ်, တၢ် check ပှၤ check အီၤဒ်န့ၣ်ဘၣ်. လၢတၢ်န့ၣ်အဃိသတးဒီး တနံၤညါအံၤန့ၣ် ပမၤထဲလီၤသုနီၤ, ထဲဒီးဘၣ်အီၤလီၤသုနီၤ. နီၢ်နီၢ်တခီသ့ၣ် ဘၣ်ဃးဒီးတၢ်ကရူၢ်ကရၢသ့ၣ်တဖၣ် ယသးကတဲဒၣ်လၢ ပှၤဂ့ၢ်ပှၤကျိၤသ့ၣ်တဖၣ်ကွၢ်, ဘၣ်ဆၣ် ပဟးတဲပှၤဂ့ၢ်အကျိၤ ပတဲလၢညါလၢကစၢ်ယွၤကလုၢ်ကထါကဟိတစဲးအစိနာ်က့န့ၣ်ဘၣ်. လၢတၢ်န့ၣ်အဃိသတးဒီး မ့ၢ်ယတၢ်တခါအံၤ ပအဲၣ်ဒိးတဲတၢ်အါအဃိသတးဒီး ယတၢ်အဆင်ပြေတပြေ သုကနၣ်ဒီး မၤသးဒ်လဲၣ်, သုကနၣ်ဒီး တၢ်တခါအဘျုးအဖှိၣ်အိၣ်ကဆိးဒီး မ့တမ့ၢ်တအိၣ်ဘၣ် ယတဲတဘၣ်လၢၤဘၣ်. မ့ၢ်တအိၣ်ဒီးပာ်ကတီၢ်လီၤ, မ့ၢ်အိၣ်ဒီးမၤသကိးလီၤ. လၢတၢ်န့ၣ်အဃိသတးဒီး လံာ်ယူဒၤတဘ့ၣ်ဒီး ယအဲၣ်ဒိးလၢသုက့ၤဖးကွၢ်, အိၣ်ဒၣ်ထဲ 25 ဆၢလီၤ, တမ့ၢ်အါအါဘၣ်. လၢတၢ်န့ၣ်အဃိသတးဒီး ပစံးဘျုးဘၣ်သုလီၤ, ပစံးဘျုးစ့ၢ်ကီးသရၣ် သရၣ်ဒိၣ်အဝဲကွဲးယၤဒီး ဟ့ၣ်ယၤမူဒါ မ့ၢ်အတၢ်ကမၣ်ယၤလၢတဲတဘၣ်လၢၤဘၣ်, ဝံသးစူၤလီၤ. တၢ်ဘျုး တၢ်ဘျုး မ့ၢ်တၢ်ဘျုးလီၤ တၢ်ကမၣ်ဘၣ်. ကဲလီၤတၢ်မၤလိလၢပဂီၢ်ဖးဒိၣ် ဘၣ်မနုၤန့ၣ် တၢ်ဝဲကြၢးပသ့ၣ်ညါမ့ၢ်နီၤ, ပဆိတၢ်ကရူၢ်ကရၢန့ၣ် ဟဲပၢၢ်ထီၣ်ခဲဘၣ်အိၣ်ပာ်စၢၤ လၢအပူၤကွံာ် လၢယူဒၤအစိၤကတည်းက စီၤယူဒၤကွဲးတ့ၢ်တဂၤ, အဃိသတးဒီး တၢ်အံၤမ့ၢ်ကဲလီၤတၢ်ဘျုးတၢ်ဖှိၣ်ဖးဒိၣ်လီၤ. အဃိသတးဒီး အခဲအံၤပကလဲၤလၢတၢ်သံကွၢ်စံးဆၢမ့ၢ်နီၤ, ပှၤမ့ၢ်အဲၣ်ဒိးသ့ၣ်ညါအါထီၣ်ဒီး ပသံကွၢ်ပဖုစိဒီး ပကတဲသကိး ပဟ့ၣ်လီၤတၢ်ဆၢကတီၢ်လၢပှၤခဲလၢာ်မ့ၢ်နီၤ. မ့ၢ်အဝဲဒၣ်ဟါလၢအဂ့ၤလီၤဖု, မ့ၢ်ဟါလၢအဂ့ၤလီၤ. ပအဲၣ်ဒိး သ့ၣ်ညါအါထီၣ်ဝဲတခါဘၣ်နီၤ, ဘၣ်ဃးလၢတၢ်ကရူၢ်ကရၢတခါအံၤအဖီခိၣ်န့ၣ် ပဝဲပဂီၢ်န့ၣ် ပဆိကမိၣ်မၤသးတတုၤထီၣ်ထီၣ်ဘးဒီးကိးဝဲတစဲး ဒ်သိးလၢပဖိပလံၤသ့ၣ်တဖၣ်န့ၣ် အဝဲသ့ၣ်လၢ မ့ၢ်လဲၤဒိးစူၣ်ဒိးဘျၢအသးလၢကရူၢ်ကရၢအဖီခိၣ် ဒီးဟဲက့ၤကဒါက့ၤဝဲဒၣ်ဆူပအိၣ်ဒီး ဒ်သိးလၢပသ့တူၢ်လိာ်က့ၤအီၤ အဂီၢ်န့ၣ်န့ၣ်န့ၣ် ကြၢးတကြၢးတခါ အဝဲ ကရှဲပၠးဝဲတစဲးဘၣ်. မ့ၢ် အဝဲအံၤ မဟါကတနွံန့ၣ် ယလဲၤဆူဘျ့ၣ်ကွၢ်, ပလဲၤဆူဘျ့ၣ်ဒီး ပလဲၤဆူ ကျိာ်သ့ၣ်တဖၣ်နီၤ, တဖျၢၣ်ဝံၤတဖျၢၣ်, ဖဲန့ၣ်အခါ ယလဲၤတုၤဘၣ်လၢ King Island တဲဒၣ်, အဝဲသ့ၣ်တဲဒၣ် ကၠိဘယ့ၣ် ကိးဝဲဒၣ်လၢကတၢၢ်ကၠိ, ဖဲန့ၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ်အိၣ်ဝဲဒၣ်, ယလဲၤဘါဘၣ်ယွၤလၢတၢ်အိၣ်ဖှိၣ်တဖု, ဒီးတၢ်အိၣ်ဖှိၣ်တဖုန့ၣ် အဝဲသ့ၣ် လီၤလိၢ်လီၤလးလီၤ အိၣ်ဒၣ်လၢပီၣ်လဲၣ်ပူၤဘၣ်ဆၣ် ကရူၢ်ကရၢသ့ၣ်တဖၣ်ဟဲတုၤတကးဒံးဘၣ်, ကရူၢ်ကရၢသ့ၣ်တဖၣ်ဆှၢလီၤအသးကွၢ်, ဆှၢလီၤအသးဝံၤဒီး အဝဲသ့ၣ်ကွဲန့ၢ်ဝဲဒၣ်ဖိမုၣ်ဖိတဂၤ, ကွဲန့ၢ်ဖိမုၣ်ဖိတဂၤဒီး ဖိမုၣ်ဖိတဂၤန့ၣ် တကိးသ့ၣ်တဖၣ်လဲၤ, လဲၤတုၤလၢန့ၣ်ဒီး ဘျၢထံလၢအံၤဝံၤလံ, ဘၣ်ဆၣ်အဝဲသ့ၣ် လဲၤတုၤလၢန့ၣ်ဒီး ပှၤတဲလၢနသရၣ်သမါ နတၢ်မနုၤမတၤတဘျီဒီး အဝဲသ့ၣ်န့ၣ် အသးမုာ်အသးပျီၣ်ဖဲန့ၣ်ဒီး အဝဲသ့ၣ်ဘျၢကဒီးထံ, ဘျၢကဒီးထံဖဲန့ၣ်ဒီး ယလဲၤတုၤအခါန့ၣ် အဝဲသ့ၣ်တဟဲက့ၤလၢၤဘၣ်အိၣ်ဖဲန့ၣ်လီၤ. ဘၣ်ဆၣ်ဒီး အဝဲသ့ၣ်နၢ်ဟူအဖုဟဲတဲဒၣ်, အဖုန့ၣ် ကတိၢ်လၢလံာ်စီဆှံတသီ ခံသီလီၤ, ပှၤလၢအတၢ်အိၣ်ဟဲဟဲ, လီၤလီၤဆီဆီအဝဲဟဲဝဲဒၣ်ဖိသၣ်မုၣ်ဖိန့ၣ် ထဲသိး ကအိၣ်ဒၣ်ခံဆံဘျဲၣ်ဘျဲၣ်ဖိလီၤ. ဒီးအဝဲဟဲ မဲာ်ညါဟဲတဂၤလီၤ, လီၢ်ခံဟဲဒၣ်တကိး, ဒီးပှၤမ့ၢ်ဆဲးန့ၢ်ပှၤ, အဝဲအံၤန့ၣ်နီၤ လဲၤဘျၢထံလၢန့ၣ်လံ, ဘျၢထံခံဘျီလံ, ဖဲန့ၣ်အံၤဘျၢထံ လၢန့ၣ်ဘျၢထံ ဒီး အဝဲန့ၣ်က့ၤအမဲာ်ဒုးစှၤဘၣ်ဆၣ်ဒီး ပနၢ်ပၢၢ်လၢအဝဲအတၢ်သ့ၣ်ညါဒ်တထီၣ်ဘးဘၣ် မ့ၢ်ဒၣ်သူၣ်ဘီၣ်သးစၢ်အဃိသတးလၢန့ၣ်လၢ တံၤသကိးအဃိ, လၢအဝဲသ့ၣ်တဖၣ်အတၢ်ကွဲန့ၢ်လၢန့ၣ် လၢတၢ်အီၣ်တၢ်အီအဃိ, လၢတၢ်အိၣ်သကိးအီသကိးအဃိ, လၢတၢ်ဒ့တၢ်အူအဃိ, လၢအဃိအဃိသ့ၣ်တဖၣ်အဃိသတးဒီး အဝဲသ့ၣ်လဲၤမုာ်လဲၤပျီၣ်ဖဲန့ၣ် ဘၣ်ဆၣ်ဒီး လီၢ်ခံန့ၣ်ဒီး အဝဲသ့ၣ်အဲၣ်ဒိးဟဲက့ၤကဒါ, ဒီးပလဲၤမၤလိတၢ်အခါန့ၣ် အဝဲဟဲစ့ၢ်ကီးလီၤ. ဟဲစ့ၢ်ကီးတဘျီဒီး ကဲထီၣ်ဝဲဒၣ်ဒ်သိးမ့ၢ်ကသရၣ်သံကွၢ်အသိး တၢ်တခါအံၤ ပကက့ၤတူၢ်လိာ်ဧါ ပတက့ၤတူၢ်လိာ်ဧါ, လၢတၢ်အိၣ်ဖှိၣ်ပူၤကဲထီၣ် ဘၣ်မနုၤလဲၣ် အဝဲသ့ၣ်တဖၣ်ဟးထီၣ်လံတဘျီလံ ဒီး ယဲယတဲအီၤ, ကဲ လံာ်စီဆှံပူၤဒီး သိလၢအလီၤမၢ်ဒီး ဘၣ်ချုးက့ၤလီၤ. အခဲအံၤန့ၣ် အဝဲဟဲက့ၤအဃိသတးဒီး ပဘၣ်တူၢ်လိာ်လီၤ. ယတဲအီၤဒီး မ့ၢ်လၢသရၣ်သမါသ့ၣ်တဖၣ်သးစၢ်ဒီး အဝဲသ့ၣ်အန့ၣ် ဆိကမိၣ်တၢ်ဒ်လဲၣ်ဒ်တဲတဘၣ် ဘၣ်ဆၣ် မ့ၢ်ပာ်ကဲယၤအဃိသတးဒီး အဝဲသ့ၣ်တူၢ်လိာ်က့ၤဝဲ, ဒီး ဘၣ်ဆၣ်တချုးတူၢ်လိာ်က့ၤန့ၣ် ပသံကွၢ်တၢ်ဂ့ၢ်တၢ်ပီၣ်န့ၣ် လၢအဝဲသ့ၣ်အအိၣ်န့ၣ် တၢ်သိၣ်လိမၤ တၢ်သိၣ်လိန့ၣ်ယအိၣ်ဒ်လဲၣ်. ပဘၣ်က့ၤသိၣ်လိက့ၤဘၣ်, ပဘၣ်က့ၤသိၣ်လိက့ၤ ပဘၣ်မၤဂၢၢ်မၤကျၢၤက့ၤ တၢ်စူၢ်တၢ်နာ်ဘၣ်. ဘၣ်ဆၣ်ဒီး ပတၢ်ဂံၢ်စၢ်ဘါစၢ်တခါလၢအဝဲသ့ၣ်ဟဲနုာ်ကွဲန့ၢ်လၢနုာ်ပှၤဒီးပဖိပလံၤသ့ၣ်တဖၣ်ပာ်ထွဲ အခီၣ်ထံးတခါန့ၣ်ဒီး ပထံၣ်ဘၣ်လၢ ပတၢ်အိၣ်ဖှိၣ်ပူၤန့ၣ် ပတၢ်သိၣ်လိနဲၣ်ယုၤသ့ၣ်တဖၣ်န့ၣ် အဂံၢ်စၢ်ဘါစၢ် ဒ်န့ၣ်အဃိသတးဒီး ပဘျၢထံဝံၤလံ ပတၢ်စူၢ်တၢ်နာ်ဂၢၢ်ကျၢၤလံ ပတဲဒ်ဘၣ်ဆၣ် ပဘၣ်တူၢ်အါထီၣ်ဘၣ်နီၤ ဘၣ်ခီပညီန့ၣ် ပဘၣ်ဟ့ၣ်အါထီၣ်တၢ် အဝဲသ့ၣ်မ့ၢ်ဒိကနၣ်တၢ်အါအါ အဝဲသ့ၣ်မ့ၢ် တၢ်အါအါဒီး အဝဲသ့ၣ် အတၢ်ဂၢၢ်တၢ်ကျၢၤကအါထီၣ် ယနၢ်ပၢၢ်ဒ်န့ၣ် ဒီးပတဲဘၣ်အီၤဒီး အဝဲသ့ၣ်တဲကဲ စးထီၣ်လၢ အခဲဒုး တၢ်လၢလံာ်စီဆှံန့ၣ် ပကမၤလိ တၢ်လၢတၢ်သးဝံၣ်န့ၣ် ပကသးဝံၣ် ပကဟ့ၣ်အါထီၣ်တၢ်ဆၢတၢ်ကတီၢ်လၢကၠိဘါယွၤ ဒီးကဲထီၣ်အသးလၢ တနီၤနီၤတအဲၣ်ဒိးတူၢ်လိာ်လၢအဂၤဒီးဘၣ် လၢတၢ်အိၣ်ဖှိၣ်အပူၤ ဘၣ်ဆၣ်ဒီး ပဘၣ်တဲဒၣ်တၢ်အိၣ်ဖှိၣ်ဖိကိးဒံကီး အဝဲသ့ၣ်စ့ၢ်ကီး အိၣ်ဒံးအိၣ်တ့ၢ်လၢ တၢ်အိၣ်ဖှိၣ်ပူၤ ဘၣ်ဆၣ်ဒီးအဝဲသ့ၣ်အတၢ်သ့ၣ်ညါမ့ၢ်ဂ့ၤ တၢ် ပကတဲလဲၣ် standard, spiritual standard အီၤန့ၣ် တအါဒံးဘၣ်. တၢ်လၢ ပှၤမၤကမၣ်တၢ်ဒုးမ့ၢ် အဝဲသ့ၣ်လဲၤတၢ်လံ ဘၣ်ဆၣ် မ့ၢ်ဒၣ်ပဖိပလံၤလီၤ. ကစၢ်ခရံာ်ဟဲလၢဟီၣ်ခိၣ်ချၢဒ်သိး ကချုးက့ၤပှၤတၢ်ဒဲးဘးဖိ အဃိသတးပဘၣ်တူၢ်လိာ်က့ၤလီၤ. ပဘၣ်တဲအီၤဒ်န့ၣ်ဒီး အဝဲသ့ၣ်နၢ်ပၢၢ်က့ၤ ပတအဲၣ်ဒိးလၢပဖိပလံၤ မ့ၢ်ဘၣ်တဲန့ၣ် အတၢ်အိၣ်ခံဆံသၢဆံညါ အဝဲသ့ၣ်လၢန့ၣ်အီၤတအဲၣ်ဒိးအိၣ်လၢၤဘၣ်. လၢအီၤဒီးဟဲက့ၤတန့ၢ် ကဟးဂီၤလၢကျဲဘၣ်. လၢတၢ်န့ၣ်အဃိသတး ယၤတဂၤဒ် ယဆိကမိၣ်လၢပဘၣ်တူၢ်လိာ်က့ၤလီၤ. ဘၣ်ဆၣ်ဒီးတချုးလၢပတူၢ်လိာ်က့ၤဒီး ပဟ့ၣ်အီၤတၢ်မၤလိသ့ၣ်တဖၣ်, ပဟ့ၣ်အီၤတၢ်အဲၣ်သ့ၣ်တဖၣ်, ပဟ့ၣ်အီၤတၢ်သ့ၣ်ညါအါထီၣ်သ့ၣ်တဖၣ် ပမၤလိဝဲဒၣ်. လၢတၢ်န့ၣ်အဃိသတး သရၣ်ဒ် ဘၣ်နသးဒ်လဲၣ် တဲတဘၣ်ဘၣ်မ့ၢ်နီၤ, သရၣ်ထူယဲဒ် ယဟ့ၣ်ကူၣ်အီၤဒ်န့ၣ်လီၤ. ခဲအံၤ အဝဲသ့ၣ်လၢကကွၢ်ဝဲဒၣ် ဘၣ်မ့ၢ်မၤ live စ့ၢ် အဝဲသ့ၣ်ကွၢ်ဝဲဘၣ်, တနံၤညါအံၤဘၣ်ဆၣ် အဝဲသ့ၣ်ကကွၢ်ဝဲ. ဘၣ်မနုၤလဲၣ် ဘၣ်ဃးဒီးကရူၢ်ကရၢလၢအဝဲသ့ၣ်အဂီၢ်န့ၣ် မ့ၢ်တၢ်ကီတၢ်ခဲဖးဒိၣ်လီၤကွၢ်. ပကတဲတၢ်လၢကရူၢ်ကရၢတခါအံၤတဂ့ၤဘၣ်, ဒ်အံၤဒ်အံၤဒ် ပကတဲဒ်န့ၣ် ညီညီဒ်ပတဲအီၤတသ့အီၤဘၣ်. ဘၣ်မနုၤလဲၣ် ပှၤထံၣ်ဘၣ်လၢအတၢ်ဂ့ၤ လၢတၢ်န့ၣ်အဃိသတး လၢလံာ်စီဆှံအခီၣ်တဃာ်ဒ်အိၣ်ဒ်အံၤဒ်အံၤ, ပမၤလိတၢ်ဝဲမ့ၢ်ဝံၤဒီး ပကမၤလိက့ၤ အဝဲသ့ၣ်န့ၣ် သိၣ်လိတၢ်ဒ်အံၤတၢ်အိၣ်, အဝဲသ့ၣ်အတၢ်သိၣ်လိ အဝဲသ့ၣ်အ technique သ့ၣ်တဖၣ်အိၣ်. ခဲခါဆၢကတီၢ်ခဲအံၤ အဝဲသ့ၣ်ဘၣ်သး improve လၢတၢ်ခဲလၢာ်လီၤကွၢ်. တနီၤနီၤန့ၣ် ဟဲဟ့ၣ်လီၤသးဒီးပအိၣ်လၢ ပှၤအိၣ်လၢ အင်းစိန် သ့ၣ်တဖၣ်န့ၣ် အဝဲသ့ၣ်ဟဲအိၣ်လၢပှၤကညီသ့ၣ်တဖၣ်အကျါနၤဧၢ, တလၢန့ၣ် ဟဲနုာ်ခူသူၣ်ဝဲဒၣ်မ့ၢ်နီၤ. လၢတၢ်န့ၣ်အဃိသတးဒီး ယၤဒ်ယအဲၣ်ဒိးစံးဆၢဒ်န့ၣ်လီၤ. တၢ်ဘျုးလီၤ. တၢ်ဘျုးဖု, လၢဖုမုၢ်ကဖုတဲဝဲအီၤန့ၣ် သးစၢ်မုၣ်တဂၤန့ၣ် အခီပညီအဝဲဘျၢဃာ်ထံတဘျီလံအဃိဒီး အဝဲဒၣ်ကရူၢ်ကရၢဘျၢကဒါက့ၤအီၤအသီတဘျီအဃိ ဒီးလၢအခဲယဲယတဲအီၤန့ၣ်န့ၣ် သးစၢ်ဖိသ့ၣ်တဖၣ်အီၤန့ၣ် တဘျၢဘၣ်ဒံးဘၣ်. ဘၣ်ဆၣ်ဒီး ကရူၢ်ကရၢဘျၢအီၤ, လၢကရူၢ်ကရၢဘျၢအဃိန့ၣ်ဒီး ကဟဲက့ၤဒီးပာ်က့ၤအမံၤလၢတၢ်အိၣ်ဖှိၣ်အပူၤ အဖီခိၣ်အီၤန့ၣ်န့ၣ် အဒိ တၢ်အိၣ်ဖှိၣ်မ့ၢ်တူၢ်လိာ်အီၤဘၣ်သၢပျၢၤအီၤန့ၣ်န့ၣ် အဝဲဒၣ်သိၣ်လိအီၤဒီး မ့ၢ်မၤလိမၤကဒါက့ၤအီၤဒ်န့ၣ်အဖီခိၣ်ဒီး တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. လၢတၢ်ဂ့ၢ်အီၤန့ၣ်န့ၣ် သးကဟဲပၢၢ်ထီၣ်ကဒါက့ၤလၢဘၣ်ဘျၢကဒါက့ၤအသီတဘျီအဃိန့ၣ်အဃိန့ၣ်ဒီး အဝဲန့ၣ်အီၤကကဲထီၣ်အံၤတၢ်ကီတၢ်ခဲဧါ, မ့တမ့ၢ်အီၤန့ၣ် ဘၣ်ဘျၢဧါ, ဘၣ်တူၢ်လိာ်ဧါ တၢ်ဖိခံခါန့ၣ်ဘၣ်. တၢ်ဝဲန့ၣ်အိၣ်ခံကလုာ်ဘၣ်. ယဲယထံၣ်က့ၤ ပထံၣ်က့ၤတၢ်လၢ တမ့ၢ်ပှၤဘျၢထံဒံးဘၣ်, ဘၣ်ဆၣ်အဝဲသ့ၣ်လဲၤလၢန့ၣ်အလီၢ်ခံဒီး အဝဲသ့ၣ်ဘျၢထံ, ဝံၤန့ၣ်အဝဲသ့ၣ်ဟဲက့ၤဟဲဆူတၢ်အိၣ်ဖှိၣ်ဘၣ်နီၤ. ဖဲန့ၣ်အခါန့ၣ် တနီၤနီၤန့ၣ် ဘျၢတၢ်န့ၣ် ပဘၣ်သံကွၢ်အီၤဘၣ်နီၤ. အဝဲသ့ၣ်ဘျၢတၢ်လၢမတၤမံၤလဲၣ်. ဒ်သိးပဝဲပဘျၢတၢ်န့ၣ် ပဘျၢတၢ်လၢ ယွၤသၢဂၤတဂၤဃီအမံၤ, ဘၣ်ဆၣ်အါတက့ၢ်ကရူၢ်ကရၢအဝဲသ့ၣ်တစူးကါဝဲဒၣ်ပှၤ Trinity ဘၣ်. အဃိသတး တမ့ၢ်တၢ်လၢတၢ်ပှဲၤဘၣ်, ဘၣ်ဘျၢကဒါက့ၤအီၤလီၤ. အဝဲ နီၢ်နီၢ်တခီတၢ်ဘျၢထံလၢထဲဒၣ်တဘျီ, မ့ၢ်လၢတၢ်ပီၢ်ယၢ်လီၤသးအဃိသတးဒီး ပဘျၢထံလီၤ. ပဘျၢပှၤလၢထံဒီး အဝဲန့ၢ်က့ၤတၢ်အုၣ်က့ၤခီၣ်က့ၤ, တၢ်ခီပညီဒ်မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်ဒီး ပဘျၢထံ ပဝဲ ပဘျၢထံလၢ ပၢ်ကစၢ်ဖိကစၢ်သးစီဆှံကစၢ်လီၤ. လၢ Trinity လီၤ. ဘၣ်ဆၣ်ဒီး အါတက့ၢ် အါတက့ၢ်ကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ်တဘျၢဝဲဒၣ်လၢ ပမ့ၢ်ဟူသ့ၣ်ညါပကထံၣ် တဘျၢဝဲဒၣ်လၢ ပၢ်ကစၢ်ဖိကစၢ်သးစီဆှံကစၢ်ဘၣ်. အဝဲသ့ၣ်ဘျၢဝဲဒၣ်လၢ by the name of Jesus အခီပညီန့ၣ် လၢကစၢ်ယ့ၣ်ၡူးခရံာ်အမံၤန့ၣ် ယဘျၢနၤလီၤ. တၢ်တခါအံၤ မ့ၢ်ဘၣ်တဲတၢ်လၢတၢ်ပှဲၤတအိၣ်ဘၣ်ဝဲ, တၢ်လၢတၢ်ပှဲၤတအိၣ်ဘၣ်အဃိသတး ပတဲလၢအဝဲဘျၢထံဝံၤလံ ပတဲတသ့ဘၣ်. မ့ၢ်ဒၣ်အဝဲလၢ ပှၤဆီၣ်လီၤလၢထံကျါ တမ့ၢ်တၢ်လၢတၢ်ပှဲၤဒံးဘၣ်အဃိသတးဒီး မ့မ့ၢ်လၢယတၢ်အိၣ်ဖှိၣ်ဘၣ်, မ့မ့ၢ်လၢပတၢ်အိၣ်ဖှိၣ် ဒ်ပဟ့ၣ်ကူၣ်အီၤလီၤ. အဝဲသ့ၣ်ဘျၢတၢ်န့ၣ် တလၢတပှဲၤဘၣ်အဃိသတး တမ့ၢ်တၢ်ဘျၢထံဒံးဘၣ်. တၢ်လၢတၢ်ဘျၢထံန့ၣ်ဒုး ဝဲပနာ်လၢ ပစူးကါလၢ ယွၤသၢဂၤတဂၤဃီ လၢပၢ်ကစၢ် ဖိကစၢ် သးစီဆှံကစၢ် အမံၤ ပဒုးဘျၢထံ အဝဲသ့ၣ် by the name of Jesus တခါလီၤအဃိသတးဒီး ပဝဲဒၣ် ပကြၢးဘျၢက့ၤအီၤ, ပကြၢးဘျၢက့ၤအီၤ. လံာ်စီဆှံပူၤဒုး တၢ်ဘျၢထံဒုးထဲတဘျီလီၤ တဘျီလီၤဒုး အိၣ်ကစီဒီ, ဘၣ်ဆၣ်ဒီး မ့တမ့ၢ်တၢ်လၢတၢ်ပှဲၤဒုး ပဘၣ်ဘျၢအီၤလီၤ. နကသ့ၣ်ညါကစီဒီလီၤ. တၢ်လၢကရူၢ်ကရၢသ့ၣ်တဖၣ်န့ၣ် အဝဲသ့ၣ်အတၢ်အိၣ်ဘူး အဝဲသ့ၣ်အတၢ်ဘျၢထံ ဒီးအဝဲသ့ၣ်အတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် ဒီးပဝဲန့ၣ် လီၤဂာ်ကစီဒီ, ဘၣ်ဆၣ်တလီၤဂာ်စ့ၢ်ကီးဘၣ်. လၢတၢ်န့ၣ်အဃိသတးဒီး ယဆိကမိၣ်လၢ ပကဘၣ်ဘျၢက့ၤလီၤ. နဝဲန့ၣ်ပဘျၢက့ၤစ့ၢ်ကီးလီၤ. မ့ၢ် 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 တၢ်ဘျုးဖု အဝဲပနၢ်ပၢၢ်အါထီၣ်ဘၣ်တစဲးဖိလၢ ပတပာ်ပသးစ့ၢ်ကီးဘၣ် လၢအဝဲသ့ၣ်အတၢ်ဘျၢအဖီခိၣ်န့ၣ်, ဘျၢဝဲဒ်လဲၣ်ဟီလဲၣ်, ဝဲအီၤန့ၣ် အဝဲန့ၣ်န့ၣ်န့ၣ် တဟါညါအံၤလၢ နရှဲပၠးဝဲအဖီခိၣ်န့ၣ် တၢ်ဘျုးဖးဒိၣ်ဖု. မ့ၢ်မ့ၢ်မ့ၢ် တၢ်ဘျုးလီၤ. အဒိဒုးအိၣ်ဝဲဖဲအပူၤကွံာ် ပှၤလွံၢ်နံၣ်လၢပဖျီပှၤတဂၤန့ၣ်, ဖိသၣ်တဂၤန့ၣ် အဝဲလဲၤလၢန့ၣ်, ဒီးဘျၢထံဝံၤလံ, ဒီးအဝဲကန့ၢ်လီၤတၢ်ဒီး ပဝဲပဖိမုၣ်ဒီး တၢ်ကီတၢ်ခဲဒီး ကဲ ပလဲၤသံကွၢ်အီၤသရၣ်သမါ, ဒီးအဝဲသ့ၣ်ဘျၢထံပလဲၤကွၢ်, ဒီးထဲန့ၣ်ဘၣ်ဒီး ပဘျၢက့ၤသ့ဘၣ်. မ့တမ့ၢ်န့ၣ်လၢနဘျၢထံဝံၤဒီး ပကဘျၢက့ၤဒီး ကကဲထီၣ်ပတၢ်အိၣ်ဖှိၣ်ဖိ တညီဘၣ်အဃိသတးဒီး အကတၢၢ်ကဒီးပသ့ၣ်ညါဘၣ်လၢအဝဲသ့ၣ်အတၢ်သိၣ်တၢ်သီဒီး ပတၢ်သိၣ်တၢ်သီန့ၣ်တဒ်သိးဘၣ်နီၤ. လၢတၢ်န့ၣ်အဃိသတးဒီး ပဘျၢက့ၤထံလီၤ. ကတၢ်ဘျုးလီၤနီၤ ဖးဒိၣ်မ့ၢ် မ့ၢ်ပၢ်သရၣ်ဒိၣ် မ့မ့ၢ်လၢ ပမ့ၢ်လၢ အဝဲပှၤလၢအဒိးစူၢ်ဒိးဘျၢအသး လၢပာ်ဖှိၣ်သးစီဆှံနီၤ ခီလၢ Trinity ဝံၤ လၢကရူၢ်ကရၢဂၤနာ်က့ မ့ၢ်ဟဲက့ၤကဒါဒီး ပမ့ၢ်တူၢ်လိာ်ကဒါက့ၤဒ်န့ၣ်သ့လီၤနီၤ. အဝဲသ့ၣ်တမၤဒ်န့ၣ်ဘၣ်. အဝဲသ့ၣ်တမၤဒ်န့ၣ်ဘၣ်. ဝံၤဒီးတၢ်လၢတၢ်ဘျၢထံန့ၣ် လၢလံာ်စီဆှံပူၤဒုးအိၣ်ဝဲဒၣ် ကဘၣ်မ့ၢ်လၢ ယွၤဒီးပှၤကညီ ဟ့ၣ်အီၤမး, ယွၤဒီးပှၤကညီဟ့ၣ်အီၤ, အခီပညီန့ၣ် ကဘၣ်မ့ၢ်ဝဲဒၣ်သရၣ်ပာ်စုနီၤ, ပမ့ၢ်တဲညီညီန့ၣ် ဘၣ်ဆၣ်ဒီးတၢ်ခွဲးတၢ်ယာ်အိၣ်လၢ ကဘၣ်မ့ၢ်ဝဲဒၣ်ပှၤလၢ Reverend မ့ၢ်နီၤ, အဝဲမၤဘျၢပှၤသ့ဘၣ်နီၤ, ဒီးတၢ်ဖျီဘၣ်ဆၣ် ပှၤနါစိၤဟဲဘျီဖျီဘၣ်တသ့အီၤဘၣ်, ပတၢ်န့ၣ်အိၣ်သးဒ်န့ၣ် အဃိသတး အဝဲသ့ၣ် ပှၤလၢအဘျၢတၢ်စ့ၢ်ကီး ကဘၣ်မ့ၢ်ဝဲဒၣ် အဝဲသ့ၣ် အ Reverend နီၤ, ကဘၣ်မ့ၢ်ဝဲဒၣ်ဒ်န့ၣ်ဘၣ်. ဘၣ်ဆၣ်န့ၣ် ပထံၣ်ဘၣ်အါတက့ၢ်န့ၣ် တမ့ၢ်ဝဲဒၣ် ပှၤ ပာ်စုသ့ၣ်တဖၣ်ဘၣ်နီၤ, ပှၤဘျၢတၢ်တနီၤနီၤန့ၣ် သုမ့ၢ်လဲၤကွၢ်ထံထံဆးဆး သုမ့ၢ်လဲၤအိၣ်ဘူးဒီး သုကသ့ၣ်ညါဘၣ် deacon သ့ၣ်တဖၣ်ဘၣ်နီၤ, ပတဲလဲၣ် ဖိစၢၤသ့ၣ်တဖၣ်ဘၣ်ဆၣ်ဘျၢပှၤ, ဒီးပှၤတရၢန့ၣ် တဖျိအီၤလံာ်စီဆှံကၠိဘၣ်, ပမ့ၢ်ဘၣ်တဲဒ်န့ၣ်အီၤလၢ တမၤလိဘူးတၢ်ဘၣ်, မ့ၢ်လၢအဝဲသ့ၣ်အိၣ်ဒီးတၢ်သူၣ်ပိၢ်သးဝးလၢ ကစၢ်ယ့ၣ်ၡူးခရံာ်န့ၣ် အဝဲဟဲနုာ်လၢယပူၤ ဟဲအိၣ်လၢယပူၤ သးစီဆှံမၤတၢ်ဒ်န့ၣ် အဝဲသ့ၣ်ကဲထီၣ်ဝဲဒၣ် prophet သ့ၣ်န့ၣ် အဝဲသ့ၣ်အတၢ်ရၢန့ၣ် ဟဲသးဒ်န့ၣ်အိၣ်, တနီၤနီၤန့ၣ် တမ့ၢ်လၢမၤလိတၢ် မ့ၢ်လၢ God appointment အဃိသတးဒီး အဝဲသ့ၣ်ဘျၢပှၤထံစး, ဝဲပတၢ်စူၢ်တၢ်နာ်တမ့ၢ်ဒ်န့ၣ်ဘၣ်. ပှၤရၢန့ၣ် ဘျၢထံန့ၣ် ပတၢ်ဘျၢထံ ကဘၣ်မ့ၢ် ကဘၣ်မ့ၢ်တၢ်သၢဘီဘၣ်နီၤ, ကဘၣ်မ့ၢ်လၢပှၤတဂၤလၢကဘၣ်အိၣ်ဒီးတၢ်သ့ၣ်နီၣ်ပီၢ်ယၢ်လီၤက့ၤသး လၢတၢ်စူၢ်က့ၤနာ်က့ၤကစၢ်ယွၤ ဒီးအိၣ်ဒီးတၢ်မၤလိသ့ၣ်တဖၣ် လၢပှၤဘျၢ ပှၤဖိသၣ်အဂီၢ်န့ၣ် လၢအဝဲတဂၤန့ၣ် ကဘၣ်မ့ၢ်ပှၤတဂၤလၢ အိၣ်ဒီးအလၤကပီၤ, ကဘၣ်မ့ၢ်ပှၤတဂၤလၢပှၤပာ်စုအီၤလံ, အခီပညီန့ၣ်ဒီး အိၣ်ဒီးမူဒါဖးဒိၣ်တဂၤလံ, ဒီးခံဘီတဘီန့ၣ် ကမ့ၢ်ပှၤတဂၤလၢ ကဘျၢတၢ်န့ၣ် နၢ်ပၢၢ်ဝဲဘၣ်နီၤ, ပှၤဘျၢပှၤထံန့ၣ်ဒ်လဲၣ် ကဘၣ်နၢ်ပၢၢ်ဝဲ, လၢတၢ်န့ၣ်အဃိသတး မ့ၢ်တလၢတပှဲၤန့ၣ် တၢ်ရၢန့ၣ် မ့ၢ်တလၢတပှဲၤန့ၣ် ပတဲလၢပှၤတဂၤအံၤ ဘျၢတၢ်လၢထံဝံၤလံန့ၣ် တတဲဘၣ်မး, လၢတၢ်န့ၣ်အဃိသတးဒီး တၢ်မ့ၢ်တလၢတပှဲၤဒ် ဘၣ်ဟဲက့ၤဘျၢလီၤ. ဘၣ်ဆၣ်ဒီးအါတက့ၢ်န့ၣ် အဝဲသ့ၣ်အတၢ်န့ၣ် ကရူၢ်ကရၢတၢ်န့ၣ် အိၣ်အါတက့ၢ် ပတဲဒ်န့ၣ်တဟိဘၣ်မး, ဘၣ်ဆၣ်ဒီး ပမ့ၢ်ဘၣ်တဲ ဖျိဖျိဖျါဖျါဒ် တလၢတပှဲၤဘၣ်မး, အိၣ်ကဖီကယူာ်သး တၢ်လၢ ပတဲလဲၣ် doctrine သ့ၣ်တဖၣ် ဒ်သိး တၢ်အီၣ်ဘူၣ်, တၢ်ဘျၢထံ, တၢ်ဖျီ, တၢ်ခဲလၢာ်န့ၣ် အိၣ်သးဒၣ်လၢတၢ်ကဖီကယူာ်ဒီး ကဲထီၣ်သးဒ်သိးဖါတံၢ်စၢ်, မ့မ့ၢ်လၢ အဝဲသ့ၣ်ဟ့ၣ်ဂံၢ်ဘါလၢ ဟးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်စံးထီၣ်ပတြၢၤကစၢ်ယွၤ, တကးဒံးဘၣ်လၢ တၢ်အိၣ်ဖျါလၢန့ၣ်တခါ, မ့မ့ၢ်လၢတၢ်နီၢ်သံၣ်တတြဲန့ၣ် အါတက့ၢ်န့ၣ် ပှၤတမၤလၢပှဲၤဘၣ်ဒီး အဝဲသ့ၣ်တပာ်လုၢ်ပာ်ကဲဘၣ်စ့ၢ်ကီး, ဒီးတၢ်လၢ ဖိသၣ်သ့ၣ်တဖၣ်ဟဲ နဟးထီၣ်ဘၣ်ဆၣ် အဝဲသ့ၣ် တသးအုးဘၣ်မး, ဝဲဒုးပသးအုးဘၣ်, ပဖိပလံၤမ့ၢ်ပာ်တဂၤခံဂၤပသးအုး, အဝဲသ့ၣ်အဝဲတမ့ၢ်တၢ်လၢ တၢ်သးအုးဘၣ်. အဝဲကွဲးဝဲဒၣ်ပှၤဟဲ, ဒီးပှၤမ့ၢ်က့ၤဘၣ်ဆၣ် တၢ်ဒိၣ်ကန့ၢ်အသီလီၤ. လၢတၢ်န့ၣ်အဃိသတးဒီး ပတဲသ့လၢ အဝဲသ့ၣ်တဖၣ်န့ၣ် အ doctrine သ့ၣ်တဖၣ်န့ၣ် ဒီးပှၤတၢ်တဒ်သိးဘၣ်ဒီး တမ့ၢ်စ့ၢ်ကီးဒ်သိးလံာ်စီဆှံတၢ်ပာ်ဖျါဘၣ်အဃိသတးဒီး အဝဲသ့ၣ်မ့ၢ်ဘျၢဘၣ်ဆၣ်ဒီး တလၢတပှဲၤဘၣ်အဃိသတးဒီး တမ့ၢ်ဟဲက့ၤဘျၢန့ၣ် okay, အဝဲန့ၣ်ယဲတူၢ်လိာ်ဒ်န့ၣ်မးနီၤ. မ့ၢ်ဖုအဝဲ မ့မ့ၢ်ဒ်န့ၣ်ဒီး အဒိ မ့ၢ် လၢကရူၢ်ကရၢသ့ၣ်တဖၣ် အဝဲသ့ၣ်ဟ့ၣ်ဝဲတၢ်သိၣ်လိအဖီခိၣ်, ဒီးပဖိပလံၤန့ၣ် ဒီးဒ်အမ့ၢ်သးစၢ်အသိးန့ၣ်ဒီး ကလဲၤမၤလိဒၣ်ဝဲ အသးမ့ၢ်အိၣ် အသးမ့ၢ်ဆူၣ်, ဘၣ်ဆၣ်ဒီး လၢမၤလိမၤဒိးအဖီခိၣ်အံၤဒီး မ့ၢ်တုၤလၢတၢ်ဒိးစူၣ်ဒိးဘျၢလၢအဝဲသ့ၣ်အသးဆူၣ်လၢဒိးဘျၢအသးလံအဃိန့ၣ်ဒီး မ့ၢ်ဟဲက့ၤဘျၢကဒါအံၤလၢတၢ်အိၣ်ဖှိၣ်အပူၤ, ဒီးဒ်အမ့ၢ်တ့ၢ်ပသရၣ်ဒိၣ်သမါထီ လၢပမ့ၢ်တ့ၢ်တကရၢဃီအဖီခိၣ် မ့ၢ်ဘျၢကဒါက့ၤအီၤဒ်န့ၣ်အီၤ အဆင်ကပျ့ၤဒိၣ်တစဲးဧါ. မ့ၢ်မ့ၢ်, ဒီး တုၤအဝဲသ့ၣ်လဲၤဆူတၢ်မၤလိမၤဒိးဘၣ်ဆၣ်ဒီး တၢ်မၤလိမၤဒိးအါတက့ၢ်န့ၣ် အဝဲသ့ၣ်အသိၣ်လိပှၤရၢန့ၣ် ဘိးကဒါက့ၤ ကစၢ်အဘျုးအဖှိၣ်ဆူတၢ်လုၢ်ကိလုၢ်ကပာ်ဘၣ်နီၤ. ပမ့ၢ်ပှၤသးစၢ်အဃိသတးဒီး တနီၤနီၤသးပှၢ်ဘၣ်ဆၣ် တၢ်လုၢ်ကိလုၢ်ကပာ်သးလီၤဧါ. တၢ်မံၤဟူသၣ်ဖျါမ့ၢ်ဂ့ၤ, တၢ်အီၣ်ကုၢ်အီပှဲၤမ့ၢ်ဂ့ၤ, တၢ်ကဲဒိၣ်ကဲပှၢ်မ့ၢ် ပသးလီဘၣ်. လၢတၢ်န့ၣ်အဃိသတးဒီး ဖိသံဖိသၣ်သ့ၣ်တဖၣ် အိၣ်ဒီး တမ့ၢ်လၢတၢ်သ့ၣ်နီၣ်ပီၢ်ယၢ်လီၤက့ၤသးဘၣ်နီၤ. ယမၤကမၣ်တၢ်ကစၢ်ယ့ၣ်ၡူးခရံာ်န့ၣ် ဟဲအုၣ်ခီၣ်ယၤ, လၢတၢ်န့ၣ်အဃိသတးဒီး ယသ့ၣ်နီၣ်ပီၢ်ယၢ်လီၤက့ၤ ယအးလီၤအီၤ, တၢ်ဆိကမိၣ်ဒ်န့ၣ်ဒီး တမ့ၢ်လၢအဝဲသ့ၣ်သိၣ်လိဘၣ်. အဝဲသ့ၣ်သိၣ်လိလၢ တၢ်လုၢ်ကိလုၢ်ကပာ်အဃိသတးဒီး အိ ကစၢ်တဂၤအံၤ ယမ့ၢ်ဘါအီၤ, ယမ့ၢ်ဘျၢထံဒီး ယကဲထီၣ်ခရံာ်ဖိ, ယကဲထီၣ်အဖိအလံၤ, ယကဲထီၣ်ပှၤစီဆှံ, အဝဲန့ၣ်ဒ်အိၣ်ဒီးတၢ်ဘျုးတၢ်ဖှိၣ်, နီၢ်နီၢ်တခီတၢ်သိၣ်လိန့ၣ်လီၤဖးဒၣ်တၢ်ခံခါန့ၣ်လီၤဘၣ်. လၢတၢ်န့ၣ်အဃိသတးဒီး ပမ့ၢ်ဟဲက့ၤဘျၢက့ၤဒ် ဒ်သိးမုၢ်ကသရၣ်ဒိၣ်တဲသကိးဒ် ယဲဒ်ယတူၢ်လိာ်ဘၣ်, ဘၣ်မနုၤလဲၣ်န့ၣ် တၢ်မၤလိမ့ၢ်ဂ့ၤ, တၢ်မၤလိမ့ၢ်ဂ့ၤ, ဒီးတၢ်ပတဲလၢ doctrine သ့ၣ်တဖၣ်မ့ၢ်ဂ့ၤ, အဝဲန့ၣ်တလၢပှဲၤဘၣ်, တလၢပှဲၤဘၣ်မး. ပတဲဒ်န့ၣ်ဒီး တတဲဟိဘၣ်ဘၣ် မ့ၢ်ဘၣ်တဲ နီၢ်နီၢ်တခီဒ် ဒ်သိးပ study အီၤအဂီၢ်န့ၣ် အဝဲသ့ၣ်အတၢ်ဒီးပတၢ်န့ၣ်ဒ် တၢ်လီၤဆီအိၣ် တၢ်လီၤဖးအိၣ်အဃိသတးဒီး မ့ၢ်ဟဲက့ၤဒီး အဝဲန့ၣ် အဝဲန့ၣ်ဒ် ပဘျၢက့ၤအီၤဒ် ကဲထီၣ်တၢ်လၢထီၣ်ပှဲၤထီၣ်လီၤ ယဆိကမိၣ်ဒ်လဲၣ်. မ့ၢ်မ့ၢ်, အဒိဒီးအဝဲသ့ၣ်အသးဆူၣ်လံ လဲၤမၤလိဝဲအဖီခိၣ်, ဒီးအခီပညီ အဝဲဒၣ် ဒိးန့ၢ်ဘၣ် အဝဲဒၣ်တၢ်သူၣ်ဆီတလဲသးဆီတလဲအဖီခိၣ်ဒီး မ့ၢ်ဟဲက့ၤကဒါက့ၤဝဲဒီး လံာ်မ့ၢ်ဟ့ၣ်ကဒါက့ၤအီၤတၢ်သိၣ်လိဝံၤမးဒီး မ့ၢ်ဒိးန့ၣ် ယဆိကမိၣ်သး ပြဿနာ တအိၣ်လၢၤဘၣ်. တအိၣ်ဘၣ်. တအိၣ်ဘၣ်. မ့မ့ၢ်လၢ ဘျၢလိန့ၢ်ဝံၤမး ဟဲက့ၤကဒါက့ၤအဖီခိၣ်န့ၣ် အဝဲန့ၣ် ကဲထီၣ်ယတၢ်အိၣ်ဖှိၣ်အတၢ်ကီတၢ်ခဲသ့ဝဲ. မ့ၢ်ကဲထီၣ်ကဲထီၣ်. မ့ၢ်တၢ်ဘျုးတၢ်ဘျုး. ကဲတၢ်ဘျုးလီၤ. Hello. သရၣ်နဘၣ်အိၣ်ထီၣ်ကဒါက့ၤနမး. တဲဘၣ်. အဝဲ တၢ်တခါန့ၣ်န့ၣ် အဝဲဒ်သိးသရၣ်သူခွါသးသံကွၢ်အဖီခိၣ်လၢသရၣ်အတဲတၢ်အဖီခိၣ်န့ၣ် အခီပညီဖိသၣ်တဖၣ်မ့ၢ်ကလဲၤမၤလိတၢ်န့ၣ် နပျဲစလီခွဲး, တုၤမ့ၢ်နပျဲစလီခွဲးလံန့ၣ် နခူၣ်နပူၤန့ၣ်အိၣ်လၢ ပှၤတဒူၣ်န့ၣ်မ့ၢ်စလီပှၤနာ်ကစၢ်ယွၤစလီ, နခူၣ်နပူၤန့ၣ်အိၣ်ဒ်န့ၣ်, ဘၣ်ဆၣ်မ့ၢ်ကဟဲက့ၤဟီၣ်က့ၤကဒါဒီး ဒ်သိးလၢနတူၢ်လိာ်ဘၣ်ဆၣ် ကဲထီၣ်က့ၤဒ်သိးလၢ ပှၤတဒူၣ်အယွၤတဂၤန့ၣ် တမ့ၢ်ပယွၤတဂၤဘၣ်. နမ့ၢ်မၤဒ် နမ့ၢ်ဆိကမိၣ်ကဒါက့ၤအီၤန့ၣ် ဖျါဝဲဒ်န့ၣ်, ဆိုတော့ ဒ်သိးမ့ၢ်ကသုတဲဝဲလၢ ဘျၢလၢတဘျီဝံၤ ဟဲက့ၤဘျၢလၢတဘျီဒီးလံ, ပှၤတဂၤလၢဒုးစူၣ်ဒုးဘျၢသးနာ်ကစၢ်ခရံာ်နီၢ်နီၢ်လံဒီး ဒုးစူၣ်ဒုးဘျၢသးလံန့ၣ်, မ့ၢ်က့ၤဒုးဘျၢဒီးတဘျီဒီးဒုးမ့ၢ်အဝဲ ဖးဒ်သိးမ့ၢ်အဘါယွၤခံဂၤဃီ အကစၢ်အိၣ်ခံဂၤဃီ, တၢ်သံကွၢ်န့ၣ်အိၣ်ဒီးဝဲဒ်န့ၣ်တခါ အသီတခါန့ၣ် okay ပမ့ၢ်တဲဒ်သိးလၢ okay မ့ၢ်ဟဲက့ၤလၢပအိၣ်န့ၣ် ပကဘၣ်ဒုးဘျၢလီၤ ဆိုတော့ ပပျဲဒုးပပျဲလဲၤရ့လိာ်မုာ်လိာ်စလီသး, ဆိုတော့ နမ့ၢ်ပျဲလၢလဲၤရ့လိာ်မုာ်လိာ်စလီသးဒုး တၢ်ကမၣ်တဒိၣ်ဒ်န့ၣ်လၢပကတဲဒ်သိးလၢ တၢ်ကမၣ်န့ၣ်တဒိၣ်ဒ်န့ၣ်လၢဒ်သိးလၢ okay ပလဲၤဘါကစၢ်အဂၤတဂၤဒ်န့ၣ်မး, ဘၣ်မနုၤလဲၣ်န့ၣ် ကစၢ်န့ၣ်ကဘၣ်အိၣ်တဂၤလီၤနထံၣ်ဧါ, ပကဘၣ်ယူးယီၣ်ပာ်ကဲပကစၢ် ပကဘၣ် ကစၢ်အဂုၤအဂၤန့ၣ် တဘၣ်အိၣ်ဘၣ်မး, အဃိန့ၣ် တၢ်တခါန့ၣ် လဲၤဆိကမိၣ်ဒီးအိၣ်ဝဲဒ်န့ၣ်မး. မ့ၢ် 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 မ့ၢ်တၢ်ဒုးတၢ်ဘျုးလီၤ. အဝဲန့ၣ်ဒ်မ့ၢ်ဘၣ်ဆၣ်ဒီး ခဲအံၤန့ၣ် ဒ်သိးပထံၣ်ဘၣ်လၢ ပတၢ်အိၣ်ဖှိၣ်ပူၤန့ၣ် တမ့ၢ်လၢပမၢအလဲၤဘၣ်မး, အဝဲသ့ၣ်အဲၣ်ဒိးလဲၤဂၤဒီး အဲၣ်ဒိးလဲၤဂၤန့ၣ် မ့ၢ်လၢတၢ်ကွဲနုာ်လဲၤနုာ်အဃိသတးအဲၣ်ဒိးလဲၤ, ဘၣ်ဆၣ်ဒီး လၢပတၢ်အိၣ်ဖှိၣ်ပူၤ ဘၣ်မနုၤအဝဲသ့ၣ်တအိၣ်ဒီးတၢ်သူၣ်မံသးမံလဲၣ်, ဘၣ်မနုၤတအိၣ်ဒီးတၢ်သူၣ်ခုသးခုလဲၣ်, ဘၣ်မနုၤကရူၢ်ကရၢသ့ၣ်တဖၣ်ဟဲန့ၣ် အဝဲသ့ၣ်ဘၣ်မူဘၣ်လဲၤ ဘၣ်လီၤဘၣ်စးဒီးအဝဲသ့ၣ်ဒီးဘၣ်လဲၤပိာ်အခံလဲၣ်. ပထံၣ်ဘၣ်လၢတၢ်ဂ့ၢ်အိၣ်ဝဲဒၣ်ကွၢ်, တၢ်ဂ့ၢ်ခိၣ်သ့ၣ်အီၤအိၣ်ဒံးအခီၣ်ထံးတခါန့ၣ်န့ၣ် အဝဲသ့ၣ် ကရူၢ်ကရၢသ့ၣ်တဖၣ်အိၣ်န့ၣ် ပဖိပလံၤသ့ၣ်တဖၣ်တသ့ၣ်ညါဘၣ်. အဝဲသ့ၣ်ဆိကမိၣ်သးဒ်သိးဒီးတၢ်အိၣ်ဖှိၣ်ဒ်သိးပဝဲလီၤ. ဒီးအဝဲသ့ၣ် အါတက့ၢ်ပအိၣ်လၢခိဒီး အဝဲသ့ၣ်တဖၣ်တၢ်သ့ၣ်ညါနၢ်ပၢၢ်တထီၣ်ဘးဘၣ်ဒီးလဲၤ, တုၤလၢလဲၤဘီဒီး အဝဲသ့ၣ်န့ၣ်မ့ၢ် well trained မ့ၢ် technique သ့ၣ်တဖၣ်ဘီဒီး တၢ်ခဲလၢာ်န့ၣ် အဝဲသ့ၣ်အိၣ်ဒီးတၢ်သူၣ်ပိၢ်သးဝးဒီးအဝဲသ့ၣ်လဲၤ, လၢတၢ်န့ၣ်အဃိသတးဒီး ကဲထီၣ်သး တၢ်ဂ့ၢ်ကီတဆီဘၣ်တဆီ တဆီဘၣ်တဆီ. လၢတၢ်န့ၣ်အဃိသတးဒီး ပသ့ၣ်ညါဘၣ်ပဝဲဒၣ်လၢ ပတမၢအဝဲသ့ၣ်လဲၤဘၣ် ဘၣ်ဆၣ်ဒီး ပတတြီစ့ၢ်ကီးဘၣ်. ဘၣ်မနုၤလဲၣ် ပတတဲဘၣ်အဝဲသ့ၣ်အဂ့ၢ်အကျိၤ လၢတၢ်အိၣ်ဖှိၣ်ပူၤဘၣ်. လၢတၢ်အိၣ်ဖှိၣ်ပူၤန့ၣ် ပှၤဒ်အိၣ် အလီၤဆီဒၣ်တၢ် လံာ်ယူဒၤ ပတသိၣ်လိဘၣ်ကွၢ်. မ့ၢ်ဘၣ်တဲအခီပညီန့ၣ် လံာ်ယူဒၤန့ၣ် မ့ၢ်တၢ်သိၣ်လိလဲၣ် မ့ၢ်တၢ်စံၣ်တဲၤတဲလီၤလဲၣ်, နၢ်ဟူပူၤ တနၢ်ဟူပူၤအါအါဘၣ်. ဘၣ်ဆၣ် လၢယဲယအဲၣ်ဒိးလၢ တၢ်အိၣ်ဖှိၣ်သ့ၣ်တဖၣ်န့ၣ် သိၣ်လိလံာ် 1 ပ့းတရူး သိၣ်လိ, အဝဲန့ၣ်ဆိ ကရူၢ်ကရၢန့ၣ် အိၣ်န့ၣ် ပဖိပလံၤကသ့ၣ်ညါ, အခဲပဖိပလံၤသ့ၣ်ညါဘၣ်. အဝဲသ့ၣ်ဆိကမိၣ်သးဒ်သိးဒၣ် ဒ်သိးဒၣ်ပှၤလီၤ. ဒီးအဝဲသ့ၣ်လဲၤဒီး ကဲထီၣ်တၢ်န့ၣ် လၢတၢ်န့ၣ်အဃိသတး မ့မ့ၢ်ယၤတဂၤတၢ်ဟ့ၣ်ကူၣ်ဒီး သရၣ်ဒူတဲဒၣ်ဘၣ်, ပလဲၤလၢန့ၣ် ပဟဲက့ၤလံ ကဲထီၣ်ဒ်သိး တၢ်ခံဂၤမ့ၢ်စ့ၢ်ကီးလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ် ပမ့ၢ်တဲဒၣ် အက့ၢ်အဂီၤဒ်လီၤဂာ်လၢခရံာ်တၢ်အိၣ်ဖှိၣ် ဘၣ်ဆၣ်ဒီး နီၢ်နီၢ်တခီ လံာ်ယူဒၤတဲဒၣ်လၢ အဝဲသ့ၣ်န့ၣ် မုၣ်ကီၤလံၢ်တဲဒၣ် အဝဲသ့ၣ်န့ၣ်မုၣ်ကီၤလံၢ်. လၢတၢ်န့ၣ်အဃိသတးဒီး သရၣ်ဒူတဲဒၣ်န့ၣ်ဘၣ် ကါဒိၣ်တခါလၢ ပတဒုးလဲၤအဝဲသ့ၣ်ဘၣ်. တၢ်ဒ်ဒ်အိၣ်န့ၣ် အဝဲသ့ၣ်မ့ၢ်သ့ၣ်ညါန့ၣ် အဝဲသ့ၣ်လၢပဒ့ၣ်သးသ့ ဘၣ်ဆၣ်ဒီးပတၢ်ဂံၢ်စၢ်ဘါစၢ်အီၤန့ၣ် ပတတဲဒုးသ့ၣ်နီၣ်အီၤဘၣ်မ့ၢ်နီၤ. နၢ်ဟူဒၣ်အကၠၢပ့လီၤ. နၢ်ဟူဒၣ် အိ တၢ်တခါ အ့ဝံကလံအိၣ်နၤဧိၤ, တၢ်တခါန့ၣ် အသင်းအဖွဲ့တခါအိၣ်ဒ်န့ၣ် နၢ်ဟူလီၤ နၢ်ဟူလီၤ. ဒ်ဒီး Campus Crusade န့ၣ်အိၣ်နၤဧိၤ, ပနၢ်ဟူပူၤ ဒီးတုၤလၢပထံၣ်ဘၣ်လၢ ပတသ့ၣ်ညါအဂ့ၢ်အကျိၤဘၣ်. အဝဲသ့ၣ်ဒ် မ့ၢ်ဒၣ်ပှၤမၤတၢ်သးခုကစီၣ် မ့ၢ်ဒၣ်ခရံာ်ဖိ မနုၤမတၤဒီးကဲထီၣ်သးဒီး အဝဲန့ၣ် ပဘၣ်ပာ်ထွဲဒ်န့ၣ်မ့ၢ်. လၢတၢ်န့ၣ်အဃိသတးဒီး သရၣ်ဒူတဲဒၣ်န့ၣ် မ့ၢ် စံးဘျုးဘၣ်နၤနီၤ တၢ်ဆိကမိၣ်ဒ်အါထီၣ် ဘၣ်ဆၣ်ဒီး မ့မ့ၢ်ယၤတဂၤတၢ်ထံၣ်လၢ ပကြၢးမၤလိဝဲဒၣ်စီၤယူဒၤအတၢ်ကွဲးနၤ ဒီး စီၤပ့းတရူးအတၢ်ကွဲးစ့ၢ်ကီး 2 ပ့းတရူး ဒီးလံာ်ယူဒၤ အိၣ်ဒၣ်လၢတၢ်ကနၢၤဖိလီၤ. ပမ့ၢ်တဲန့ၣ် ဒီးအိၣ်ဒၣ်ထဲ 25 ဆၢဖိလီၤ. ဘၣ်ဆၣ်ဒီး ပမ့ၢ်နၢ်ပၢၢ်အီၤ ပမ့ၢ်တဲဘၣ်ပဖိပလံၤသ့ၣ်တဖၣ်န့ၣ် အဝဲသ့ၣ်ကပျံၤဝဲဒၣ်စ့ၢ်ကီးလီၤ. ဒီးတကးဒံးဘၣ် အဝဲသ့ၣ်ကသ့ၣ်ညါပှၤတဝဲအံၤ တမ့ၢ်ပှၤခရံာ်ဖိဘၣ်, တမ့ၢ်ပှၤကဆှၢပှၤဆူကျဲတီကျဲလိၤဘၣ်, မ့ၢ်ဝဲဒၣ် ပှၤလၢအသမၢကစၢ်ခရံာ်လီၤ. ပမ့ၢ်ဘံတဲသ့ၣ်ညါအီၤဒ်န့ၣ် ဒ်ဆိကမိၣ် ကကဲထီၣ်တၢ်ဒူၣ်ဧါ. ဒီးမ့ၢ်ဒၣ်တၢ်ဆိကမိၣ်လီၤ မ့ၢ် မ့ၢ်တၢ်ဘျုးဒိၣ်မးနီၤ, ယဲယတဲဝဲတစဲးဖိ ဒ်ယတၢ်သ့ၣ်ညါဖိဘၣ်နီၤ, မ့ၢ် မ့ၢ်ကပသရၣ်အီၤန့ၣ် အဝဲ လၢတၢ်သိၣ်လိအဖီခိၣ်အီၤဒီး ပမ့ၢ်လဲၤလိန့ၢ် ဒီးအဝဲဒၣ် ဟဲက့ၤကဒါက့ၤဒ်န့ၣ်အဖီခိၣ်အီၤန့ၣ် ကကဲထီၣ်ပဘါကစၢ်ခံဂၤအဖီခိၣ်န့ၣ် လၢထံတဘ့ၣ်ကီၢ်တဘ့ၣ်အံၤ အတၢ်အိၣ်သးအဖီခိၣ်ဘၣ်နီၤ, မ့ၢ် ဘၣ်ဃးလၢတၢ်မၤလိန့ၣ် ပပံးပ့ၣ်ဝဲဒၣ်တသ့ဧိၤ လၢတၢ်မၤလိအဖီခိၣ်န့ၣ် အဝဲသ့ၣ် ဒ်အမ့ၢ်သ့ၣ်သူၣ်စၢ်သးဘီၣ်ဒီး အတၢ်ခွဲးတၢ်ယာ်လၢကလဲၤမၤလိန့ၢ်ဝဲ ဒီး ဒ်သိးအခဲဝဲ ပကဲဘျၢထံခရံာ်ဖိမ့ၢ်ဂ့ၤ, SDA မ့ၢ်ဂ့ၤ, Roman Catholic မ့ၢ်ဂ့ၤ, ကယဲၢ်မ့ၢ် အဝဲဒၣ် တၢ်ကရူၢ်ကရၢသ့ၣ်တဖၣ် လဲၤမၤလိသကိးဝဲသ့ ဒီးလၢလဲၤမၤလိအဖီခိၣ်ဘၣ်ဆၣ်ဒီး တမ့ၢ်လၢ ကဘၣ်မူထွဲဝဲအဂီၢ်ဘၣ်. မ့ၢ် ဟဲက့ၤတုၤလၢအတၢ်အိၣ်ဖှိၣ်, နဲနက့ၤလၢနတၢ်အိၣ်ဖှိၣ်ဒီး နမၤဒ်နတၢ်အိၣ်ဖှိၣ်အတၢ်လဲၤ, ယဟဲက့ၤလၢယတၢ်အိၣ်ဖှိၣ်ဒီး ယမၤဒ်ယတၢ်အိၣ်ဖှိၣ်အတၢ်လဲၤအဖီခိၣ် လၢလဲၤမၤတၢ်အဖီခိၣ်လီၤ. ဘၣ်ဆၣ်ဒီး လၢပဝဲပဖိပလံၤသ့ၣ်တဖၣ်န့ၣ်န့ၣ် လၢတၢ်မၤလိဒ်န့ၣ်အတကီၢ်အဖီခိၣ် အဝဲသ့ၣ်တနၢ်ပၢၢ်အဖီခိၣ်ဒီး အဝဲသ့ၣ်မူထွဲဝဲ မ့ၢ် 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 လၢမူထွဲဝဲအဖီခိၣ်ဒီး ဟဲက့ၤကဒါက့ၤ ဟဲက့ၤသိးကဒါက့ၤဝဲ ဒီးကဲထီၣ်က့ၤဝဲဒၣ်လၢတၢ်အိၣ်ဖှိၣ်အတၢ်ကီတၢ်ခဲဒ်န့ၣ်သ့ၣ်တဖၣ်ဘၣ်နီၤ. မ့ၢ် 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 အဃိန့ၣ်ဒီး ဒ်သိးလၢအသုတကဲထီၣ်အသးလၢတၢ်အိၣ်ဖှိၣ်အတၢ်ကီတၢ်ခဲတဂ့ၤအဖီခိၣ်န့ၣ် လဲၤမၤလိသ့, ဟဲက့ၤစိာ်တဂ့ၤ, ဟဲက့ၤမူတဂ့ၤ. မ့ၢ် ဒီးကနၢ်ပၢၢ်ဝဲဒၣ်ဒီးလၢအတၢ်ကူၣ်ဘၣ်ကူၣ်သ့ အမၤလိဝဲဒီး ပဲာ်ဖးနီၤဖးဝဲဒၣ် ခံခီယၢ်ခီကသ့ဝဲအဂီၢ်ဒ်န့ၣ်လီၤ. မ့ၢ် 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 ဒ်န့ၣ်လီၤ. ပဝဲပအိၣ်ဘၣ်ဆၣ်ဒ်န့ၣ်အဂီၢ်လီၤ. တၢ်ဘျုး တၢ်ဘျုးနီၤ. တၢ်ဘျုးလီၤနီၤ. ပတဲသကိး က့ၤထီၣ်မုာ် ပဖုဆိန့ၣ် အဝဲမ့ၢ် ယဆိကမိၣ် ပဖံဖံသရၣ်မုၣ်န့ၣ် ကဘၣ်လဲၤတၢ်ဆါဟံၣ်ဒံးန့ၣ်ဧါ. မ့ၢ် အဝဲ ကးသးန့ၣ်အိၣ်အံၤ တၢတီလံဘၣ် မဟါက ပကဘၣ်ကး 15 တီ. မ့ၢ် မ့ၢ် လဲၤလဲၤက့ၤက့ၤလီၤ. လဲၤလဲၤကးဝံၤဒီးဟဲက့ၤ အိၣ်လၢတၢ်ဆါဟံၣ်အပှ့ၤဒိၣ်ဝဲ အိၣ်လၢတၢ်ဆါဟံၣ်တကးဘၣ်. အဃိသတးန့ၣ် အဃိသတး ပလဲၤဒီးပကးမ့ၢ်ဒီး ပဟဲက့ၤပာ်လၢဟံၣ် ဘၣ်ဆၣ်ဒီး အဝဲတၢ်န့ၣ် တဘၣ်အိၣ်လၢတၢ်ခံးကျါဘၣ်. ဘၣ်အိၣ်တၢ်ခံးကျါ တၢ်လီၤဆီကစီဒီ နမ့ၢ်လဲၤလၢ ပတီၢ်လီၤလၢမီထိၣ်ပူၤဒၣ်အံၤ ပဘၣ်ပာ်ခူသူၣ်အီၤ တၢ်တခါ တၢ်ဆါဒ်လဲၣ်တဲတဘၣ်ဘၣ်. ဒီးအခဲဒုးအိၣ်တၢ်ဖီခိၣ်လီၤ. တၢ်ဘျုးလီၤ. ဘါထုကဖၣ်တၢ်လၢအဝဲဂီၢ်စ့ၢ်ကီး အဝဲန့ၣ် အတၢ်န့ၣ် ခဲအံၤန့ၣ် ပနၢ်ပၢၢ်လၢကဲထီၣ်ဝဲဒၣ် ဆူမဲာ်ညါ 12 ဘျီလိၣ်ဒံးမး အဝဲန့ၣ်မ့ၢ်ဝံၤဒီး ကမၤသးဒ်လဲၣ် ပဘၣ်ဆဲးက့ၤမး. ဒီးယနၢ်ဟူစ့ၢ်ကီး သရၣ်ဒိၣ်လၢဖးအၣ်နီၤ သရၣ်ဒိၣ်ရိလ့ကၠံဘၣ်ဆၣ် အဝဲတၢ်ဆါနး အဃိသတးခဲအံၤပှၤဆှၢအီၤဆူ ကွဲၤကဘီမဟါကဘီနီၤ မ့ၢ် မ့ၢ် ဘါထုကဖၣ်သးစ့ၢ်ကီးလၢအဝဲအဂီၢ် မ့မ့ၢ် ပကလဲၤကဒါက့ၤလၢတၢ်ထုကဖၣ်လီၤနီၤ ပဃ့ဝံသးစူၤပသရၣ်ဒ့လူမးနီၤ ပဃ့ဘါထုကဖၣ်တဟါညါ ဒီးတၢ်ထုကဖၣ်လၢမ့ၢ်အိၣ်ဒီးပကတီၣ်ဖျါလီၤစ့ၢ်ကီးနီၤ မုၢ်ကပဖုဆိ အမၢအနီၢ်ကစၢ် ကဘၣ်ကး ဘၣ်အဃိသတးဒီးပလိၣ်ဘၣ်တၢ်ထုကဖၣ် ဒီးမုၢ်ကအပၢ်သရၣ်ဒိၣ်တဲဝဲဒၣ် ဖုရိလဲ သရၣ်ဘၣ်လဲၣ် မ့ၢ် မ့ၢ် ဖုရိလဲအိၣ်လၢဖးအၣ်တၢ်ပူၤ မ့ၢ် မ့ၢ် ဒီး ယကတီၣ်လီၤတၢ်ထုကဖၣ်န့ၣ် ပဖါတံၢ်ဘံၣ်ထူ နီၤ ပဃ့တ့ၢ်လံ မ့ၢ် cancer တၢ်ဆါအဝဲဘၣ်ကွဲးဒီးအကိာ်ယူၢ်ဘိ ဘၣ်ဖးအကိာ်ယူၢ်ဘိနီၤ မ့ၢ် အဝဲ တကိညါလီၤဒံးဘၣ် အဃိပလိၣ်ဘၣ်တၢ်ထုကဖၣ် ဒီးအမါစ့ၢ်ကီး ပသရၣ်တခါန့ၣ် ထူဝါကသ့ၣ်ညါလၢပလဲၤဘါယွၤတဘျီန့ၣ်မး ဖါတံၢ်ဘံၣ်ထူအီၤ မ့ၢ် သ့ၣ်ညါ သ့ၣ်ညါ မ့ၢ် လိၣ်ဘၣ်တၢ်ထုကဖၣ်နီၤ အမါစ့ၢ်ကီး အဝဲကလံၤလဲၤကွဲးသနာ်က့န့ၣ် အဒ့ကိာ်အူအီၤနီၤ ပလိၣ်ဘၣ်တၢ်ထု မ့ၢ် ဒီးတၢ်ထုကဖၣ်လၢအဂၤမ့ၢ်အိၣ်ဒီး ပတီၣ်ဖျါသ့ဒီး ဒိၣ်အါန့ၣ် ပတၢ်အိၣ်ဖှိၣ်န့ၣ် ပတၢ်အိၣ်ဖှိၣ်သရၣ် သရၣ်အ့လး အဖိခွါ သဒါ အဝဲထီဘိန့ၣ် ယတီၣ်လီၤစ့ၢ်ကီးတၢ်ထုကဖၣ်လၢအဂီၢ်လီၤ. ဘၣ်မနုၤအဃိလဲၣ် အဝဲတပိာ်ကျဲဘၣ်. ခီဖျိတပိာ်ကျဲအဃိသတးဒီး မိၢ်ပၢ်သ့ၣ်တဖၣ်အသးဘၣ်ဖှီၣ်နီၤ ပလိၣ်ဘၣ်တၢ်ထုကဖၣ် ဒီး ပသရၣ်သးဖှံဖိမုၣ်စ့ၢ်ကီး အခီၣ်ဆါ, အခီၣ်ဆါန့ၣ် ကသံၣ်သရၣ်စ့ၢ်ကီးဃုအဆၢတဘၣ်ဘၣ်. အဃိဒ်လဲၣ်ဂ့ၤဒ် ကစၢ်ဘျုးဖှိၣ်ဒီး